ဟါလၢအဂ့ၤ ဒီပုၢ်ဝဲၢ်နီၢ်ကၠီဒ့မုၣ်ဒ့ခွါသ့ၣ်တဖၣ်ကိးဒ်နီၢ်ဂၤဒဲးနီၤ. ပှၤတၢ်နံၤညါဒုး စီၤဟ့ၣ် Karen Story ဟဲက့ၤလီၤကဒါဒီးလံနီၤ. အဲၣ်ဒိးဟဲတဲက့ၤဝဲဒၣ်ဒီပုၢ်ဒီဝဲၢ်တၢ်လၢပျၢၤလၢအသီတယုၢ်နီၤ. ကဲဝဲဒၣ်လၢဖိၣ်ဃဲဒီပုၢ်ဝဲၢ်ခံဂၤအဂ့ၢ်အကျိၤနီၤ. အဃိန့ၣ်ဒုး ဖိၣ်ဃဲဒီပုၢ်ဝဲၢ်ခံဂၤဒုး အဂ့ၢ်အကျိၤကမၤသးဒ်လဲၣ်. အဃိန့ၣ်ဒုး ပတတဲထီတဲယုၢ်လၢၤဘၣ်. ပကလဲၤဝဲဒၣ်လၢတၢ်လၢပျၢၤလီၤနီၤ. တၢ်တဲဝဲဒၣ်လၢညါတဘျီန့ၣ် လၢပျၢၤတဘျီန့ၣ် လၢသဝီတဖျၢၣ်အပူၤ တဲဝဲပှၤဒီပုၢ်ဝဲၢ်အိၣ်ခံဂၤနၤ, ကဲဖိၣ်ဃဲဆၢခိၣ်လီၤ, မိၢ်တအိၣ်ပၢ်တအိၣ်ဘၣ် ဒီပုၢ်ဝဲၢ်ခံဂၤန့ၣ်န့ၣ်, ဒီးမ့မ့ၢ်လၢဖးပၢၤဟၢတဂၤန့ၣ် အကဲဝဲဒၣ်လၢအကၠီနီၤ, ဒီးဒ့ခွါတဂၤန့ၣ် မံၤဝဲလၢဖးထးတ့တဲဝဲ, ဒီးဖးပၢၤဟၢတဂၤန့ၣ် ဒိၣ်ထီၣ်တစဲးဖိ. မ့မ့ၢ်လၢဖးထးတ့တဂၤန့ၣ် ဒုးနီၢ်ဆံးတစဲးဖိနၤ, န့ၣ်ဂၤဒုးတသ့ၣ်ညါသ့ၣ်ခီတၢ်ဒိၣ်ဒိၣ်မုၢ်မုၢ်ဒံးဘၣ်. ဒီးဖးပၢၤဟၢဂၤဒုးမၤသးဝဲကျၢခိ ကျၢခိထီၣ်ကီတစဲးဒီး ဒ်သိး နၢ်ပၢၢ်တၢ်ဂ့ၤထီၣ်တစဲးနီၤ. ဒီးအိၣ်ဘၣ်တနံၤ ဘၣ်တနံၤန့ၣ် တၢ်ဒီပုၢ်ဝဲၢ်ခံဂၤန့ၣ် အဝဲသ့ၣ်တဖၣ်န့ၣ် ဘၣ်တၢ်ကွၢ်ထွဲ ဘၣ်တၢ်ကွၢ်ကဟုကယာ်က့ၤအီၤလၢ ပှၤသဝီဖိသ့ၣ်တဖၣ်လီၤတဲဝဲ. သဝီတဖျၢၣ်န့ၣ်အပူၤန့ၣ် ပှၤသဝီဖိသ့ၣ်တဖၣ်နာ်က့အိၣ်ဒီးပှၤလၢအသူၣ်ကညီၤသးကညီၤတၢ်သ့အိၣ်လီၤတဲဝဲ. ဒီးသဝီသးပှၢ်နာ်က့န့ၣ် ကွၢ်ထွဲက့ၤဝဲဒၣ်ဖးပၢၤဟၢဒီးဖးထးတ့ဒီပုၢ်ဝဲၢ်ခံဂၤန့ၣ်န့ၣ် ပှၤသဝီဖိသ့ၣ်တဖၣ်န့ၣ် လဲၤဒုးအီၣ်ဝဲဒၣ်ဘုဘ့ၣ်ဟုသးသ့ၣ်တဖၣ်န့ၣ်, ဒီးတၢ်အီၣ်ခိၣ်သ့ၣ်ဒီးဘုဘ့ၣ်ဟုသးသ့ၣ်တဖၣ်န့ၣ်ဒီး တၢ်ဒီပုၢ်ဝဲၢ်ခံဂၤန့ၣ် အိၣ်မူဝဲသ့က့နၤ, မူတနံၤဂီၢ်တသီဂီၢ်ဒီးအီၣ်ကန့ၣ်အိၣ်ကန့ၣ်, ဒီးပှၤအ့ၣ်ကၠိအ့ၣ်နံၣ်အီၤဒုးအိၣ်က့, ဒီးပှၤတဲပိာ်တဲဆါအီၤဒီးအိၣ်က့နာ်က့အီၤဒီး မၤတဘၣ်ဘၣ် တၢ်မိၢ်ပၢ်တအိၣ်လၢၤဘၣ်. အိၣ်လီၤဒီပုၢ်ဝဲၢ်ခံဂၤန့ၣ်လီၤ. လီၤန့ၣ် ဘၣ်တနံၤတဲဝဲ ပှၤလၢဝ့ၢ်ပူၤန့ၣ် ဟဲထီၣ်တဂၤနၤ. ပှၤလၢဝ့ၢ်ပူၤတဂၤန့ၣ်ဒုး တမ့ၢ်ကီးလၢ သထ့သဖီယ့ၢ်ဘၣ်, ကဲဒၣ်ပှၤမၤမုၢ်ဆ့ၣ်အီၣ်မုၢ်ဂီၤဖိတဂၤယ့ၢ်လီၤ. ဘၣ်ဆၣ်သနာ်က့န့ၣ် တၢ်ဟဲထီၣ်ဝဲဒၣ်လၢသဝီတဖျၢၣ်န့ၣ်အပူၤဘျီန့ၣ် တၢ်ဟဲထံၣ်ဝဲဒၣ်လၢပှၤဒီပုၢ်ဝဲၢ်ခံဂၤနၤ. ဟဲထံၣ်ဝဲလၢဖိၣ်ဃဲဒီပုၢ်ဝဲၢ်ခံဂၤဘျီန့ၣ် တၢ်တဲဝဲဒၣ်လၢပှၤဝ့ၢ်ပူၤတဂၤ ပှၤဖါတံၢ်လၢဝ့ၢ်ပူၤတဂၤန့ၣ်န့ၣ် တၢ်ဟဲထီၣ်ဘျီန့ၣ် တၢ်ကွၢ်ဝဲ တၢ်ဒီပုၢ်ဝဲၢ်ခံဂၤဒုး လီၤသူၣ်ကညီၤသးကညီၤကၠီဒီနၤ. အဃိန့ၣ်ဒုး တၢ်ဃ့ဝဲဒၣ်ခွဲးလၢသဝီသးပှၢ်န့ၣ်, တဲဝဲဒၣ်သဝီသးပှၢ်ဧၢ, တၢ်ဒီပုၢ်ဝဲၢ်ခံဂၤန့ၣ် ဟ့ၣ်လီၤယၤတဂၤမးတဲဝဲ, ဘီလၢသုဘၣ်ကွၢ်လီၤစှၤကဒါတဂၤဒံး, ဟ့ၣ်လီၤကွံာ်ယၤတဂၤတဲဝဲ, သုမ့ၢ်ဟ့ၣ်လီၤယၤတဂၤန့ၣ် သုကဘၣ်လုၢ်အီၣ်က့ၤကိးညါတစဲးမး. အဃိန့ၣ်န့ၣ် ဘၣ်မနုၤဃိလဲၣ် သုကဘၣ်လုၢ်အီၣ်ဝဲဒၣ်ပှၤဒီပုၢ်ဝဲၢ်ခံဂၤန့ၣ်န့ၣ် ဖးနးညါက့ဒၣ် သုတၢ်သုသဝီတဖျၢၣ်နာ်က့ တမ့ၢ်ကီးလၢပှၤကဲဒိၣ်ကဲထီသဝီယ့ၢ်ဘၣ်အဃိန့ၣ်ဒုးဒီး ဟ့ၣ်လီၤယၤတဂၤတဲဝဲ, ယက့ၤကွၢ်န့ၢ်က့ၤသုလၢဝ့ၢ်ပူၤန့ၣ် အတၢ်မ့ၢ်ဒိၣ်ထီၣ်ဒီး အဒီအကၠီမ့ၢ်ဂ့ၤ အပုၢ်ဂၤကွၢ်လၢဟ့ၣ်လီၤတဂၤဂၤန့ၣ်, တၢ်မ့ၢ်ဒိၣ်ထီၣ်ဘျီဒီး တၢ်ကဟဲက့ၤဃုထံၣ်လီၤက့ၤဒၣ်ဝဲသးဒီး တၢ်ကဃုထံၣ်လီၤက့ၤဒၣ်ဝဲသးတဲဝဲ, တုၤလၢမၤမ့ၢ်သ့အီၣ်မ့ၢ်အိၣ် အိၣ်မ့ၢ်သ့အီၣ်မ့ၢ်သ့ မၤမ့ၢ်သ့ လဲၤမ့ၢ်သ့က့ၤမ့ၢ်သ့ မူနီၢ်လီၤတံၢ်လီၤဆဲးတဘျီန့ၣ် သးကဟဲဆှၢက့ၤဒၣ်ဝဲတဲဝဲ. ဒီးဖါတံၢ်သဝီသးပှၢ်တဂၤန့ၣ် တဲဝဲ မ့ၢ်ကန့ၣ်န့ၣ် နမ့ၢ်ကွဲန့ၣ် ကွဲနၤလၢအဒိၣ်တဂၤန့ၣ်န့ၣ်, လၢအဆံးတဂၤန့ၣ်န့ၣ် ပာ်တ့ၢ်န့ၢ်သးဖဲအံၤ သးကကိးအိၣ်ဝဲဒၣ်ဝဲလၢသးဟံၣ်န့ၣ်. ဒီးဖါတံၢ်သဝီသးပှၢ်န့ၣ်ဒီး တၢ်ညီကဒၣ်ယနၤ, တၢ်တဲပှၤသဝီဖိကျါန့ၣ် ပှၤသဝီဖိကျါန့ၣ် တဲဝဲယၤန့ၣ်လီၤ. ဝဲနာ်က့ဒီး ပဒံၣ်ပဖိက့ဒီဒူၣ်ဒီထၢယ့ၢ်ဒီး ပကဘၣ်ကွၢ်ထွဲဒီးပှၤဒံၣ်ပှၤဖိဒီး ပကွၢ်တချုးတဒးယ့ၢ်ဘၣ်နၤ. ဒီးအဃိန့ၣ်ဒီး ဖါတံၢ်သဝီသးပှၢ်ဧၢ, နဒၣ်န့ၣ်ဒီးပှၤတဂၤန့ၣ် အမ့ၢ်အဲၣ်ဒိးက့ၤကွဲဝဲဒၣ်လၢအဝဲ အဝဲတဂၤန့ၣ်ဒီးက့ၤကွဲဒၣ်ဝဲ တဲဝဲတဘၣ်နီတမံၤဘၣ်. ဘျီန့ၣ် တဲဝဲပှၤဝ့ၢ်ပူၤတဂၤန့ၣ်န့ၣ် တၢ်ကွၢ်ထီၣ်ဝဲဒၣ်သဝီသးပှၢ်န့ၣ်မ့ၢ်တဲဝဲဒၣ်ဒ်အံၤ, တဘၣ်ကိၢ်ဘၣ်ဂီၤတဂ့ၤ တဲဝဲ, ယက့ၤကွၢ်ထွဲနၤလၢအဂ့ၤကတၢၢ်လီၤ. ဒီးတၢ်မ့ၢ်ဒိၣ်ထီၣ်ဘျီန့ၣ် တၢ်ဒီပုၢ်ဒီဝဲၢ်ခံဂၤမ့ၢ်အဲၣ်ဒိးဃုထံၣ်လီၤက့ၤအသးန့ၣ် ဃုထံၣ်လီၤက့ၤဒၣ်ဝဲအသး ဒီးသးကဟံးမူဒါလၢအဂ့ၤကတၢၢ် လၢသးကွၢ်ထွဲဒၣ် အဝဲဖိၣ်ဃဲဖိတဂၤအံၤလီၤ တဲဝဲ. ဖဲဘျီန့ၣ် သဝီသးပှၢ်တဲ ဟံးမူဒါန့ၣ် မၤလၢအဂ့ၤကတၢၢ် ကွၢ်လၢအဂ့ၤကတၢၢ်, တဘၣ်မၤဆူးမၤဆါ တဘၣ်မၤနၢၤမၤဃီတဂ့ၤ. ဘျီန့ၣ် တဲဝဲဒၣ်လၢဖါတံၢ်လၢအိၣ်လၢဝ့ၢ်ပူၤတဂၤန့ၣ် တၢ်ကွဲထီၣ်ဝဲဒၣ်ဖးပၢၤဟၢတဂၤန့ၣ်န့ၣ် ဘျီန့ၣ် တၢ်က့ၤဝဲဒၣ်လီၤ. ဘျီန့ၣ် မ့မ့ၢ်လၢဖးထးတ့ၢ်တဂၤဒုး နီၢ်ဆံးတစဲးဖိဖဲန့ၣ်ခါဒုး ယၤတၢ်တဘၣ်ဒံးဘၣ်, ပှၤဆိကမိၣ်လီၤဆိကမိၣ်ဝဲလီၤဝဲလၢအကၠီန့ၣ်, ပှၤလဲၤကွဲဝဲဒၣ်ကၠီလၢတၢ်လီၢ်လၢအဂၤတလိၣ်ဒီး ကဟဲက့ၤလဲၤပျဲမံဝဲတသီခံသီဒီး ကဟဲက့ၤယါလီၤနၤ. ဘၣ်ဆၣ် မ့မ့ၢ်လၢဖးပၢၤဟၢဒုး လဲၤပိာ်ဝဲဒၣ်ဖါတံၢ်လၢဝ့ၢ်ပူၤတဂၤန့ၣ် ခံလဲၤကဒၢပ့ၤလံ. ဖးထးတ့ၢ်ဒုးအိၣ်တ့ၢ်လၢလီၢ်ခံန့ၣ် ခိးကွၢ်ဟုၣ်အကၠီကိးမုၢ်နံၤ ကိးမုၢ်နံၤန့ၣ်, ဘျီန့ၣ် ဖးထးတ့ၢ်န့ၣ် တၢ်သံကွၢ်ထီၣ်ဖါတံၢ်သဝီသးပှၢ်န့ၣ် မ့ၢ်တဲဝဲဒၣ်ဒ်အံၤ, ဖါတံၢ်ဧၢ, အဝဲဒၣ်ယကၠီတဂၤလဲၤက့ၤဖဲလဲၣ်နၤ, ယသ့ၣ်နီၣ်ဘၣ်လၢယကၠီလံနၤ, ယကၠီလဲၤက့ၤဖဲလဲၣ်. ဖါတံၢ်တဂၤန့ၣ် တၢ်တဲဝဲနကၠီန့ၣ် တၢ်လဲၤအိၣ်လၢသဝီအဂၤတဖျၢၣ်, ဒီးတယံာ်တမီၢ်န့ၣ် ပကအဲၣ်ဒိးပကဃုထံၣ်စၢၤက့ၤသုလီၤနၤ, တဘၣ်ကိၢ်ဘၣ်ဂီၤတဂ့ၤ. ဖးထးတ့ၢ်န့ၣ် ဟီၣ်ဝဲဒၣ်လီၤတဘျီညါန့ၣ်ဒုး, ဖးထးတ့န့ၣ် ဟီၣ်ညါဟုဟုန့ၣ် တၢ်သ့ၣ်နီၣ်ဘၣ်ကၠီန့ၣ်, ဖဲန့ၣ်လီၤန့ၣ် ဖးထးတ့ဒုးအိၣ်လၢကစၢၢ်ခံကလိကျါလီၤနၤ. ဒီးဖါတံၢ်သဝီသးပှၢ်တဂၤန့ၣ် မ့ၢ်တုၤမ့ၢ်လၢဖးထးတ့အိၣ်ဒီးအဘျီန့ၣ်န့ၣ် တဝဲဖါတံၢ်သဝီသးပှၢ်တဂၤနာ်က့ အဖိအလံၤနာ်က့ အိၣ်ဝဲဒၣ်ဒီဒူၣ်ဒီထၢညါက့နီၤ. အဖိအလံၤအိၣ်နွံဂၤဃိးဂၤညါတဝဲ, န့ၣ်ထံၣ်လီၤတၢ်ကွၢ်အဖိအလံၤရၢၢ်န့ၣ်န့ၣ် တဘၣ်ဂီၢ်ဘၣ်ဒွါဒံးဘၣ်. ဒီးတၢ်လဲၤကိးအါထီၣ်ဒီး ဖးထးတ့တဂၤဘျီန့ၣ်ဘျီန့ၣ် တဲဝဲဒၣ်, မ့မ့ၢ်လၢဖါတံၢ်သဝီသးပှၢ်န့ၣ်ဒုး မၤနၢၤမၤဃၣ်ဝဲဒၣ်ဖးထးတ့တဂၤန့ၣ်လံ တဲဝဲ. တၢ်မၢမၢလဲၤဝံအီထံန့ၣ် ပှၤ တၢ်ဖးထးတ့တဂၤနီၢ်ဆံးဒံးကီလီၤဒီး လဲၤဝံအီထံန့ၣ်နီၤ, ဝံထၢထံတၢန့ၣ်တဝဲ, ပှၤ ဖါတံၢ်သဝီသးပှၢ်န့ၣ် တၢ်ပျဲဝံအီၤခံတၢၢ်သၢတၢၢ်ညါ, ပၢ်နီၢ်ဆံး ဆံးဖိန့ၣ်ထံတၢၢ်တထီန့ၣ်ဒံးအကစၢ်ဒံးတဝဲ, ထံတၢၢ်တတၢၢ်တတၢၢ်န့ၣ်မး. ဖဲန့ၣ်န့ၣ် မ့မ့ၢ်လၢဖးထးတ့ဒီးဝံထံတၢၢ်န့ၣ်တတၢၢ်တတၢၢ်ဒံးလီၤ နာ်က့ ပှၤပျဲဝံအီၤခံတၢၢ်သၢတၢၢ်ညါန့ၣ် ဒုးဝံတန့ၢ်ဘၣ်နၤ. တၢ်ကွၢ်ထီၣ်ဖါတံၢ်သဝီသးပှၢ်န့ၣ် မဲာ်တဲဝဲဒၣ်ဒ်အံၤ, တံၢ်ဧၢ, ယဝံန့ၢ်ထံတၢၢ်တတၢၢ်တတၢၢ်လီၤ တဘၣ်ပျဲဝံယၤခံတၢၢ်သၢတၢၢ်တဂ့ၤ တဲဝဲ. အဃိန့ၣ်န့ၣ် ယကဝံဒၣ်ဝဲတတၢၢ်တတၢၢ်န့ၣ် ခံဝီသၢဝီလွံၢ်ဝီယဲၢ်ဝီန့ၣ် တုၤပှဲၤလီၤ တဘၣ်ကိၢ်ဘၣ်ဂီၤဘၣ်. ဒီးဖးထးတ့န့ၣ် ဝံဝဲဒၣ်ထံအီၣ်ဝံအီၣ်ထံ ဝံအီၣ်နိကိးမုၢ်နံၤဒဲး မ့မ့ၢ်လၢ ဖါတံၢ်သဝီသးပှၢ်တဂၤန့ၣ်ဒုး တဲဝဲ အဖိအလံၤတရၢၢ်န့ၣ်န့ၣ် တမၢဝဲဘၣ်နၤ. တၢ်ကမၢလဲၤဝံအီထံတစဲးလီၤန့ၣ် တၢ်တမၢဝဲဘၣ်နၤ. တၢ်တနီၤနီၤဒီးတၢ်မုၣ်ကနီၤဖိထီၣ်လံဒီး တနီၤနီၤန့ၣ်ဖိသၣ်ခွါဖိထီၣ်လံ နီၢ်ကီၢ်လၢကဘၣ်လဲၤဝံစၢၤဝဲဒၣ်ဖးထးတ့ထံန့ၣ် တလဲၤဝံစၢၤဝဲနီတဂၤဘၣ်နၤ. ဖးထးတ့န့ၣ် ဘၣ်လဲၤဒီသံမုၢ်ဃိဝါန့ၣ် မၤတၢ်တၢ်တဂၤန့ၣ် နးတချုး ဖးထးတ့န့ၣ် ဆ့ၣ်နီၤဟီတဝဲဘၣ်နံၤနံၤန့ၣ် တၢ်လဲၤဒီသံမုၢ် တၢ်ဒီသံမုၢ်ဖးဒိၣ်သံမုၢ်ရၢၢ်န့ၣ်ဒီး တၢ်တွံၢ်န့ၢ်န့ၢ်တန့ၢ်န့ၢ် တၢ်တွံၢ်တၢ်ဟဲက့ၤဝံဘၣ်လဲၤတဝီခံဝီဝီတနံၤန့ၣ် ပှၤသဝီဖိလၢတၢ်ကပၤရၤယဲနၤ. တၢ်ကွၢ်ဝဲဒၣ်ပှၤဖးထးတ့ရၤဒုး သဝီသးပှၢ်အိၣ်ဒီးသဝီသးပှၢ်ဒုးတပ့ၢ်လၢၤဘၣ်နၤ. ယကလဲၤကိးအိၣ်က့ၤဒၣ်ထံၣ်နၤ. ဘျီန့ၣ် ဖါတံၢ်လၢတၢ်ကပၤရၤန့ၣ် တၢ်လဲၤတဲသဝီသးပှၢ်ဒီး ဒ်အံၤနၤတဲဝဲ, သဝီသးပှၢ်ဧၢ, ယကလဲၤကွၢ်ထွဲကဒါဝဲဖိၣ်ဃဲဖးထးတ့ရၤန့ၣ် တဲဝဲ, နဲဒၣ်ဒီးနဖိနလံၤရၢၢ်န့ၣ်န့ၣ် ဘၣ်ဆၢၣ်သၢလံ. အိၣ်ဒီးအါထီၣ်ဒီးဖးထးတ့ရၤဘျီဒီး နလုၢ်အီၣ်တပှဲၤလုၢ်အီၣ်တပီၤလၢၤဘၣ်. အဃိန့ၣ်ဒီး ယကကွၢ်ထွဲကဒါဝဲဖးထးတ့ရၤအံၤနၤ. ပှၤသဝီသးပှၢ်ပှံၢ်ထီၣ်လံနၤ ဘျီညါန့ၣ်ဒုး သဝီသးပှၢ်တဲဝဲဒၣ်ဒ်အံၤ, နကလဲၤကွၢ်ထွဲတၢ်ဖိသၣ်ရၤကလဲၣ် သးကွၢ်ထွဲဖးယံာ်လံဒီး အဃိန့ၣ်န့ၣ် နဲနကွၢ်ထွဲတသ့ဘၣ်လၢၤဘၣ် နတဘၣ်ကွၢ်ထွဲလၢၤဘၣ်. ဒီးဖဲန့ၣ်ဒီး တၢ်ဖါတံၢ်တဂၤန့ၣ် တၢ်ကွၢ်ထီၣ်ဝဲသဝီသးပှၢ်န့ၣ် မဲာ်တဲဝဲဒၣ်ဒ်အံၤနၤ, သဝီသးပှၢ်ဧၢ တမ့ၢ်ဘၣ်. နဲနာ်က့ဒီးနဖိနလံၤအါမး, ယဲဒၣ်ယဖိခံဂၤလီၤ. ယမ့ၢ်ကွၢ်ထွဲဒီးဖးထးတ့ရၤန့ၣ် ကိးဝဲဒၣ်သၢဂၤလီၤဃုန့ၣ်ဒီး တဘၣ်ကိၢ်ဘၣ်ဂီၤလၢတၢ်အီၣ်တၢ်အီဒ်သိး ဘုဘ့ၣ်မ့ၤဆွံဘၣ်မး. အဃိန့ၣ်န့ၣ် တဘၣ်ကိၢ်ဘၣ်ဂီၤဘၣ်. ဖဲန့ၣ်သဝီသးပှၢ်ဒုး တၢ်ကွၢ်လီၤဝဲဒၣ်ဖါတံၢ်တဂၤန့ၣ်မဲာ်န့ၣ် တဲဝဲဒၣ်ဒ်အံၤ, နမ့ၢ်ကွၢ်န့ၣ် ကွၢ်ထွဲကွၢ်တုၤလၢအကတၢၢ်တဲဝဲ, တဘၣ်ဟဲပျဲလၢနသးအိၣ်နီတစဲးလၢၤတဂ့ၤ, ကွၢ်ထွဲလၢအဂ့ၤကတၢၢ်န့ၣ်တဲဝဲ, ကွၢ်ထွဲတုၤလၢအနီၢ်ဒိၣ်ထီၣ်ဖးဒိၣ်ဖးထီလီၤန့ၣ်န့ၣ်တဲဝဲ, ဖါတံၢ်တဂၤန့ၣ်တဲဝဲ ပမ့ၢ်ကွၢ်ဒီးပကွၢ်လၢအဂ့ၤကတၢၢ်ဝဲသ့နၤ တလိၣ်ကိၢ်လိၣ်ဂီၤဘၣ်နၤ. ဒီးသဝီသးပှၢ်န့ၣ် တၢ်ဟ့ၣ်လီၤကွၢ်က့ၤအီၤလီၤ တဘျီညါန့ၣ်န့ၣ် ဖါတံၢ်တဂၤန့ၣ် တုၤမ့ၢ်လၢဖါထးတ့န့ၣ် လဲၤအိၣ်ဒီးဖါတံၢ်တဂၤဘျီန့ၣ်တဲဝဲ, ဖါတံၢ်တဂၤန့ၣ် တၢ်တဲဝဲဒၣ်ဖါထးတ့ဒ်အံၤနၤ, ဖိဒိၣ်ခွါဧၢ, တဘၣ်ကိၢ်ဘၣ်ဂီၤတဂ့ၤ, တံၤတဲ, နဟဲအိၣ်ဒီးတံၤန့ၣ် နဝံအီထံမ့ၢ်တန့ၢ်ဒံးဘၣ်န့ၣ် တဘၣ်လဲၤဝံထံတဂ့ၤ တဲဝဲ, နနီၢ်နကၠီအိၣ်ခံဂၤက့လဲၣ်န့ၣ်, အညါပှၢ်န့ၢ်နၤခံဂၤညါ, ယဖိမုၣ်ဖိခွါအိၣ်ခံဂၤညါအဃိန့ၣ်န့ၣ်, နဲဒၣ်န့ၣ်န့ၣ် အိၣ်လၢဟံၣ်န့ၣ် ထိးလီၤလီၤဒၢးပူၤကဒံကဒါန့ၣ် ဘၣ်လီၤ တလိၣ်လဲၤဝံထံတၢၢ်ဘၣ်. န့ၣ်ထံၣ် ယကွၢ်လီၤလၢနမၤဒီးသဝီသးပှၢ်အဖိအလံၤတရၢၢ်န့ၣ်န့ၣ် ယကွၢ်ယသူၣ်ကညီၤသးကညီၤနၤလၢာ်လံ. အဃိန့ၣ်န့ၣ် ဟဲက့ၤအိၣ်ဒီးယၤလံန့ၣ် သး, ဖါထးတ့န့ၣ်တဘျီညါ ဖါထးတ့သူၣ်ခုသးခုထီၣ်က့နၤ. တုၤမ့ၢ်လၢဖါထးတ့ဟဲက့ၤအိၣ်ဒီးဖါတံၢ်တဂၤန့ၣ်ဘျီန့ၣ် တဲဝဲဖါတံၢ်တဂၤန့ၣ် အဖိမုၣ်ဖိခွါခံဂၤနာ်က့ မ့ၢ်ပှၤလၢအသူၣ်ဂ့ၤသးဝါတဲဝဲ, အဝဲသူၣ်ကညီၤသးကညီၤတၢ်သ့, တၢ်ဒီပုၢ်ဝဲၢ်ခံဂၤန့ၣ်နာ်က့န့ၣ် တၢ်ဒီဖိမိၢ်ဒီဖိပၢ်သၢဂၤလွံၢ်ဂၤန့ၣ်န့ၣ် တဲဝဲ, မ့ၢ်ပှၤသ့ၣ်တဖၣ်လၢ အဲၣ်တူၢ်တံၢ်တူၢ်တမှံၤဒီးသူၣ်ကညီၤသးကညီၤပှၤလၢအခိၣ်အဃၢၤသ့ဘျီန့ၣ်, ဖါထးတ့အိၣ်ဝဲဒၣ်ဒီးအီၤန့ၣ် မုာ်မုာ်ခုၣ်ခုၣ်လီၤတဘျီညါန့ၣ်န့ၣ် ဖါထးတ့တဲဝဲဒၣ် တံၤဧၢ, ညၣ်ဧၢ, နီၢ်ဧၢ, ကၠီဧၢ, တဘၣ်ကိၢ်ဘၣ်ဂီၤတဂ့ၤ. ယလဲၤဝံအီၣ်ကၠီသုထံတၢၢ်မ့ၢ်န့ၢ်တတၢၢ်န့ၣ် ယကဝံဒၣ်ဝဲတတၢၢ် တဘၣ်နီတမံၤဘၣ်. သုမ့ၢ်လဲၤဝံထံတဘျီန့ၣ် ယကလဲၤပိာ်သုခံတဘျီ, သုမ့ၢ်လဲၤဝံအီၣ်သ့ၣ်မုၣ်တဘျီန့ၣ် ယကလဲၤပိာ်သုခံတဘျီ တဲဝဲ. လီၤဖါထးတ့ဒီး အဝဲဖါတံၢ်တဂၤန့ၣ် အဖိမုၣ်ဖိခွါသၢဂၤန့ၣ်န့ၣ် ပိာ်လိာ်သးခံန့ၣ် ဂ့ၤဃူဒိၣ်မး တဲဝဲ, လီၤဂာ်လၢပှၤဒီပုၢ်ဝဲၢ်တံၢ်နီၢ်သၢဂၤလီၤနၤ. ပှၤဖဲန့ၣ်ဘျီန့ၣ် ပိာ်လိာ်သးခံသၢဂၤန့ၣ် မုာ်ဒိၣ်မးနၤ. တၢ်လဲၤဒိးအီၣ်သ့ၣ်မုၣ်န့ၣ် တၢ်လဲၤသၢဂၤပြး, တၢ်မ့ၢ်လဲၤဝံအီထံန့ၣ် တၢ်လဲၤဝံဝဲသၢဂၤန့ၣ် ပြးပြးလီၤနၤ. မ့မ့ၢ်လၢ ဖါတံၢ်လၢအကွၢ်ထွဲကဒါက့ၤဝဲဖါထးတ့တဂၤန့ၣ်ဒုး ဘၣ်တနံၤန့ၣ် တၢ်ကၢထီၣ်ခံန့ၣ် တၢ်လဲၤလၢပှၢ်ပူၤနၤ တၢ်လဲၤဃုခးအီၣ်တၢ်တဲဝဲ, တၢ်လဲၤဃုခးတၢ်ဘျီန့ၣ် ပှၤ လဲၤဃုခးတၢ်လံ လဲၤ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 လီၤန့ၣ်တဲဝဲ, ပှၤ ဘီၣ်သိၣ်ကညီၤသီၣ်ထီၣ်တဒုနၤ ဖဲန့ၣ်န့ၣ် ဘီၣ်သိၣ်ကညီၤသီၣ်ထီၣ်တဒုအဃိန့ၣ်န့ၣ် ပှၤဖါတံၢ်တဂၤန့ၣ်ဒွးဒုး, ပှၤဘီၣ်သိၣ်ဒုးခးတဘူၣ်ဘၣ်နၤ, တၢ်အံၤဒုး တပ့ၢ်ဘၣ်နၤ, မုၢ်ခံးလီၤညါ ညီညါညီညါကလံဒုးအဃိန့ၣ်ဒုး, ဘီၣ်သိၣ်ဒုးတမၤလၢၤဘၣ်. မ့ၢ်နၤကးလၢဘီၣ်သိၣ်တဒုး သူၣ်ဝံၤသးစ့ၤသးခဲကၢဒီး ကအီၣ်ဃုာ်ဒၣ်ဒီးယၤအံၤ တၢ်အံၤဒုးယမၤတပ့ၢ်ဘၣ်နၤ, အါ ဘၣ်ဖျိးလီၤနၤ. ဖဲလီၤန့ၣ် ဖါတံၢ်တဂၤန့ၣ် ဟဲက့ၤကၢထီၣ်ခံ ဟဲက့ၤလီၤလၢသဝီခိၣ်ထီတကပၤန့ၣ် ဃဲဃဲ ဟဲက့ၤလီၤဘျီန့ၣ် ဘီၣ်သိၣ်ဖးဒိၣ်ဒုးန့ၣ် ဟဲလီၤသီၣ်လံနၤ ဃီဃာ်ဃီဃာ်ဃီဃာ်တဲဝဲ, ဘျီဟ့ၣ် ဖါတံၢ်တဂၤတဲဝဲ မၤတဂ့ၤနၤ, ဘီၣ်သိၣ်ဧၢ, ယပျံၤနၤယ့ၢ်လံ ယမၤတပ့ၢ်ဘၣ်နၤ ဟဲလီၤဒုး. ဖဲလီၤန့ၣ် တဲဝဲဒၣ်လၢဖါတံၢ်အကပၤန့ၣ် အိၣ်ဝဲဒၣ်ဒီးထိးဖဲန့ၣ်တဒုနၤ, ပှၤသဝီဖိထိးတဒုန့ၣ်န့ၣ် တမ့ၢ်ကီးလၢထိးဖးဒိၣ်ဖးသံဘၣ် ထိးဖးဖိတဒု တၢ်ဟဲကံၣ်ဟဲက့ၤကံၣ်လီၤသီၣ်ညီ ကူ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  တကၠိဖိဒီး ဟၢ ဖါတံၢ်တဂၤကွၢ်လီၢ်ခံ အၢ ဘီၣ်သိၣ်တဒုဟဲကံၣ်လီၤနၤဧၢနၤ, ဟဲကံၣ်လီၤအိၣ် တကၠိဖိဒီး ဘီၣ်သိၣ်တဒုတခွ့လီၤလၢထိးဖးဖိဒုန့ၣ် အခိၣ်နကၠီနၤ, ထိးဖးဖိဒုန့ၣ် ကိးဝဲသူကလါနၤ. ဖဲမီဒု တဲဝဲထိးလၢအဂုၤအဂၤထီၣ်န့ၣ် က့ၤကံၣ်နုာ်လၢသဝီပူၤလၢကၠီထွံၣ်အထိးထီၣ်န့ၣ် က့ၤမိၤတၢ်သီၣ်ကလါနၤ. ဖဲန့ၣ် တဲဝဲဒၣ်လၢဖါတံၢ်န့ၣ် တၢ်ဂီၤလီၤကျိယဲနၤ, တၢ်ဂီၤလီၤကျိလိၤလိၤဝဲဒၣ်လၢဘီၣ်သိၣ်တဒုလၢဟဲဖီၣ်ဝဲဒၣ်ထိးတဒုန့ၣ်န့ၣ် ဖဲသဝီခိၣ်ထိးတဒုန့ၣ်န့ၣ် ဖါတံၢ်တဂၤန့ၣ် အဂီၤလီၤပဲပျိတခိၣ်န့ၣ်န့ၣ် ခွဲးလီၤဝဲလံနၤ. ဖဲန့ၣ်ဘျီန့ၣ် ပှၤ ဘီၣ်သိၣ်တဒုန့ၣ်ရံးလီၤလံ, ထိးတဒုဒီးသံ ဘီၣ်သိၣ်တဒုဒီးသံရံးလီၤ ကူလူကူလူခံဒုန့ၣ် တဝဲတုၤလီၤလၢ တၢ်ကပၤတိၤတြီၤပူၤန့ၣ် ဖိကနးဘျီန့ၣ် ဖါတံၢ်တဂၤန့ၣ် လဲၤကွၢ်တဘူၣ်ဘၣ်တဲဝဲ. ဖါတံၢ်တဂၤန့ၣ် လဲၤကွၢ်တဘူၣ်ဘၣ်လီၤန့ၣ် ဖါတံၢ်တဂၤန့ၣ် က့ၤလၢသဝီပူၤလံနၤ. က့ၤလၢသဝီလီၤန့ၣ် တၢ်က့ၤကိးထီၣ်ပှၤခံဂၤသၢဂၤတဲဝဲ, ဝ့ၢ် ဖိဒိၣ်ကၢ်လံၤသ့ၣ်ဧၢ, နဖိသၣ်ခွါလၢအိၣ်ဒီးဂံၢ်ဒီးဘါလၢမၤသးဘူၣ်တၢ်ဒူတဂၤလဲၣ်နၤ, ဟဲပီၢ်ယခံ ယခးဘီၣ်သိၣ်ရံးလီၤဖဲမုၢ်ကၢတဒုဒီး ထိးတဒုနာ်က့သံလံဧါသ့ၣ်ညါဘၣ်. ရံးလီၤဝဲဒၣ်ဖဲတၢ်ကပၤဝဲန့ၣ် ခံဒုန့ၣ် ကူလူကူလူတုၤလၢသီၣ်လၢတိၤတြီၤပူၤဖဲန့ၣ်န့ၣ်, အ့ဟ့ အိၣ်ခ့နၤ လၢအကျါတဂၤဒုး ပှၤဖိသၣ်ခွါကြီငါလံန့ၣ်ဂၤဒုး တၢ်ဖီၣ်ဒီးကျိတခိၣ်ဒီးဃဲဖးထီတဘ့ၣ်န့ၣ်, ဟဲဝဲဒီးမၤတဆိတဆိတဝဲ, အၢ ဖါတံၢ်လဲၤဟီတဘျီညါဒုး တၢ်လဲၤလ့လီၤဃဲ ဃဲဘီၣ်သိၣ်တဒုရံးလီၤဖိကနးဖဲန့ၣ်န့ၣ်, ဘီၣ်သိၣ်တဒုသံ တဲဝဲထိးဖိတဒုနာ်က့သံနၤ, ဘီၣ်သိၣ်တဒုန့ၣ် အ့ၣ်ညီထိးဖိတဒုန့ၣ် အကိာ်ဘိန့ၣ် တဲဝဲထီၣ်တဲညီတကၢၢ် တဲဝဲ အခိၣ်သၣ်ဃံတဖျၢၣ်ဖျိးဖီဖဲတၢ်ကပၤန့ၣ်. ဖဲလီၤန့ၣ် ဖါတံၢ်တဂၤန့ၣ် တၢ်တဲဝဲဒၣ်ပှၤသဝီဖိဧၢ လဲၤပှီၤကါအီၣ်ကၠိဘီၣ်သိၣ်တဒုအံၤတဲဝဲ ဘီၣ်သိၣ်တဒုဒုတပြဲဘီၣ်သိၣ်ဘၣ်အဃိန့ၣ်ဒုး လဲၤကိးအီၣ်ကါအီၣ်ကၠိအဖံးအညၣ်န့ၣ် ဟံးအီၣ်ဂၤလိၣ်ဂၤလိၣ်ဒီး နီၤလီၤသးဂၤလိၣ်ဂၤလိၣ်နၤ. ဖဲလီၤန့ၣ် ပှၤသဝီဖိကျါန့ၣ် ဟဲဒီဖှဲးယဲနၤ, လဲၤကိးအီၣ်ကါဝဲဒၣ်ဘီၣ်သိၣ်ညၣ်ဖဲဘျီန့ၣ် တဲဝဲဖါတံၢ်တဂၤန့ၣ် တၢ်ကွၢ်လီၤဝဲဒၣ်, ဟဲက့ၤလၢဟံၣ်လီၤန့ၣ် တၢ်ကွၢ်လီၤဝဲဒၣ် အဝဲအဖိအလံၤသၢဂၤန့ၣ်မ့ၢ်တဲဝဲဒ်အံၤနၤ, အၢ ဖိသ့ၣ်လံၤသ့ၣ်ဧၢ, တၢ်တဟါညါဒုးအီၣ်ဘၣ်လၢဘီၣ်သိၣ်ညၣ်လံ, အဃိန့ၣ်ဒုးသုအီၣ်ဘီၣ်သိၣ်ညၣ်ဝံၤဧါနၤ. ဒီးဖိမုၣ်ဒီးဖိခွါဒီးဖါတၢ်တ့ၢ်သၢဂၤန့ၣ်ဒုး တဲဝဲအီၣ်အီၣ်ဝံၣ်ဝဲသၢနၤ, အါလၢ တၢ်တဟါန့ၣ်ဒုးဖီကၠိဝဲဒၣ်ဘီၣ်သိၣ်ညၣ်ဝံၣ်ဝံၣ်ဆၢဆၢနၤ. ဒီးဖဲန့ၣ်ဘျီန့ၣ် မ့မ့ၢ်ဝဲဒၣ်လၢဖါပၢၤဟၢတဂၤန့ၣ် တဲဝဲဒၣ်, ဖါပၢၤဟၢတဂၤန့ၣ် က့ၤပိာ်ဝဲဒၣ်အဝဲ ပှၤဝ့ၢ်ပူၤဖါတံၢ်လၢအဟဲလၢကစၢၢ်ခိၣ်တဂၤန့ၣ် ပှၤဝ့ၢ်ဖိတဂၤန့ၣ်အခံဘျီန့ၣ်, ဖါပၢၤဟၢန့ၣ် လဲၤတုၤဝဲဒၣ်လၢဖါတံၢ်တဂၤန့ၣ်အိၣ်ဘျီန့ၣ်, ဖါတံၢ်တဂၤန့ၣ် တၢ်လဲၤဆါဝံၤဝဲဒၣ်ဖါပၢၤဟၢန့ၣ်လၢသထ့ဖးဒိၣ်အအိၣ်နၤ. ဒီးဖါပၢၤဟၢန့ၣ် ပှၤလဲၤဆါအီၣ်ဝံၤအဘျီန့ၣ် တဲဝဲဖါတံၢ်တဂၤန့ၣ် န့ၢ်ဘၣ်ကျိၣ်န့ၢ်ဘၣ်စ့ဒီဒူၣ်ဒီထၢတဲဝဲ, ပှၤစ့န့ၣ် ပၢ်နုာ်ဘၣ်ဝံညါဝဲဒၣ်လွံၢ်ဂၤယဲၢ်ဂၤညါ, ပှဲၤတဲဝါတဖျၢၣ်တဖျၢၣ်န့ၣ် လွံၢ်ဂၤယဲၢ်ဂၤန့ၣ်, အတၢ်လဲၤဆါဝံၤလၢဖါပၢၤဟၢနၤ. ဖဲန့ၣ်န့ၣ် သထ့တဂၤနာ်က့န့ၣ် အဖိအလံၤတအိၣ်နီတဂၤဘၣ်နၤ, ဘၣ်အပိာ်ဒီးလၢအဝဲပှ့ၤဒီးဝဲဒၣ်ဖါပၢၤဟၢတဂၤန့ၣ်န့ၣ် တုၤလၢဖါပၢၤဟၢတဂၤန့ၣ် လဲၤတုၤဝဲဒၣ်လၢသထ့ဖးဒိၣ်တဂၤန့ၣ်အိၣ်ဘျီန့ၣ်, တုၤမ့ၢ်လၢသထ့ဖးဒိၣ်တဂၤန့ၣ် ပှ့ၤအီၤဘျီန့ၣ် တဲဝဲ, ဖါပၢၤဟၢန့ၣ် လဲၤအိၣ်ဘၣ်အီဘၣ်ဝံၣ်ဝံၣ်ဆၢဆၢတဲဝဲ, ထီၣ်ဘၣ်ကၠိထီၣ်ဘၣ်ကီး, ကူၣ်ဘၣ်ကူၣ်သ့ထီၣ်ရုရုမ့ၢ်န့ၣ်ဂၤဒုး, ဖါပၢၤဟၢန့ၣ် လဲၤအိၣ်ဝဲဒၣ်ဒီးသထ့ပၢ် သထ့ပှ့ၤအီၤဘျီန့ၣ် သထ့ပၢ်ဒီးအဖိခွါတဂၤလီၤနၤ. ဒီးဝဲဒၣ်န့ၣ်န့ၣ် ပှၤအိၣ်လၢဝ့ၢ်ပူၤဒုး လဲၤထီၣ်ကၠိထီၣ်ကီၢ်လၢတၢ်လီၢ်အဂၤဒီဒူၣ်ဒီထၢ တၢ်လီၢ်လၢအမံၤဒိၣ်သၣ်သွါသ့ၣ်တဖၣ်န့ၣ်န့ၣ်, ဖါပၢၤဟၢဒုးထီၣ်ဘၣ်ကၠိထီၣ်ဘၣ်ကီၢ်န့ၣ် တနီၣ်ဘၣ်ပုၢ်တနီၣ်တဆိကမိၣ်ဂ့ၤလၢအပုၢ်လၢၤဘၣ်နၤ. အခီၣ်ထံးသီသီဒုးဆိကမိၣ်အပုၢ်ဒုးအမဲာ်ထံလီၤက့နၤ. ဒီးယံာ်ထီၣ်ယံာ်ထီၣ်ဘျီန့ၣ် ထံၣ်ဒီးတံၤသကိးလၢအဂၤ, ဒီးကျိၣ်အါစ့ဖီအါ, ဒီးထူလွဲအမတၤဒုးအန့ၣ် ဒီးပှၤဖိဒံဖိသၣ်အဂုၤအဂၤဒီဒူၣ်ဒီထၢ ဟးထံၣ်ဒီးတၢ်သူၣ်ခုသးခုအလီၢ်, တၢ်သူၣ်ဝံၣ်သးဆၢအလီၢ်အဃိန့ၣ်ဒီး ဖါပၢၤဟၢန့ၣ်ဒုး သးပ့ၤနီၣ်ဝဲဒၣ်ဖါထးတ့ၢ်လံ တဘျီညါန့ၣ်ဒုး လၢလီၢ်ခံလီၤန့ၣ် ဖးပၢၢ်ဟၢန့ၣ် ပှၢ်ဖိသၣ်ခွါချုးထီၣ်လံ အိၣ်လၢအကစၢ်လီၢ်အကစၢ်ကျဲန့ၣ် အိၣ်လၢသထ့အဝဲအဟံၣ်ပူၤန့ၣ်, ပှၢ်သထ့နာ်က့သူၣ်ပှၢ်သးပှၢ်ထီၣ်ကယီကယီကီလံဒီး, ဖဲန့ၣ်ဆၢကတီၢ်န့ၣ်န့ၣ်, မ့မ့ၢ်လၢဖးထးတ့ဒီးလၢကစၢၢ်ခိၣ်န့ၣ် နၤဃးကလၢကစၢၢ်ခိၣ်နၤဃးခံန့ၣ်, လၢပှၤလဲၤတတုၤက့ၤတတုၤဘၣ်လီၢ်န့ၣ်န့ၣ် ဒီးပှၤကစၢၢ်ခိၣ်သဝီဒီးနးလီၤနၤ ဒီးဖးထးတ့ဒီးလုၢ်အီၣ်တၢ်သးသမူဒီး တၢ်တုၤလၢဖါတံၢ်တၢ်န့ၣ် ကွၢ်လုၢ်ဒိၣ်ထီၣ်က့ၤအီၤဘျီဒီး အဝဲဖးထးတ့န့ၣ်ဒိၣ်ထီၣ်ကယီကယီဖိသၣ်ခွါဖိထီၣ်လံနၤ, ဒီးဖးထးတ့န့ၣ် အပာ်ပုၢ်ပာ်ဝဲဒၣ်ဒီး အဝဲပှၤလၢကွၢ်လုၢ်ဒိၣ်ထီၣ်က့ၤအီၤအဖိခံဂၤန့ၣ်န့ၣ် ပာ်ဝဲဒၣ်လၢနီလၢကၠီလီၤ. မ့ၢ်န့ၣ်ခံဂၤန့ၣ်ဒုး ဖးထးတ့နာ်က့န့ၣ် တဲဝဲဒၣ်ပှၤမိၤဆိထံဆးတဂၤလီၤနၤ, တၢ်အိၣ်တနံၤန့ၣ် တၢ်ကွၢ်ထီၣ်ဖါတံၢ်တၢ်န့ၣ် မ့ၢ်တဲဝဲတံၢ်ဧၢ တၢ်တကိးညီဆိလၢတံၢ်လၢၤဘၣ် တၢ်ကိးလၢပၢ်လီၤနၤ ပၢ်ဧၢတဲဝဲ, လဲၤကယၤလၢတၢ်လီၢ်လၢပှၢ်ပူၤလၢပှၢ်ယီၤပှၢ်ဖးဒိၣ်ပှၢ်ဖးယီၤပူၤတဲဝဲ, အဃိန့ၣ်လဲၤကယၤ, ဒီးယကလဲၤဃုခးအီၣ်စၢၤတၢ်န့ၣ်နၤ, နမ့ၢ်လဲၤဒီးယကလဲၤပီနခံယ့ၤ, အဃိန့ၣ်ဒုးယလိၣ်ဘၣ်ကျိတခိၣ်ယ့ၤနၤ, ဖဲလီၤန့ၣ် ဖါတံၢ်တၢ်န့ၣ် တၢ်ဃီန့ၢ်ဝဲဒၣ်ဖးထးတ့ကျိတခိၣ်ယ့ၤနၤ တၢ်ဃီန့ၢ်ဝဲကၠီၤပျိတခိၣ် တဲဝဲ ဃီန့ၢ်ဝဲလၢဂ့ၤဂ့ၤဖိတခိၣ်န့ၣ်, န့ၣ်ဘျီန့ၣ် တၢ်ကွၢ်ထီၣ်ဖါတံၢ်န့ၣ်မ့ၢ်တဲဝဲဒၣ် တံၢ်ဧၢ ဘၣ်မဲနၤ, နီၢ်ဃီညါကျိတခိၣ်ဒုးလီၤဂာ်လၢယခးကဘျၢမး တဲဝဲ, ဒီးဖါတံၢ်တဲအီၤဒီး ဖိဒိၣ်ခွါဧၢ, နခးဘျၢဝဲသုနၤ ကျိတရဲၣ်ဒၣ်ဖါတံၢ်တ့ကျိန့ၣ် အါတက့ၢ်လၢဖါတံၢ်တ့ကျိန့ၣ် ပှၤခးတၢ်မ့ၢ်တဘျၢဒိၣ်ဘျၢဆံးနၤ, ပှၤခိၣ်သၣ်ဃံမ့ၢ်တဘၣ်န့ၣ် ပှၤမဲာ်ချံဒုးဘၣ်တဲဝဲ, ပှၤမဲာ်ချံမ့ၢ်တဘၣ်နာ်က့ဒုး ပှၤနၢ်တကးထံးန့ၣ်ဘၣ် အါတက့ၢ်လၢသံလီၤတဲဝဲ, မ့ၢ်ပျံၤထီၣ်ပျံၤလၢ်လီၤတကဲးနမဲာ်ဒုးသံလီၤနၤ, အါတက့ၢ်လၢကဲးဒံးလီၤ နမ့ၢ်ခးတၢ်ဒုး, ဖါတံၢ်တၢ်န့ၣ် ပြိလီၤန့ၢ်တံၢ်နၤ, ဖါတံၢ်န့ၣ် တၢ်ကွၢ်လီၤဝဲဒၣ် အဝဲဖါထးတ့မဲာ်န့ၣ်တဲဝဲ, ဖိဒိၣ်ခွါဖါထးတ့ဧၢ တဲဝဲ, လိၣ်နကိၢ်နဂီၤဘၣ်န့ၣ်, မ့မ့ၢ်ဘၣ်ဃးလီၤလၢ နဟးလၢပှၢ်ပူၤထီၣ်န့ၣ်ဒုး, မ့ၢ်ဘၣ်ဃးနထံၣ်ဆၣ်ဖိကီၢ်ဖိန့ၣ်ဒုး နခးန့ၢ်ကိးဒုးဒဲးနၤ တဲဝဲ လိၣ်နကိၢ်ဘၣ်နၤ, ဘၣ်ဆၣ်ဖါထးတ့န့ၣ် ကွၢ်ထီၣ်ဝဲဒၣ်ဖါတံၢ်တၢ်န့ၣ်မ့ၢ်တဲဝဲ တံၢ်ဧၢ, တံၢ်ဧၢ ပၢ်ဧၢ နကဘၣ်ဟးလိယိာ်ပှၤယ့ၢ်သုနၤ, နဘၣ်ဟးလိယိာ်ပှၤလၢပှၢ်ဝဲယ့ၢ်သု, ပတဟးလၢဘၣ် ပတဟးလၢပှၢ်ပူၤနီၤ ခဲနီၤခီပလဲၤခးတၢ်တဂၤယါ ပလဲၤဘူၣ်ဝဲလဲၣ်နၤ, ယကပျးနၤ ယကပျးနၤ, လိၣ်နကိၢ်နဂီၤတၢ်နီတမံၤဘၣ်, လၢန့ၣ် နဖါတံၢ် ဖါတံၢ်မိၤဆိလီၤနသ့ၣ်ညါကီးဘၣ်, ဖါထးတ့တဲဝဲ လဲၤဟီမညါန့ၣ်, ဖါထးတ့လဲၤလံနၤ, လဲၤပိာ်ဝဲဒၣ်ဒီးဖါတံၢ်ခံဂၤန့ၣ်ခံန့ၣ် လဲၤ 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 လဲၤလၢပှၢ်ဖးယီၤပူၤဘျီန့ၣ်, ဖါတံၢ်တၢ်န့ၣ်ဒုး မ့မ့ၢ်လၢမုၢ်ဆါခီန့ၣ် တဲဝဲဒၣ်ဖါတံၢ်တၢ်န့ၣ် တပျံၤတၢ်ဘၣ်နၤ, အပျံၤတၢ်လၢမုၢ်နၤခါတခါလီၤ ဘၣ်မနုၤဃိလဲၣ်လၢမုၢ်နၤခါပျံၤတၢ်လဲၣ်န့ၣ် အတထံၣ်ကျဲဘၣ်တဲဝဲ, အပျံၤတၢ်လၢအတထံၣ်ကျဲဘၣ်အဃိန့ၣ်န့ၣ် တၢ်တနၤန့ၣ်ဒုး ဖါတံၢ်တၢ်န့ၣ် တၢ်လဲၤကွဲဝဲဒၣ်ဖါထးတ့န့ၣ် တဲဝဲ ဖိဒိၣ်ခွါဧၢ, တၢ်တဟါညါအံၤဒုး ပကခိးဝဲဒၣ်အဝဲကပျၢၤဖဲတဖျၢၣ်နၤ ပှၤကိးဝဲဒၣ်လၢမီန့ၣ် တဲဝဲ မီဒ်သိးလၢဆၣ်ဖိကီၢ်ဖိလဲၤအီၣ်တၢ်အလီၢ်, ဆၣ်ဖိကီၢ်ဖိလဲၤဃုအီၣ်တၢ်အီတၢ်အလီၢ်ဒီး လဲၤဃုအီၣ်ထံအီၣ်နိမ့ၢ်ဂ့ၤ ဟဲလီၤအီၣ်ဝဲဒၣ်ဟီၣ်ခိၣ်ကပ့ၢ်လၢဒ်သိးမီ ကဲအံသၣ်မီအလီၢ်တၢ်လီၢ်တတီၤန့ၣ်န့ၣ် ဆၣ်ဖိကီၢ်ဖိဟဲအီၣ်အါမးတဲဝဲ. အဃိန့ၣ်ဒီးဖါတံၢ်တၢ်န့ၣ် လဲၤဟးလီၤခီလီၤန့ၣ် တၢ်လဲၤခိးဝဲဒၣ်လၢတၢ်ကပၤန့ၣ် တၢ်တဲဝဲဒၣ် တၢ်ကွၢ်လီၤဝဲဒၣ်ဖါထးတ့မ့ၢ်တဲဝဲဒၣ်ဒ်အံၤနၤ ဖိဒိၣ်ခွါဧၢ, ဟဲထီၣ်လၢသ့ၣ်ခံဒံးကဲး, တၢ်ခဲကၢဒီးတၢ်ဒူတၢ်ဃိးကဟဲလီၤဘၣ်ဖုး, ခဲကၢဒီး မ့ၢ်တဟဲထီၣ်လၢသ့ၣ်ခံဘၣ်ဒီး ခဲကၢဒီးတညီဘၣ်နၤ, အဃိန့ၣ်ဟဲထီၣ်လၢကဲးဒ်တဲ. ဖဲမ့ၢ်လီၤဒီးဖါထးတ့န့ၣ် ကွၢ်ထီၣ်ဖါတံၢ်တၢ်န့ၣ်မ့ၢ် ဒီးတံၢ်မ့ၢ်ကန့ၣ်ဒီးကန့ၣ်သုတဲဝဲ, တၢ်လဲၤထီၣ်လၢသ့ၣ်ဖိခံန့ၣ် ပှၤသ့ၣ်ဖိတထူၣ်နာ်က့ဖးထီဖိညါက့နၤ, တၢ်လဲၤဝီၤကံၣ်ဒီးန့ၣ်အလီၢ်ကျဲမူနီၢ်လၢမၤမၤအံၤလီၤနၤ ဒွးဒုးတၢ်နၤဒုး ဟဲက့ၤလီၤလၢဟီၣ်ခိၣ်လိၤမ့ၢ်တဘူၣ်လၢၤဘၣ်ဒီး ကမံတ့ၢ်လီၤဝဲဒၣ်ဖဲမုၢ်နၤခီဖဲ, ကခိးဝဲဒၣ်ဖဲသ့ၣ်ခံဖဲန့ၣ်လီၤနၤ, ကခိးဝဲခံဂၤန့ၣ်ဃဲဖဲန့ၣ်လီၤနၤ. ဘျီန့ၣ် မ့မ့ၢ်လၢဖါထးတ့တၢ်ကွၢ်ထီၣ်ဝဲဒၣ်ဖါတံၢ်တၢ်န့ၣ်မ့ၢ်တဲဝဲတံၢ်ဧၢ, နတ့အီၣ်တၢ်လီၢ်တၢ်ကျဲခါ မၤသးလၢတကျၢၤတနူၤအါဘၣ်ဃီလဲၣ်နၤ, မၤမ့ၢ်ကျၢၤတစဲးသုနၤ. ဖါတံၢ်တၢ်န့ၣ် ဖိဒိၣ်ခွါ မၤကျၢၤထီၣ်တစဲးနၤ, ကဲတံၢ်ယါထီၣ်ဒီးအဝဲဆီၣ်ပျံၤမုၢ်ဆီၣ်ဘိဖဲန့ၣ်န့ၣ် ကဲတံၢ်လၢကျၢၤကျၢၤကွၢ်လၢကျၢၤဘၣ်နၤန့ၣ် ဆ့ၣ်နီၤလၢမံနီၤအါယၤသ့ ဆ့ၣ်နီၤအါယၤသ့န့ၣ်, တၢ်ပှၢ်တၢ်လဲၤကျီဒီးဝၣ်က့ၤဝၣ်ခီဝၣ်ဖဲန့ၣ် ပှၢ်တၢ်လဲၤဆှံဒီးဖုဒါ တၢ်တ့ထီၣ်န့ၣ်အလီၢ်မၤမၤလၢကျဲကျဲမၤမၤန့ၣ်, လီၤနတၢ်တ့ထီၣ်ဝဲခံဂၤအလီၢ်လၢမၤမၤန့ၣ် တဲဝဲတၢ်ဆ့ၣ်နီၤအိၣ်ဃဲကနၤခိးလံနၤ. တၢ်န့ၣ်ဒုးခိးလံ ခိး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 ဟဲလီၤလၢပှၢ်ကွၢ်လီၤဘီသိၣ်ဟဲလီၤတဒုနၤ, ကညီၤထီၣ်ညါန့ၣ် ဒီးကွၢ်ဃီၤလၢတၢ်ကပၤဒီး တၢ်ဟိတၢ်ဃီနၤဧၢ, ဖဲလီၤဒီး ထိးတံၢ်တဒုဟဲလီၤဒီးလံနၤ, ထိးတံၢ်တဒုဒု ပှၢ်နကွၢ်န့ၣ် ဆူညါထီယုၢ်ဘၣ်တပျၢ်န့ၣ် ထိးတံၢ်တဒုန့ၣ်န့ၣ်, အဆူၣ်ဘၣ်တပျၢ်, ဒီးမဲာ်ခံခီန့ၣ်ဒုးဝါဆှံကနၤန့ၣ်, ဒီးဖါတံၢ်တၢ်တဲဝဲ ဖိဒိၣ်ခွါဧၢ နကယါဖျဲၣ်တခါလဲၣ်နၤ, ပှၤကခးတဂၤတခါနၤ တၢ်ခါအံၤဒုး, ပမ့ၢ်တခးနီတခါဘၣ်ဒုး ခဲကၢန့ၣ် မုၢ်မ့ၢ်ခံးလီၤန့ၣ် ပတတိၤကီၢ်နီတခါလၢၤဘၣ်ဘၣ်သ့ၣ်န့ၣ်, အိ ဖဲန့ၣ်ဘျီန့ၣ် ဖးထးတ့ဒီးဂီၢ်လီၤကျိလိၤလိၤဝဲဒၣ်လၢထိးတ့တဒုန့ၣ်ခိၣ်န့ၣ် မ့မ့ၢ်လၢဖါတံၢ်တဂၤန့ၣ်ဒီးဂီၢ်လီၤတတီတၢ်ဃီၤဖါတံၢ်တဒုန့ၣ်အလိၤန့ၣ်တဲဝဲ, ပှၢ်ဖျဲးလီၤလံခံဂၤန့ၣ်န့ၣ် ပှၢ်ဖဲန့ၣ်ဘျီဒုး မ့မ့ၢ်လၢ ဖါတံၢ်တဂၤန့ၣ် တဲဝဲ ဖိဒိၣ်ခွါဧၢ ရ့းလီၤလံ ဖါတံၢ်တၢ်ဃီၤဒုးရ့းလီၤလံနဲမီၢ်, အ့ၣ် တံၢ်ဧၢ လီၤယဲၢ်လံနၤ, ယထီၣ်ခးထိးတံၢ်တဒုးရ့းလီၤလံနၤ, ပှၢ်ဖဲလီၤန့ၣ် ဘီၣ်သိၣ်အစံၣ်မတၤ စံၣ်ဆၣ်ဖိကီၢ်ဖိလၢအဂၤထီၣ်န့ၣ် မ့ၢ်ဘၣ်ဃးလီၤလၢထိၣ်ဂ့ၤဆီမံၤတဲဝဲ, ဒ်သိးဆၣ်ဖိကီၢ်ဖိလၢအဂုၤအဂၤထီၣ်န့ၣ်ဒုး ကလဲၤလီၤအီထံဖဲ အဝဲပှၤကိးလၢမီလီၢ်တတီၤန့ၣ်ဒုး, ပှၢ်ဆၣ်ဖိကီၢ်ဖိထီၣ်န့ၣ်ဒုး ကစံၣ်လၢကၠီနၤ ဖဲန့ၣ်ဘျီန့ၣ် ဖါတံၢ်တဂၤန့ၣ် တဲဝဲ အဖိဒိၣ်ခွါဧၢ တၢ်အံၤဒုး တၢ်ဆၢကတီၢ်အိၣ်ဒံးနၤ, မုၢ်လီၤယဲၢ်ဘီဆၢကတီၢ်ဒုး ပဘၣ်လဲၤလီၤဖီၣ်ထီၣ်ဆိဝဲဒၣ်ဆၣ်ဖိကီၢ်ဖိထီၣ်န့ၣ်လီၤနၤ တံၢ်တဲ, ပဘၣ်လဲၤကိးလီၤကါလီၤဝံၤဆိတဲဝဲ, ပှၢ်ဖဲလီၤန့ၣ် မုၢ်အိၣ်ဒံးကီတစဲးဖိနၤ, ဖဲန့ၣ်ဒုးကအိၣ်ဒံးဖဲကဘၣ်ဖဲ 4 နၣ်ရံၣ်ဆၢကတီၢ်ဖဲန့ၣ်န့ၣ်, ပှၢ်ဝၢ်လီၤခံဂၤန့ၣ်န့ၣ် တၢ်လဲၤကိးလီၤကါလီၤထိးမံၤတဒုန့ၣ်န့ၣ် ဝံၤလီၤန့ၣ် တၢ်ကိးလီၤကါလီၤဝဲဒၣ်ဒီးတၢ်ဃီၤတဒုန့ၣ်တဲဝဲ, တၢ်ကိးလီၤကါလီၤဝံၤလီၤန့ၣ် တၢ်လိဃ့ထီၣ်ဃာ်ဝဲဃဲနၤ, လဲၤက့ၤပာ်ဝဲဒၣ်လၢတၢ်လီၢ်လၢအဝဲသ့ၣ်ဟဲဆးလီၤစခါလၢကမံလီၢ်န့ၣ်န့ၣ်, ကွၢ်လီၤဝဲတၢ်တလိၣ်အံၤဒုးကြၢးမံနၤ, အဃိန့ၣ်ဒုးတၢ်မၤကဲၤထီၣ်ဒီးမ့ၣ်အူဃဲဃဲ, တၢ်မၤကဲၤထီၣ်မ့ၣ်အူဃဲဃဲဘျီန့ၣ် တၢ်လိဃ့ထီၣ်ဝဲဒၣ်တၢ်ဃီၤညၣ်ဒီးအဝဲထိးမံၤညၣ်တဲဝဲ ဖဲန့ၣ်ဆၢကတီၢ်န့ၣ် တဲဝဲဒၣ်လၢမုၢ်နၤခီဘျီန့ၣ်န့ၣ်နၤ, အဝဲသ့ၣ်ခံဂၤန့ၣ်ဒုးတလဲၤခိးဒီးတၢ်လၢအဝဲမီလီၢ်တတီၤန့ၣ်လၢၤဘၣ်. တၢ်က့ၤက့ၤဝဲဒၣ်ဝဲလၢအဝဲသ့ၣ်ဟဲဆးလီၤဝဲဒၣ်တၢ်လီၢ်တၢ်ကျဲလၢကမံဝဲလီၢ်တတီၤန့ၣ်န့ၣ်, တၢ်မၤကဲၤထီၣ်ဒီးမ့ၣ်အူဖးဒိၣ်ဖးဒိၣ် တၢ်မၤကဲၤထီၣ်မ့ၣ်အူန့ၣ် တဲဝဲမ့ၢ်အ့ၣ်လီၤကဖးဂီၤဖးဘျီန့ၣ် တၢ်ကးထီၣ်ဝဲဒၣ် တၢ်ဃီၤညၣ်ဒီးထိးမံၤညၣ်န့ၣ်တဲဝဲ တၢ်ကးထီၣ်ဝဲဃဲဃဲဘျီန့ၣ် တကၠိဖိန့ၣ် တၢ်ဟဲသီၣ်တခါနၤ, ဃီၤဃာ် ဃီၤဃာ်, ပှၢ် ဟဲဃီၤသီၣ်လံနၤ, တၢ်ဟဲသီၣ်တခါ, ပှၢ်မ့မ့ၢ်လၢဖါတံၢ်န့ၣ်ဒုး တဲဝဲမုၢ်နၤခီဒုး ဖိဒိၣ်ခွါဧၢ တံၤဒုးပျံၤတၢ်နၤ, မ့ၢ်လၢဖါတံၢ်ဒုးတပျံၤတၢ်ဘၣ်နၤ, တၢ်ကွၢ်ထီၣ်ဖါတံၢ်န့ၣ်မ့ၢ်တဲဝဲတံၤဧၢ တလိၣ်ပျံၤဘၣ်နၤ, နာ်က့န့ၣ် ဟဲက့ၤဃီၤလံပၢ် ဟဲက့ၤဃီၤလံပၢ်, တံၤဧၢ ဟဲက့ၤဃီၤလံပၢ် မ့ၢ်ချ့ဒီး, တၢ်ဟဲသီၣ်တခါဘူးထီၣ်ဒုဒုလံနၤ, အ့ၣ် ဟဲဃီၤလံပၢ် မ့ၢ်ချ့ဧါနၤ, ဖါတံၢ်န့ၣ်နၤ ဖီၣ်ထီၣ်ဝဲဒၣ်ကျိတခိၣ်န့ၣ်လီၤန့ၣ် ဂုၤဃီၤဝဲဒၣ်လၢ ဖါတံၢ်အိၣ်တကပၤန့ၣ်န့ၣ်, အိၣ်ဝဲဒၣ်လၢတၢ်တဒၢလီၢ်တကဲး ဖဲန့ၣ်ဘျီန့ၣ် ဖါတံၢ်တဂၤန့ၣ် ကွၢ်ကၠူၣ်တၢ်လၢတၢ်ကဆိးလၢတၢ်ခံးကျါန့ၣ်, တဲဝဲဒၣ်, ပှၢ်တၢ်ဖံးပှၢ်ဟဲဖံးသးပှၢ်တဂၤ, ဟဲဃီၤဒုး စုဖးထီခီၣ်ဖးထီနၤဖံးသးပှၢ်တဂၤဒုး, ခိၣ်ဆူၣ်ဖုရူတၢ်ဖုရူ တဲဝဲ, မ့ၣ်အ့ၣ်ဖးမ့ၣ်အူကဲၤဒီးမ့ၣ်အ့ၣ်ဖးဆါကျါဖဲန့ၣ်န့ၣ် ပှၢ် တၢ်ဟဲဖှံလီၤခိၣ်န့ၣ် တၢ်ဟဲပှၢ်တၢ်ဖီထီၣ်ဝဲဒၣ်ဂုၢ်သ့ၣ်ဒးဘီထီၣ်န့ၣ် တၢ်ဆွံနုာ်ဝဲဒၣ်လၢမ့ၣ်အူပူၤန့ၣ် ပှၢ်မ့ၣ်အူကကပျုၢ်ကပျီၤထီၣ်နၢဃိနၢဖးထီၣ်ကလၢ်နၤ, တၢ်ထုးလီၤဝဲဒၣ်ခိၣ်သၣ်ဃံထီၣ်န့ၣ် တဲဝဲဒၣ်, ပှၢ် မၤတပ့ၢ်လၢၤလၢ တဲဝဲ ခိၣ်သၣ်ဃံတဖျၢၣ်ဖုရူဖုကးသးပတၢ်ဒုး မၤတပ့ၢ်လၢၤလၢနၤ, မတၤအိၣ်လၢခိၣ်သၣ်ဃံလိာ်ကျါလဲၤသူၣ်တကျးဒုး အါဒၣ်ဒုးလဲၤကလဲၤနၤ ပှၢ် မ့မ့ၢ်လၢ တဲဝဲဒၣ်ဖါတံၢ်ဒီးအဝဲဖါတံၢ်တဂၤဒုး ဝ့ၢ်ပျံၤတၢ်လံနၤ, ပှၢ်ဒီးအ့ၣ်ဖံးသးပှၢ်တဂၤဒုး တမ့ၢ်ဖံးသးပှၢ်ယိယိဖိမးနီၤနၤဧၢနၤ, ခိၣ်ဒိၣ်နၤလဲၤစုထီၣ်ခီၣ်ထီၣ်တၢ်တရူးလီၤသ့ၣ်ခိၣ်သၣ်ဃံတဖျၢၣ်န့ၣ်န့ၣ် ဖဲန့ၣ်န့ၣ်တဲဝဲ, ပှၢ်ဂုၢ်တကျးန့ၣ်ဒုး လီၤတဲာ်လၢမ့ၣ်အ့ၣ်ဖးဆါကျါန့ၣ် တၢ်သံနၢဃိနၢကဖူၣ်ဖးနၤ တကၠိဖိ ဖံးသးပှၢ်န့ၣ် တၢ်ဘုးလီၤစုဒ့န့ၣ်, တၢ်ဘုးလီၤလၢ တၢ်ဖံးတၢ်ညၣ်ကျါန့ၣ်လၢဝဲ ဖါတံၢ်ဒီးဖါတံၢ်ခံဂၤန့ၣ်န့ၣ် အတၢ်ညၣ်ခိၣ်ကျါန့ၣ်, တၢ်တဂီၤထီၣ်ညါဝဲဒၣ်တၢ်ဖံးတၢ်ညၣ်ဖဲန့ၣ် တၢ်တဂီၤဖးဒိၣ်လီၤန့ၣ် တၢ်က့ၤဃီၤလၢတၢ်ကပၤဃဲကနၤ, လီၤမၢ်, တၢ်က့ၤသီၣ်ဃီၤသီၣ်ဃီၤဃးဃီၤဃးလၢတၢ်ကပၤလီၤဒီးလီၤမၢ်လီၤနၤ. မ့မ့ၢ်ဖါတံၢ်ဒီးဖါတံၢ်ခံဂၤန့ၣ်ဒုး တၢ်တနၤညါန့ၣ်ဒုး မံတန့ၢ်လၢၤဘၣ်နၤ မုၢ်ဝါဆါ မံတန့ၢ်လၢၤဘၣ် ခံဂၤန့ၣ်န့ၣ် မုၢ်ဆ့ၣ်ထီၣ်ကျဲၤကွၢ်လီၤ ဂုၢ်တကျးဒုး သံညီတပူၤဝဲဒၣ်ဖဲမ့ၣ်အူပူၤန့ၣ်, တစှၤဘၣ်နၤ ဖံးသးပှၢ်တဂၤဒုး ခိၣ်ဒိၣ်နၢ်လဲၢ်တပြဲၤဘၣ် တၢ်တဂၤဒုးလီၤပျံၤတၢ်လံနၤ. ပှၢ်ဖါတံၢ်တဲဝဲ ဖါတံၢ်ပက့ၤအီၤတဲဝဲ ပက့ၤက့ၤလၢပတၢ်လီၢ်တၢ်ကျဲလၢသဝီလီၤနၤ ပှၢ်မၤပ့ၢ်လၢၤဝဲတၢ်တနၤညါဒုး မၤပ့ၢ်ဝဲလဲၣ်နၤ ဟးထံၣ်တၢ်ယါဒုး ကိးညါလၢတၢ်တအီၣ်ပှၤဒံးဘၣ်နၤ တၢ်မ့ၢ်အီၣ်ညီပှၤဒုးကမၣ်လဲၤကၠီ ဖါတံၢ်န့ၣ် တဲဝဲမုၢ်ဆါခါဒုးတပျံၤတၢ်ဘၣ်နၤ ဖိဒိၣ်ခွါ, ပျံၤထီၣ်လၢမုၢ်နၤခီတခါလီၤ လၢတထံၣ်ကျဲတထံၣ်ဖီဘၣ်တခါလီၤနၤ. နာ်က့ဒုးဖံးသးပှၢ်ဒီးက့ၤကၠီအီၣ်ဝံၤပတၢ်အီၣ်တၢ်အီဒီး ပတၢ်ဖံးတၢ်ညၣ်ဒီးဖးအါညါအံၤနၤ. အဃိန့ၣ်ဒုး ပကဘၣ်ခိးဒံးတနၤဒံးအသး တၢ်အံၤဒုးဖိဒိၣ်ခွါဧၢနၤ. ဒီးဖါတံၢ်တဲဝဲဒီးတံၢ်ဒီး တဘၣ်နီတမံၤဝဲလဲၣ်နၤ ဘၣ်ကိၢ်ဘၣ်ဂီၤဘၣ်နၤ, မ့ၢ်ဘၣ်ခိးသီတနၤဒီး ပကခိးသီတနၤသုနၤ. တၢ်တဟါန့ၣ်န့ၣ် ဖါတံၢ်ဒီးဖါတံၢ်ခံဂၤန့ၣ်န့ၣ် တၢ်ပီးလိာ်သးခံ တၢ်လဲၤထီၣ်ကဒါလၢဝဲ အလဲၤခိးခးဝဲဒၣ်ဆၣ်ဖိကီၢ်ဖိမဟါကၢလီၢ်န့ၣ်န့ၣ်တဲဝဲ. တၢ်လဲၤဆ့ၣ်နီၤထီၣ်အိၣ်ဒီးလၢ တၢ်တ့ထီၣ်လီၢ်ကျဲလၢသ့ၣ်ခံတကုာ်န့ၣ်န့ၣ်, ပှၢ်တၢ်တဟါန့ၣ်ဒုး ဆၣ်ဖိကီၢ်ဖိတဟဲနီတဒုလၢၤဘၣ်နၤ, တၢ်လီၤဆီနၤ, ထိၣ်ဖိလံၣ်ဖိတဘ့ၣ်မးတပှ့ၤသီၣ်လၢၤဘၣ်. အါ, ကလဲၣ်နၤ, ဖါတံၢ်တဂၤန့ၣ် တၢ်ဆိကမိၣ်လီၤဝဲနၤ, အါ, ကလဲၣ်နၤတၢ်အံၤဒုး ဖဲလီၤန့ၣ် ဖါထးတ့န့ၣ် ကွၢ်ထီၣ်ဝဲဒၣ်ဖါတံၢ်တမဲာ်တဲဝဲတံၢ်, တၢ်တနံၤညါတၢ်လၢ်လဲၣ်နၤ, မၤဒီးဆၣ်ဖိကီၢ်ဖိဟဲဒီးတၢ်တနံၤညါတဟဲလၢၤဘၣ်လဲၣ်နၤ, အါ, တၢ်တနံၤညါဒုး တၢ်ဘှ့ၣ်တၢ်ဘှီၣ်တၢ်လဲၣ်နၤ, တကၠိဖိကွၢ်လၢတၢ်ခီၣ်ထံးန့ၣ် တၢ်ထံၣ်လၢယုၢ်ဝါဖိတဒုနၤ, တၢ်ဟဲစံၣ်ဝ့ၢ်ဝီၤကီးရဲၣ်ကီးရဲၣ်ကီးရဲၣ်ဖဲတၢ်ခီၣ်ထံးန့ၣ် စံၣ်ဝ့ၢ်ဝီၤ, စံၣ်ဝ့ၢ်ဝီၤ စံၣ်ဝ့ၢ်ဝီၤလီၤန့ၣ် ဖါတံၢ်န့ၣ် တၢ်တဲဝဲဖိဒိၣ်ခွါ, နယုၢ်ဖိတဒုဒီး ဆ့ဆ့ဖိလဲၣ်, တၢ်အံၤဒီးခးတမုာ်ဘၣ်, မ့ၢ်ယုၢ်ဖိတဒုဒု လိၣ်ခးဘၣ်နၤဒံး, တၢ်ယုၢ်တဒုဒီးတဘျဲအီၣ်မး တကတ့ယမဲာ်ဘၣ်နၤ, မၤပ့ၢ်ဘၣ်, အီၣ်ဝံၣ်ဘၣ်နၤ, ပှၤတကၠိဖိလီၤနၤ, မုၢ်ကခံးလီၤလံ တၢ်တဘျီညါန့ၣ်ဒုး တဲဝဲ, ဘၣ်လၢထိၣ်ဖိလံၣ်ဖိက့ၤထီၣ်မံလၢလီၢ်ကျဲလံဘျီန့ၣ်န့ၣ် ပှၤမုၢ်ဟါလီၤကယီကယီလံနၤ, မုၢ်ဟါလီၤကယီကယီလီၤန့ၣ် ပှၤဟဲကိးသီၣ်တဂၤနၤ, ဖါထးတ့တဲဝဲ, ပှၤဟဲကိးသီၣ်တဂၤ ဖါထးတ့, ဖါထးတ့, အါ, ဖါတံၢ်ဟဲမၢနဟဲက့ၤလီၤလၢတၢ်ခီၣ်ထံးစဲးဖိဧါနၤ ဖါထးတ့ဧၢ, အါ, နဲဒၣ်အံၤဒုး နကဲကီးလီၤဖိၣ်ဃဲဒီးဟဲက့ၤလီၤလၢတၢ်ခီၣ်ထံးန့ၣ် တဲဝဲတံၢ်တဲ, ဒီးနဟဲပှဲၤဂၤလီၤတံၢ်တဲ, ဖါထးတ့ဧၢ နဟဲပှဲၤဂၤလဲၣ်နၤ, ဖါထးတ့ကနၣ်ဃဲနၤ တၢ်ကလုၢ်သီၣ်တခါ ဖါထးတ့, ဖါထးတ့, အါ, ဖါတံၢ်ဂၤန့ၣ် တဲဝဲဖိဒိၣ်ခွါဧၢ, တၢ်လိၣ်အံၤဒုး မုၢ်ခံမုၢ်နၤညါဘၣ်တဟးလံလိာ်ကျဲဘၣ်နၤ, ကျဲတအိၣ်ဖီတအိၣ်ဘၣ် တၢ်လီၢ်တတီၤအံၤဒုး မၤတဂ့ၤ, လဲၤလီၤနီတစဲးရ့ၣ်, ဖါထးတ့ဒုးတဲဝဲတံၢ်ယကလဲၤလီၤ, ပှၤကလုၢ်သီၣ်တဂၤဒုးလီၤဂာ်ပှၤကညီစဲးလီၤနၤ ယကလဲၤလီၤနီတဲဝဲ, ဖါတံၢ်တဲဝဲ, နမ့ၢ်လဲၤလီၤန့ၣ် ကွၢ်မူမူနီၢ်အီၤ, ဖါတံၢ်ဒုးတအုၣ်ကီၤနၤဘၣ်ဝဲဒုး, ခဲကနံၣ်န့ၣ် မ့ၢ်နၤကါလၢတၢ်ဂုၤတၢ်ဂၤ တၢ်ဝံတၢ်နါ တၢ်ကလူးတၢ်ကလၤတဲဝဲအဃိန့ၣ်ဒုး နကွၢ်လၢနၤလီၤယဲဒုး, တဘၣ်ဃူဘၣ်ဃးဒီးယၤဘၣ်, ယတဲနၤလံလဲၤလီၤတဂ့ၤလီၤနၤ. ဖါထးတ့န့ၣ် ဘျံးလီၤကျိဃဲကနၤ ဂီၢ်လီၤကျိလိၤလိၤဝဲဒၣ်ဖဲတၢ်ကလုၢ်သီၣ်ထီၣ်တၢ်ကိးဝဲဒၣ်ဖါထးတ့, ဟဲက့ၤလီၤလၢတကဲးတံၢ်တဲ, တၢ်ကလုၢ်သီၣ်တခါန့ၣ်လီၢ်ဘျီန့ၣ်န့ၣ် ပှၤ ဖါထးတ့န့ၣ် ဂီၢ်လီၤကျိဖဲန့ၣ်လိၤလိၤနၤ, ကိးထီၣ်ဒီးလံနၤ ဖါထးတ့တဲဝဲ, ဖါတံၢ်ဒီးကလုၢ်ကိးသီၣ်ဝဲဒၣ်ဖါထးတ့, အါထံၣ်အါထံၣ်ဘျီန့ၣ် ဖါထးတ့န့ၣ် တဲဝဲဒၣ်တၢ်ကွၢ်ထီၣ်ဖါတံၢ်န့ၣ် မ့ၢ်လၢဖါတံၢ်လၢအအိၣ်တပူၤဃီဒီး အဝဲလၢသ့ၣ်ခံဂၤန့ၣ်မ့ၢ်တဲဝဲဒၣ်, ပှၤတံၢ်ဧၢ, တၢ်တခါဒုးတမ့ၢ်လၢပှၤကညီလၢၤဘၣ်လဲၣ်နၤ, တၢ်ကလုၢ်သီၣ်တဘျီဒီးတမျိုး တဘျီဒီးတမျိုးယါဒုးပ့ၢ်ဝဲလဲၣ်နၤ, တၢ်တဲတၢ်တဘျီမံၤတဘျီမံၤယါဒုးတမ့ၢ်လၢၤဘၣ်နၤ, ဖါထးတ့ဂီၢ်လီၤကျိတၢ်ကိးသီၣ်ဒီးလံနၤ ဖါထးတ့, ဟဲလီၤလၢဖါတံၢ်အိၣ်တစဲးဖိဝဲ, ဖါတံၢ်ကတဲနၤတၢ်တမံၤနၤ, ဟဲလီၤလၢအံၤ ဟဲလီၤလၢအံၤ, ဖါထးတ့ဂီၢ်လီၤဝဲဒၣ် ကၠီၤပျိတခိၣ်န့ၣ်လိၤလိၤ ဖဲတၢ်ကလုၢ်သီၣ်န့ၣ် နခွဲးလီၤဝဲလၢထံၣ်လံဖဲန့ၣ်ဒုး ပှၤဖဲန့ၣ်ဘျီန့ၣ်န့ၣ်, တၢ်တဒုန့ၣ်ဒုး တၢ်ကလုၢ်သီၣ်တခါန့ၣ်ဒုး တမ့ၢ်လၢပှၤကညီလၢၤဘၣ်နၤ, တၢ်သူၣ်ဂဲၤဖးခူထီၣ်ညီဖဲတၢ်ခီၣ်ထံးန့ၣ်တဲဝဲ, သ့ၣ်ဖိဝၣ်ဖိရၣ်န့ၣ် တၢ်ဟူးဝံၣ်ဝီညီ ဖုဖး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 တကၠိဖိန့ၣ်, တၢ်တရူးပသ့ၣ်ဝဲဒၣ်ဖဲ ဖါထးတ့ဒီးဖါတံၢ်လၢသ့ၣ်ခံခံဂၤန့ၣ် အဝဲ သ့ၣ်တထူၣ်န့ၣ်န့ၣ် ဟူးညီကဘၢလၢ ကဘၢလၢဘျီန့ၣ်န့ၣ် တဲဝဲ, ပှၤဘီၣ်သိၣ်ကညီၤထီၣ်ညီန့ၣ် ပှၤဘီၣ်သိၣ်ကညီၤထီၣ်ပြိပာ်ဖဲန့ၣ်ဘျီန့ၣ်န့ၣ် ပှၤခံဂၤန့ၣ်ဒုး ဖါထးတ့ဒီးဖါတံၢ်ခံဂၤန့ၣ်ဒုး တၢ်တနၤညါန့ၣ်ဒုး က့ၤလီၤဝဲတဘူၣ်လၢၤဘၣ်နၤ, ဖါတံၢ်န့ၣ် တဲဝဲခးလီၤဒီးထံၣ်မး နခးဘူၣ်တထံၣ်လၢ ဖါတံၢ်နၤလါလီၤဒီးတထံၣ်နၤ, လါလီၤဘီၣ်သိၣ်တဒုန့ၣ် တၢ်ကံၣ်ဒၢပ့နၤ တၢ်သီၣ်ဘှ့ၣ်ယုာ် ကနၣ်မုၢ်ဆ့ၣ်ထီၣ်ဘျီန့ၣ်န့ၣ်, ဖါထးတ့ဒီးဖါတံၢ်ခံဂၤန့ၣ်ဒုး ကၢထီၣ်ခံခံဂၤန့ၣ်ဒုး က့ၤသွး, တၢ်က့ၤဝံဝဲလီၤတၢ်ဖံးတၢ်ညၣ်တဂၤတစဲးလီၤနၤ တၢ်နံၤညါန့ၣ် တၢ်က့ၤသွး က့ၤလၢသဝီဘျီန့ၣ် တဲဝဲ, က့ၤလၢသဝီလီၤန့ၣ် တၢ်က့ၤအီၣ်က့ၤအီဝဲဒၣ်ဒီး ပှၤသဝီဖိနာ်က့ တၢ်က့ၤဒုးအီၣ်ဝဲန့ၣ် တဂၤတလိၣ်ဒံး ထိးမံၤညၣ်တဂၤတလိၣ်, ဒီးတၤဃီၤညၣ်တဂၤတလိၣ်န့ၣ် တၢ်ဒုးအီၣ်ပှၤကညီန့ၣ်န့ၣ်ဒံးနၤ, ဖဲဘျီန့ၣ် တဲဝဲ, မ့မ့ၢ်လၢဖးပၢၤဟၢလၢလဲၤအိၣ်လၢဝ့ၢ်ပူၤတဂၤန့ၣ် ကဲထီၣ်ဝဲလၢသထ့ဖိခွါတဂၤန့ၣ်ဒုး ပှၤနၤနီၤ တသ့ၣ်ညါပုၢ်သ့ၣ်ညါဝဲၢ်လၢၤဘၣ်, မ့ၢ်နဂၤဒုးတနီၣ်ဘၣ်ပုၢ်ဖါထးတ့ဂ့ၢ်ကျိၤနီတမံၤလၢၤဘၣ်. အဝဲဒၣ်န့ၣ်န့ၣ်နီၤ အိၣ်လၢဝ့ၢ်ဘျီန့ၣ် ပှၤတၢ်လဲၤထီၣ်ကၠိလၢအဂုၤပှၤဂၤဘျီန့ၣ် ပှၤကူၣ်ဘၣ်ကူၣ်သ့ထီၣ်ကျၢၤထီၣ်ခီထီၣ်ဘျီန့ၣ်န့ၣ် ပှၤတၢ်တသ့ၣ်နီၣ်ဘၣ်ပုၢ်လၢၤဘၣ်နၤ. ဒီးဘၣ်တနံၤန့ၣ် တဲဝဲဒၣ် ဖါထးတ့န့ၣ် တၢ်သ့ၣ်နီၣ်ထီၣ်ဘၣ်လၢအကၠီဖးပၢၤဟၢနၤ တဲဝဲ. တၢ်ကွၢ်ထီၣ်ဖါတံၢ်န့ၣ် မ့ၢ်တဲဝဲတံၢ်ဧၢ, ယနီၣ်ဘၣ်တၢ်ဟီလၢယကၠီဖးပၢၤဟၢဟီလဲၣ်နၤ. အဃိန့ၣ်ဒီးယကၠီတဂၤဒုး မ့ၢ်လဲၤအိၣ်က့ၤဖဲလဲၣ် လဲၤအိၣ်က့ၤဖဲလဲၣ်ဒီး မ့ၢ်ပကလဲၤဃုစါကွၢ်တဘျီယၤနၤ. မ့ၢ်ပကလဲၤစါကွၢ် ပလဲၤဟးပၠီၣ်ဒီးလၢဝဲပှၤကိးလၢဝ့ၢ်ပူၤတၢ်လီၢ်တၢ်ကျဲယၤနၤ. ဒီးဖါတံၢ်န့ၣ်တဲဝဲဒၣ်ဧၢ, ဒီးအဝဲဖါထးတ့ဧၢ တဲဝဲ နမ့ၢ်အဲၣ်ဒိးလဲၤဟးဒီးလဲၤဟးသ့လီၤနၤ. လဲၤဟးဒီးနနီၢ်နကၠီကျါအံၤဒီးသးနာ်က့ကလဲၤက့ၤ ဒီးနမုၢ်ဂၤကလဲၤက့ၤ. အဃိန့ၣ်ဒုး ပကလဲၤခဲမုၢ်ဆ့ၣ်, အအၢဒီးတၢ်တဟါညါဒုး ကတဲာ်ကတီၤထီၣ်ကီၢ်သူကူသူကၤတဂၤတဘ့ၣ်ခံဘ့ၣ်လီၤဒီး ပကလဲၤလၢဝ့ၢ်ဝဲဒီး ပကလဲၤပှ့ၤန့ၢ်ကူကၤက့ၤလၢအသီန့ၣ်တဝဲ. ဒီးသုခီၣ်ဖံးခီၣ်ဖျီတကျးန့ၣ်ဒီး တဘၣ်ဂီၢ်ဘၣ်ဒွးလၢယဘၣ်နၤ အဃိန့ၣ်ဒုး ပကလဲၤဃုက့ၤလၢအသီလီၤ. ဖါတံၢ်တၢ်နာ်က့ဒုး တမ့ၢ်ကီးလၢကျိအိၣ်စ့အိၣ်အါယဘၣ်, ဒီးတၢ်ဆါလီၤဝဲဟါလီၤခီတၢ်တဟါန့ၣ် တၢ်ဆါလီၤဝဲဒၣ်ပနၢ်ဖိခံဒုနၤဧၢ, တၢ်ဆါလီၤပနၢ်ဖိခံဒုဒီး တၢ်ဒွးလၢကလဲၤလၢခူပူၤလၢဝ့ၢ်ပူၤ တၢ်ကလဲၤဟးကၠီၤဝဲဒၣ်ဖါထးတ့ဒီး ဖိမုၣ်ဖိခွါသၢဂၤန့ၣ်န့ၣ်, ဒီးမုၢ်ဆ့ၣ်ထီၣ်လီၤန့ၣ် တၢ်ဘိၣ်ထီၣ်မ့ၤဘိၣ်ထီၣ်ထံတဝဲ ဘိၣ်ထီၣ်မ့ၤဘိၣ်ထီၣ်ထံလီၤန့ၣ် တၢ်လဲၤဝဲဒၣ်လၢဝ့ၢ်ပူၤပၤန့ၣ်န့ၣ်, တၢ်လဲၤမံလၢကျဲတသီ, တၢ်လဲၤမံလၢကျဲခံသီ, တၢ်လဲၤမံလၢကျဲန့ၣ်သၢသီညါ, န့ၣ်မးတုၤဝဲဒၣ်လၢဝ့ၢ်ပူၤလီၤ. ဒီးမ့ၢ်တုၤလၢအလဲၤလၢဝ့ၢ်ပူၤလီၤန့ၣ် တဲဝဲဒၣ်ဖါထးတ့ဒုး တထံၣ်ဘၣ်ခူ တထံၣ်ဘၣ်ဝ့ၢ်, တထံၣ်ဘၣ်လ့ၣ် တထံၣ်ဘၣ်ကါ တထံၣ်ဘၣ်စဲးဘ့ တထံၣ်ဘၣ်လ့ၣ်ကဟၣ်နၤဒုးတၢ်နီတဘျီဘၣ်နၤ, ပှၤ ဖါတံၢ်တဂၤန့ၣ် တၢ်လဲၤဘၣ်ကီးလၢခူလၢဝ့ၢ်ခံဘျီသၢဘျီယဲ မ့မ့ၢ်လၢဖါတံၢ်တဂၤန့ၣ်ဒုး, မ့မ့ၢ်လၢဖါထးတ့ထံၣ်ထီၣ်ဝဲဒၣ် အဝဲကသ့ၣ်ဧါ မ့ၢ်ထံၣ်ထီၣ်ကဆီဧါ မ့ၢ်ထံၣ်ထီၣ်ကျီၢ်ဧါ ထံၣ်ထီၣ်အဝဲလ့ၣ်ဧါ တထံၣ်ထီၣ်ကါ တထံၣ်ထီၣ်စဲးဘ့ဧါဒ်န့ၣ်ဒုး ပှၤ ဖါထးတ့ပျံၤတဲာ်, ဖါထးတ့ကွၢ်ဒီး ကါရၢ ကဟဲဘျၢၣ်ဘၣ်ညါမီၢ်တဝဲ, ဝ့ၢ်တၢ်ကါလဲၤတဘူးအီၤဒံးဒီး ကါလဲၤလၢကါကစၢ်ကျဲလဲၣ် ဖါထးတ့တၢ်ဒ်န့ၣ်ကဒၢပ့ၤတဝဲ, ပှၤ ဖဲန့ၣ်ဘျီဒုး မ့မ့ၢ်လၢဖါထးတ့မ့ၢ်ဂ့ၤ ဒီးအဝဲ အအိၣ်ဒီးအဝဲဟံၣ်ပူၤတဖှဲးန့ၣ်ဒုး တၢ်လဲၤဝဲတဖှဲးန့ၣ်ဘျီန့ၣ် တၢ်လဲၤသံကွၢ်ဝဲဒၣ်လၢ အဝဲဒၣ်ပှၤတဂၤဃီဝဲဒၣ်လၢတၢ်ဟဲက့ၤကၠီကွၢ်လုၢ်ဒိၣ်ထီၣ်က့ၤဝဲဒၣ် ဖါပဟၢရၤန့ၣ်န့ၣ် တၢ်လဲၤတုၤဝဲဒၣ်လၢဟံၣ်လီၤန့ၣ် တၢ်သံကွၢ်ဝဲ ဒီး ခွါဧၢနၤ ဖါတံၢ်တဂၤန့ၣ် တၢ်လဲၤသံကွၢ်ဝဲမီၢ် တၢ်တဲဝဲခွါဧၢနၤ, ဒီးနဖါပဟၢရၤန့ၣ်လဲၤပာ်က့ၤဖဲလဲၣ်နၤ, တမ့ၢ်ဘၣ် ဖါပဟၢရၤန့ၣ် ယလဲၤပာ်အီၤလၢသထ့အဟံၣ်လံနၤ, အဝဲသထ့ပာ်လုၢ်ဒိၣ်ထီၣ်ဝဲ တဲဝဲသထ့ကကွၢ်ဝဲဒီး သထ့န့ၣ် တဂၤန့ၣ်အဖိတအိၣ်နီတဂၤဘၣ်အဃိန့ၣ်ဒုးဒီး အဝဲဒၣ်န့ၣ်န့ၣ် သထ့တဂၤန့ၣ် ကွၢ်လုၢ်ဒိၣ်ထီၣ်ဝဲတဲဝဲ တၢ်လဲၤအိၣ်ဒီးသထ့တဂၤန့ၣ် မ့ၢ်ကန့ၣ်ဒီးကန့ၣ်နီၤ မ့ၢ်ကန့ၣ်ဒီးဖါထးတ့မ့ၢ်ဂ့ၤဒီးဖါတံၢ်တဂၤန့ၣ်ဒီး အဝဲဒီပုၢ်ဒီဝဲၢ်ခံဂၤသၢဂၤလွံၢ်ဂၤ အဝဲသ့ၣ်တဖှဲးန့ၣ်ဘျီန့ၣ် တၢ်လဲၤလီၤနၤ, လဲၤ လဲၤလဲၤလဲၤလီၤန့ၣ် ပှၤတဲအီၤ သထ့ဂၤန့ၣ်ဟံၣ်အိၣ်ဖဲန့ၣ်နၤ, ဘျီအဝဲသ့ၣ်လဲၤထီၣ်ဝဲဒၣ်လၢ လဲၤလၢသထ့ဟံၣ်ခီၣ်ထံးလီၤန့ၣ် တၢ်သံကွၢ်ဝဲဒၣ်တဲဝဲ ဖါပဟၢအိၣ်ယၤ တဲဝဲ ဖါပဟၢ, သထ့ဧၢ သထ့အပျဲၢ်ဖိဧၢ တဲဝဲ, ဖါပဟၢအိၣ်ဂီၤလၢဟံၣ်ယၤနၤ တဲဝဲ. ဖဲဘျီန့ၣ် သထ့တဂၤန့ၣ် တၢ်တဲဝဲ ဖါပဟၢ ဖါပဟၢအိၣ်မၢတဲဝဲ, ဒီးတၢ်လိၣ်မံၤမံၤဧါနၤ တဲဝဲဒၣ် ဒီး ဖါပဟၢမိၢ်န့ၣ် တဲဘၣ်အီၤလၢဖါပဟၢဧၢ, တဲဘၣ်ဖါပဟၢန့ၣ် အဒ့ခွါဖါထးတ့ကဟဲဟးအိၣ်ကိး တဲဝဲ, အဒ့ခွါဖါထးတ့န့ၣ် လီၤမုၢ်လီၤဖးဒီးဖးယံာ်လံ, အဃိန့ၣ်လၢ အဝဲသ့ၣ်ဖိသၣ်ခါလံအဃိန့ၣ်ဒီး ဖါထးတ့န့ၣ် တၢ်အဲၣ်ဒိးထံၣ်ဘၣ်အကၠီဖါပဟၢယဲနၤ အဃိန့ၣ်ဒုး ဝံသးစူၤမ့ၢ်ချုးမ့ၢ်ဒါန့ၣ် မၢဟဲလီၤညီလၢ အဝဲအဒ့ဖိတစဲးယဲမၢ်နၤ. ပှၤ ဖဲဘျီန့ၣ် ပှၤလဲၤက့ၤထီၣ်ကိးဝဲဒၣ်ဖါထးတ့လံ ဖါပဟၢလံနၤ. ဖါပဟၢဟဲလီၤညါ ထူထူထူမၢယုၢ်နၤ ဟဲကွၢ်လီၤညါဒၣ်မဲာ်လးအုၣ်တဝဲ, ဝါ မဲာ်ဟ့ယုၢ်နၤန့ၣ် တၢ်ဟဲကွၢ်လီၤဝဲဒၣ် တၢ်တဖှဲးမဲာ်န့ၣ်တဝဲ, တသ့ၣ်ညါသ့ၣ်ခိးသုနီတဘျီဘၣ်တဝဲ, ယၤန့ၣ် ယဒီပုၢ်ဝဲၢ်တအိၣ်ဘၣ်တဝဲ ယအိၣ်တဂၤလီၤတဝဲ, ဖါပဟၢန့ၣ် ကွၢ်လီၤပှၤတဒူၣ်န့ၣ်မဲာ်န့ၣ်တဝဲ, သုဘၣ်အၢဘၣ်သီ သုတကျၢၤသံတကျၢၤခီ သုဃုသံဃာ်သံ သုခီၣ်ဖံးခီၣ်ဖျီၣ်တအိၣ်ဘၣ်ယၤန့ၣ် ဟဲထီၣ်လၢယဟံၣ် တဟဲထီၣ်လၢယတၢ်လီၢ်တၢ်ကျဲတဂ့ၤတဝဲ, ဟဲထီၣ်နီတဂၤတဂ့ၤ, က့ၤကွံာ် က့ၤကွံာ် က့ၤကွံာ်တဝဲ ယတသ့ၣ်ညါဘၣ်တဝဲ. ဖါထးတ့န့ၣ် တၢ်ကွၢ်ထီၣ်ဝဲဒၣ်ဖါပဟၢမဲာ်တဲဝဲဒၣ် ကၠီ နနီၣ်ဘၣ်လၢယၤလၢယၤ, ယဲ ယၤန့ၣ် ဖါထးတ့ နနီၣ်ဘၣ်နဒ့ခွါဖါထးတ့လၢၤဘၣ်နၤ. ကၠီဒီး နသ့ၣ်နီၣ်ယၤယၤ ယသ့ၣ်နီၣ်ဘၣ်ညါနၤမးမးလီၤနၤ, ယသ့ၣ်နီၣ်ဘၣ်နၤထီဘိလီၤနၤ, မ့ၢ်နသ့ၣ်နီၣ်ဘၣ်နဒ့ဖိလၢၤဘၣ်နၤ. အါ ဖါထးတ့န့ၣ် ကွၢ်ထီၣ်လၢတၢ်သူၣ်ကညီၤသးကညီၤပူၤလီၤန့ၣ်, ဖါထးတ့န့ၣ် တၢ်ကွၢ်ထီၣ်ဝဲဒၣ်ကၠီမဲာ်တဲဝဲ ကၠီဧၢ, ကၠီဖါပဟၢဧၢ, နတိၢ်နီၣ်ယၤတဘၣ်လၢၤယၤ. ဒီးဖဲန့ၣ်န့ၣ် ဖါပဟၢန့ၣ် ကွၢ်လီၤဒီးလံနၤ, ဖါပဟၢတဲဝဲဒၣ် ယတသ့ၣ်ညါသ့ၣ်ခိးသုဘၣ်နီတဘျီဘၣ်. ယတသ့ၣ်ညါသ့ၣ်ခိးနၤဘၣ် ဖါထးတ့ယၤ ဖါထးဖီဧါ မတၤဒုယၤ တသ့ၣ်ညါဘၣ်တဝဲ. အဃိန့ၣ်န့ၣ် က့ၤကွံာ်တဝဲ သုဘၣ်အၢဘၣ်သီ သုဆ့ကူဆ့ကၤ ယၢ်သံယၢ်ဖျ့ ဃိၣ်သံဃာ်သံ က့ၤကွံာ်, သုနၢအုၣ်နၢဖုးတၢ်ဒုး ဟဲမၤဘူးဖဲယဟံၣ်တဂ့ၤနၤ က့ၤကွံာ် က့ၤကွံာ်. အါ ဖါထးတ့ဆ့ၣ်နီၤဟီၣ်လီၤ တဘျီညါန့ၣ်ဒုး ဖါထးတ့န့ၣ် ဆ့ၣ်နီၤဟီၣ်ဘျီန့ၣ် တဲဝဲဒၣ်ဖါတံၢ်တဂၤန့ၣ်ဒီး ဖါထးတ့အိၣ်ဒီးအဝဲဒၣ်ဒီးအနီၢ်ကၠီပၢ်ဝဲဒၣ်လၢ အနီၢ်ကၠီခံဂၤသၢဂၤန့ၣ်န့ၣ် ခံဂၤန့ၣ်န့ၣ် တၢ်တဲဝဲဒၣ် ဒ့ခွါဖါထးတ့ဧၢ ပက့ၤလီၤ. နကၠီမ့ၢ်တသ့ၣ်ညါသ့ၣ်ခိးနၤလၢၤဘၣ်န့ၣ်န့ၣ် တဘၣ်နီတမံၤဘၣ် ပက့ၤလီၤ. ဖဲန့ၣ်ဘျီန့ၣ် တဲဝဲဒၣ်ဖါတံၢ်တဂၤန့ၣ်ဒီး ဖါထးတ့ဒီး အဝဲဟံၣ်ဖိဃီဖိဒီဖိမိၢ်ဒီဖိပၢ်သၢဂၤလွံၢ်ဂၤန့ၣ်ဘျီန့ၣ် တၢ်က့ၤဝဲဒၣ်နၤ တၢ်မုၢ်ဘိကဟါလံ, တၢ်က့ၤမံဝဲဒၣ်လၢပှၤဟံၣ်တဖျၢၣ်ဃီ ဝဲဒၣ်လၢတၢ်လဲၤဆါလီၤအိၣ်ဝဲဒၣ်ဖးပၢၤဟၢတဂၤန့ၣ်ဟံၣ်န့ၣ် တဲဝဲ, တၢ်က့ၤမံလၢဖါတံၢ်တဂၤန့ၣ်ဟံၣ်ဘျီန့ၣ် တဲဝဲဒၣ်, တၢ်က့ၤတဲဝဲဒၣ်ယၤန့ၣ်ဘျီန့ၣ် တဲဝဲဖါတံၢ်တဂၤန့ၣ် တဲဝဲ, တၢ်န့ၣ်ဒုး မၤတဘၣ်ယ့ၢ်ဘၣ် နသုတၢ်အံၤဒုးဒီး အဝဲယကဟ့ၣ်မၤစၢၤလီၤကီၢ်သုစ့တစဲးတမှဲက့ၤ သုဟဲတုၤကီၢ်လၢခူပူၤဝ့ၢ်ပူၤတခီဘျီဒီး က့ၤဝံအီၣ်ကီၢ်အံသၣ်မုၢ်အံသၣ်ဆၢ ထီမုၢ်ထီတညဲ က့ၤပှ့ၤအီၣ်ကီၢ်တၢ်အီၣ်တၢ်အီလၢသုအဲၣ်ဒိးအီၣ်အဲၣ်ဒိးအီန့ၣ် ဘၣ်နီတမံၤဘၣ် တဲဝဲ, ဒီးဖါတံၢ်လၢအဆါလီၤဝဲဖးပၢၤဟၢတဂၤန့ၣ်န့ၣ် ဖါတံၢ်တဂၤန့ၣ် န့ၢ်ဘၣ်ကျိၣ်န့ၢ်ဘၣ်စ့ဒီဒူၣ်ညါ, အဃိန့ၣ်ဒီး တၢ်ဟ့ၣ်လီၤဝဲဒၣ်ဖါတံၢ်ဝဲဒၣ်လၢ ဟဲဝဲဒၣ်ဒီးဖါထးတ့ အဝဲဟံၣ်တဖှဲးန့ၣ်န့ၣ် တၢ်ဟ့ၣ်လီၤကီဝဲတဂၤယဲၢ်ပီၢ်ဃုပီၢ် တဂၤယဲၢ်ပီၢ်ဃုပီၢ်လွံၢ်ဂၤယဲၢ်ဂၤန့ၣ်ဒီး န့ၢ်ဝဲဒၣ်ဖဲန့ၣ်ဒီး ဖဲန့ၣ်ကၠိဒ်လွံၢ်ပီၢ်ယဲၢ်ပီၢ်ဃုပီၢ်ဒီးအီၣ်ကးကးဒံးလီၤနၤ. တၢ်က့ၤဘျီန့ၣ် မုၢ်ဆ့ၣ်ထီၣ်ဘျီန့ၣ် အဝဲသ့ၣ်တဖၣ်န့ၣ်န့ၣ် က့ၤပှ့ၤထီၣ်ဝဲဒၣ်မ့ၢ် အံသၣ်ဆၢအထီတညဲအကိၣ်ဧါ တဲဝဲတကၢ်လိဧါန့ၣ် တၢ်က့ၤအီၣ်က့ၤကၠီဝဲဒၣ်ဒီထၢ ဒီထၢက့ၤဝံထီၣ်န့ၣ် ကးကးမ့ၢ်ဖါတတ့ဒုး ဝံထီၣ်တၢ်နုၢ်ထံဧါ အံသၣ်ဆၢန့ၣ် ဝံထီၣ်ညါတဘိၣ်ပၢပၢန့ၣ်, ဒီးမ့မ့ၢ်လၢ ဖါတတ့အနီၢ်အကၠီ ပာ်ဝဲဒၣ်လၢအနီၢ်အကၠီခံဂၤနာ်က့ တၢ်ဝံထီၣ်တကၢ်လိန့ၣ် တဂၤတထၢ တဂၤတထၢန့ၣ် ဝံလၢခိၣ်ဆၢၣ်န့ၣ်တဲဝဲ, ဒီးဖါတံၢ်ဒီးမုၢ်ဂၢ်ခံဂၤနာ်က့ တၢ်က့ၤဝံအီၣ်တၢ်အီၣ်တၢ်အီန့ၣ် အိၣ်လၢအဝံၣ်အဆၢလဲၤလဲၤလီၤနၤ. က့ၤလံ မ့မ့ၢ်လၢဖါတံၢ်တဂၤန့ၣ်ဒုး တၢ်ပှ့ၤပသ့ၣ်ကပၢၤထိး ကပၢၤပှၤထိးကပၢၤအဘျုးအလါလါထီၣ်န့ၣ်န့ၣ်, ပှၢ်တၢ်က့ၤပှ့ၤညါဝဲ ပှၢ်တၢ်စံၣ်ကွၢ်ဝဲဒၣ်ကပၢၤလၢ ကပၢၤလၢအိၣ်ညါတပျံၤန့ၣ် တၢ်ပှ့ၤဝဲဒီပျံၤနၤ. ဖါတံၢ်န့ၣ် တၢ်ပှ့ၤပသ့ၣ်ကပၢၤထိးတပျံၤန့ၣ် တစှၤယဘၣ်နၤ တၢ်ဒွးအၢ တၢ်တခါဒုးဖှံနၤ ဝံမၢတကဲး, ဒီးတၢ်က့ၤပှ့ၤအီၣ်တၢ်အီၣ်တၢ်အီလၢအဂုၤအဂၤဒုး လၢတၢ်အီၣ်တၢ်အီဒုးအိၣ်ဒီဒူၣ်နၤ. တၢ်ဆိကမိၣ်ဝဲဒၣ်ကပၢၤထိး ကပၢၤထိးလၢပှၤထိးကပၢၤတခါန့ၣ် တၢ်ဆိကမိၣ်ဝဲဒၣ်လၢတၢ်အီၣ်တၢ်အီနၤဧၢနၤ. ဖါတံၢ်တၢ်န့ၣ်န့ၣ် တၢ်ဝံထီၣ်ဝဲဒၣ်ကပၢၤထိးတပျံၤန့ၣ်ဘျီန့ၣ် တၢ်က့ၤလ့ဝဲလၢကီၢ်ပူၤလိၤန့ၣ် ဃဲဃဲနၤ. က့ၤထီၣ်တုၤလၢကစၢၢ်ထီၣ်ဘးထီၣ်တကုာ်လၢ နကွၢ်လီၤက့ၤလၢတၢ်ပၢၤခိၣ်တဘျီန့ၣ် ထီၣ်တုၤလၢကစၢၢ်ထီၣ်ဘးတဝါဘျီန့ၣ် တဲဝဲဒၣ်ဖါတံၢ်တၢ်န့ၣ်န့ၣ် တၢ်ထုးထီၣ်အီၣ်ဝဲဒၣ်တၢ်ဆံၣ်ထံဖးဒိၣ်တကိး န့ၣ်ဘျီန့ၣ် တၢ်အီၣ်ပသ့ၣ်ကပၢၤထိး ပှၤထိးကပၢၤန့ၣ် တၢ်လၢခံဘ့ၣ်နၤ. တၢ်အီၣ်ဝဲလၢခံဘ့ၣ်ဘျီန့ၣ် တၢ်ကွၢ်လီၤအဝဲအဖိအလံၤကျါန့ၣ်မဲာ်, တၢ်ကွၢ်လီၤဝဲဒၣ်အဖိအလံၤမဲာ်ဒီးဖါထးတ့မဲာ်ဒီးအမါမဲာ် တဲဝဲပှၤ သုကျးသုအီၣ်ကိၣ်ကျးဆၢတၢ်လဲၣ် ယကွၢ်ဒီးသု လ့ၣ်ကုလ့ၣ်ခီၣ်လဲၤလိာ် အံၤအီၣ်စၢၤဝဲလၢ အီၣ်စၢၤလၢယကိၣ်ခါဒ်နၤ အိၣ်ညါဘျါပဲာ်သဲဒီး ယအ့ၣ်ထံၣ်ဃီဒီးယမဲာ်ဘိကၢ်ဟီနၤ. ပှၤယအီၣ်တဝံၣ်တဆၢလဲၣ် ကိၣ်ဟါမ့ၢ်ကိၣ်မနုၤလၢလဲၣ် ကိၣ်ပှၤလံဝဲနၤ ကိၣ်တခါတဆၢနီတစဲးလဲၣ်နၤ. တၢ်ယါပသ့ၣ်ကပၢၤမိၢ် အဝဲပှၤထိးကပၢၤ တၢ်ထိးကပၢၤလၢခံဘ့ၣ်နၤ တၢ်ထိးကပၢၤလါလါဟါန့ၣ်န့ၣ် ဘျီန့ၣ် တဲဝဲဒၣ်လၢဖါထးတ့ကွၢ်ဒီးတၢ်ကယီကယီ အါ တၢ်ခါဒုးတမ့ၢ်တၢ်အီၣ်ဘၣ်နၤ. တၢ်ကွၢ်ထီၣ်ဝဲဒၣ်ဖါထးတ့ကွၢ်ထီၣ်ဝဲဒၣ် အပၢ်လၢအနီၢ်အကၠီခံဂၤန့ၣ်န့ၣ် တဲဝဲ နီၢ်ကၠီ ယဲ နမၤဝဲဒၣ် နကွၢ်လၢနပၢ်အီၣ်သ့ၣ်တၢ်တခံ တၢ်တခါ တမ့ၢ်တၢ်အီၣ်ဒီး တၢ်ခါ တမ့ၢ်ကိၣ်ဒီး တၢ်ခါတမ့ၢ်ကးခိမ့ၢ် တၢ်တမ့ၢ်တၢ်ကျၢၤသံဘၣ်နၤ တၢ်ခါဒုးတမ့ၢ်တၢ်အီၣ်တၢ်အီဘၣ်နၤ. ဖါတံၢ်န့ၣ် ဖိမုၣ်တၢ်ကွၢ်လီၤ နပၢ်နအီၣ်လၢကပၢၤထိးအီၤဒီးဒၣ်အံၤ တၢ်န့ၣ်ပှၤထိးကပၢၤဟဲပၢ်, နထံၣ်ဘၣ်နီတဘျီယါလၢသဝီပူၤပှၤထိးကပၢၤအိၣ်တကျါန့ၣ်မး, နထံၣ်ဘၣ်ဒီးနီတဘျီဒံးအီၤနၤ. အါ ပၢ်ထံၣ်ဘၣ်နီတဘျီဝဲလဲၣ်နၤ, နဟးတဲလၢကပၢၤ ပှၤထိးကပၢၤရ့သုနၤ, နဟးတဲလၢပှၤထိးကပၢၤ နပၢ်အီၣ်လၢပှၤထိး တၢ်ထိးကပၢၤဒုး နပၢ်မဲာ်ဆှးဝဲသုနၤ. အါ ပၢ်တမ့ၢ်ဘၣ်, အဖိမုၣ်တၢ်တဲအီၤ ပၢ်တမ့ၢ်ဘၣ်, နတၢ်အံၤပှၤထိးကပၢၤတၢ်ဝဲအံၤန့ၣ်, တၢ်ခါအံၤပှၤထိးကပၢၤ နအီၣ်ကဆၢဝဲလဲၣ်နၤ နအီၣ် နတၢ်အံၤဒုးကမၣ်လၢကၠီ တၢ်အံၤပှၤထိးကပၢၤပၢ်, အီ ကန့ၣ်ဟီနာ်က့ ဖိမုၣ်တဘၣ်ဟးတဲစၢၤပှၤညီနီၣ်ဂၤရံအီၤနၤ, နမၤတဲကၠီညီပၢ်လၢပှၤညီလၢ နပၢ်အီၣ်တၢ်ထိးကပၢၤဒီး နပၢ်မဲာ်ဆှးလၢ နဲနၤနမုၣ်ကနီၤဖိထီၣ်ကီးလံအဃိန့ၣ်ဒုး နမုၣ်ကနီၤကီးယံာ်လံဒီး ခဲနၤနာ်က့ဒုး နမဲာ်ကဆှးယံာ် တဲစၢၤပှၤညီနီၣ်ဂၤရံအီၤနၤ. ပှၢ်ဖါထးတ့ဒုးကိးမွဲတန့ၢ်လၢၤဘၣ်နၤ တၢ်နံၤအီၤ ပှၢ်ဖါထးတ့နံၤလဲၤလိနၤ, တဘျီညါန့ၣ်ဒုး ဖါထးတ့မ့ၢ်ဂ့ၤ ဖါထးတ့အကၠီဒံးတဂၤနာ်က့ဒုး တၢ်နံၤလဲၤလိနၤ, တၢ်ကွၢ်ထီၣ်ဝဲဒၣ်ဖါတံၢ်တဂၤန့ၣ်မဲာ်တဝဲဒီး ပှၢ် ဒီးနတၢ်အံၤဒုးမ့ၢ်ယဲနၤ, ပှၢ်ပှၤကစၢၢ်ခိၣ်နၢ်ဃးခံဒုး အီပီသံယါဒုးအိၣ်တနီၤယဲနၤ ဒီးတၢ်အီၣ်ဒီး တၢ်အီၣ်တမ့ၢ်တၢ်အီၣ်ဒီး စံၣ်စးကွၢ်မူနီၣ်ယဲဒီး စံၣ်စးကွၢ်မ့ၢ်ဝံၤမးအီၣ်ဒီး ပှၢ်မ့မ့ၢ်လၢဖါထး အဝဲဖါထးတ့အနီၢ်ပၢ်ဝဲဒၣ်လၢနီၢ်တဂၤနာ်က့ တၢ်နံၤလဲၤလိနၤ, နံၤမးနံၤ နံၤမးနံၤဘျီန့ၣ်န့ၣ် တၢ်နံၤသၢဂၤလွံၢ်ဂၤန့ၣ်န့ၣ်ဒီး အဝဲ တကၠိဖိဘျီန့ၣ် တဲဝဲဒၣ်တၢ်ကၢထီၣ်ခံလီၤ တၢ်က့ၤကဒါဒီးလီၤနၤ. က့ၤ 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 က့ၤလီၤန့ၣ် တဲဝဲဒၣ် က့ၤတုၤကဒါလၢ အဝဲသ့ၣ်အသူအဒူအသဝီတၢ်လီၢ်တၢ်ကျဲလီၤနီၤ. ဖဲန့ၣ်ဘျီန့ၣ် မ့မ့ၢ်လၢဖါထးတ့တၢ်န့ၣ် တၢ်ဆိကမိၣ်ဒၣ်နၤ ကၠီဖးပၢၢ်ဟၢရၤဒုး ယကၠီတၢ်ဒုး ပှၤအသူၣ်အသးလဲၤဆီလဲၤကညီကလဲၣ်, နဘၣ်မနုၤကိးလဲၣ် ယထံၣ်ဘၣ်ဒီး ယအဲၣ်ဒိးဖီၣ်လီၤအစုတကဲလီၤနၤ, အဲၣ်ဒိးထီၣ်ဘၣ်လီၤတကဲလီၤနၤ, ကိးလၢကၠီမးဒီးအဲၣ်လီၤဝဲဘၣ်, ဒီးတပာ်သ့ၣ်ညါသ့ၣ်ခီက့ၤယၤသးလၢယၤနီတကဲလၢၤဘၣ်လီၤန့ၣ် တဲဝဲဒၣ်ဖးဖးထးတ့ၢ်န့ၣ်, တၢ်ဆိတၢ်တနၤန့ၣ် ဘၣ်ဘၣ်လၢလါကပီၤကရၢကလါန့ၣ်, ပှၤမုၢ်နၤခီကလံၤဟဲဝူဘၣ်ကဖီလီၤဖိကဖီလီၤဖိလီၤန့ၣ် ဖးထးတ့ၢ်န့ၣ် လဲၤဆ့ၣ်နီၤဟီၣ်လၢ ဃီတိာ်ခိၣ်န့ၣ်တဲဝဲ, တၢ်ဟီၣ်ညါဟုဟုန့ၣ်, ဟီၣ်ဖးပှၢ်ကျါ မ့မ့ၢ်လၢဖးထးတ့ၢ်ဒုး, တၢ်တဲဝဲဒၣ်ကၠီဧၢ, တဲဝဲဒၣ်ဘၣ်နီတမံၤဘၣ်, နမ့ၢ်တသ့ၣ်ညါသ့ၣ်ခီလၢယၤဘၣ်နာ်က့န့ၣ် တလိၣ်ဘၣ်, နအိၣ်မ့ၢ်သ့အီၣ်မ့ၢ်သ့ဒီး နမ့ၢ်ကဲဒိၣ်ကဲပှၢ် နမ့ၢ်ကဲဒိၣ်ကဲထီန့ၣ်ဒီး ကဲဒိၣ်ကဲထီန့ၣ်ဒၣ်န့ၣ်, မ့မ့ၢ်နပုၢ်ဒုး ကအိၣ်ဒၣ်ဝဲဒီးမုၢ်အဖးတ့ၢ်ဒီးပုၢ်ဒီးဝဲၢ်ဖဲယ့ၢ်လီၤ, နအိၣ်မူသ့အီၣ်သ့ဒံးလီၤ, တဘၣ်ကိၢ်ဘၣ်ဂီၤညါလၢ ဒ့ၣ်ကထီၣ်ကမၣ်ကထီၣ်န့ၣ်တအိၣ်ဘၣ်, အဃိန့ၣ်ဒီးတဘၣ်နီတမံၤဘၣ်, နအိၣ်မ့ၢ်သ့န့ၣ် နအိၣ်သ့ဒၣ်န့ၣ်န့ၣ် တလိၣ်ဘၣ်. ဖးထးတ့ၢ်ဆ့ၣ်နီၤဟီၣ်ဝံၤလီၤန့ၣ် တပျၢ်ဖးထးတ့ၢ်ဟဲက့ၤထီၣ်လၢအဒၢးပူၤန့ၣ် ဟဲက့ၤထီၣ်ဘျီန့ၣ် တၢ်ဒွးအၢ မုၢ်ဆ့ၣ်ထီၣ်သီတနံၤန့ၣ်ဒုး ပှၤတလဲၤလၢသံၣ်လၢခုးဘၣ်, ပှၤလဲၤလၢတၢ်လီၢ်တၢ်ကျဲအဂုၤအဂၤနီတတီၤဘၣ်အဃိန့ၣ်ဒီး ဖးထးတ့ၢ်န့ၣ်က့ၤတီၢ်လီၤမံလီၤ တဲဝဲ. ဖးထးတ့ၢ်က့ၤတီၢ်လီၤမံ နာ်က့န့ၣ် မံတန့ၢ်ဘၣ်နၤ, အနၢ်ပူၤန့ၣ်အိၣ်လီၤလၢစံၣ်လီၤကွံာ် တဲဝဲ, သုနၢအုၣ်နၢဖုး သုဘၣ်အၢဘၣ်သီ သုကၠုဖံးခီဖျိတအိၣ်ဘၣ်, ဟဲထီၣ်လၢယဟံၣ်ပူၤတဂ့ၤ သုနၢအုၣ်နၢဖုး သုတဂ့ၤသုတဝါဘၣ်. ဖးထးတ့ၢ်အနၢ်ပူၤန့ၣ် သီက့ၤလီၤယၤန့ၣ် ဒီးယုၢ်လီၤန့ၣ် တၢ်တမံဘၣ်နၤ, မုၢ်ဝါဆါကနၤ. ဖဲလီၤန့ၣ် ဖးတံၢ်လၢတၢ်ကွၢ်လုၢ်ဒိၣ်ထီၣ် ဖးထးတ့ၢ်န့ၣ် တဲဝဲအၢ ဖိဒိၣ်ခွါဖိခွါဧၢ တဲဝဲ, တဘၣ်ဆိကမိၣ်ကိၢ်ဆိကမိၣ်ဂီၤတၢ်နီတမံၤတဂ့ၤ, နအိၣ်ဒီးပှၤနာ်က့သ့ၣ် နမူသ့နအီၣ်သ့လံ နဖိသၣ်ခွါထီၣ်ကလံအဃိန့ၣ်ဒီး တဘၣ်ကိၢ်ဘၣ်ဂီၤလၢၤဘၣ်, တဘၣ်ကိၢ်ဘၣ်ဂီၤတဂ့ၤ တံၤတဲ. ဒီးဖဲန့ၣ်ဖးထးတ့ၢ်နာ်က့ ဆိကမိၣ်ကိၢ်ဆိကမိၣ်ဂီၤတၢ်လၢၤဘၣ်နၤ တဘျီညါန့ၣ်ဒုး ဘၣ်ဆါဖးထးတ့ၢ်န့ၣ် ဘၣ်တနံၤန့ၣ် တၢ်ကွဲးထီၣ်ဝဲဒၣ်ဒီးဖးတံၢ်တၢ်န့ၣ်ဒီးလံနၤ, တဲဝဲတံၤဧၢ, တၢ်နံၤညါဒုး ပှၤ ပကလဲၤဟးလၢအဝဲထံဖိကျိကွၢ်ခံတဘဲယါ တဲဝဲ, ပကလဲၤဃုအီၣ်ကွၢ်သွ့ဖးအ့ၣ်မ့ၢ်ဂ့ၤ, ပကလဲၤဃုအီၣ်ကွၢ်ဝဲဒၣ်ယၤပျိမ့ၢ်ဂ့ၤ, ပကလဲၤဃုအီၣ်ကွၢ်တၢ်အီၣ်တၢ်အီယါနၤ, ဒီးပကလဲၤဃုအီၣ်ဒီးဂံၢ်သူဒုၣ်ဂံၢ်ခါပျိဝဲနၤ, ပီလီၤသးခံပကလဲၤယါနၤ. ဒီးဖးထးတ့ၢ်ဒီးကွဲးထီၣ်ဝဲဒၣ်ဒီးအနီဒီးအကၠီဖဲန့ၣ်ခံဂၤတသၢဂၤန့ၣ် တၢ်ပီလီၤသးခံဒီးဖးတံၢ်အဖိအလံၤခံဂၤန့ၣ် ပီလီၤဝဲဒၣ်ခံသၢဂၤလွံၢ်ဂၤန့ၣ် တၢ်လဲၤဃုအီၣ်တၢ်လီၤနၤ. တၢ်လဲၤကဝဲအီၣ်ဝဲဒၣ်ဒီးဆွဲၣ်ဒီးတဒီၣ် တၢ်လဲၤဝါတၢ်ဝံဒီးသွ့ဒီးဖီကလၢ် လဲၤပီလီၤသးခံသၢဂၤလွံၢ်န့ၣ်န့ၣ် လဲၤလံ, လဲၤထီၣ်လၢထံဖိကျိကွၢ်ခံန့ၣ် တၢ်လဲၤဖျီန့ၣ် တဲဝဲဒၣ်သွ့ဖးအ့ၣ်မ့ၢ်ဂ့ၤ ဟီၣ်တိၢ်ပျိမ့ၢ်ဂ့ၤ ကံၤတိကိၢ်ထံဒီးမ့ၢ်ဂ့ၤဒုး အိၣ်ညါပြိပာ်နကွၢ်ညါလါဟီအ့ၣ်ဘီဖးန့ၣ်. ဖဲန့ၣ်ဘျီန့ၣ် မ့မ့ၢ်လၢဖးတံၢ်တၢ်န့ၣ် တၢ်လဲၤဒဲးအီၣ် သွ့ဖးအ့ၣ်မ့ၢ်ဂ့ၤ, သွ့ဘိတၢ်န့ၣ် တၢ်ဒဲးညါဘၣ်တပၢၢ်န့ၣ် ဟဲက့ၤကၠီဝဲနၤ. ဒီးမ့မ့ၢ်လၢဖးထးတ့ၢ်န့ၣ်ဒုး တၢ်ကွၢ်လၢတၢ်ကပၤန့ၣ်တံၤဧၢ တဲဝဲ, ဟီၣ်သံၣ်နါဒိးဖဲန့ၣ်တမုာ်က့ၤ နကွၢ်ထီၣ်န့ၣ်ဘီဖးတဲဝဲ လဲၤထီၣ်ဒ့အီၣ်က့ၤ. ဖဲန့ၣ်ဘျီန့ၣ် ဖးထးတ့ၢ်ထီၣ်ဝဲဒၣ်လၢ ဟီၣ်သံၣ်နါဒိးမုၢ်တမုၢ်န့ၣ်အခံန့ၣ် တၢ်ဒ့ညီဝဲဘၣ်တကဲသးပှၢ်န့ၣ် ကဲလၢဘၣ်ခံစုမုၢ်ခံကဲန့ၣ် စုဒ့ခံခီန့ၣ် နကဲဘၣ်တကဲဖးပှၢ်န့ၣ် ပှၢ်ဒွးဒုးဘၣ်တကပၤလံနၤ, က့ၤဖီနီၣ်သံၣ်နါဒိးဒီးဆွဲၣ်ဖိတဒီၣ်ဖိဒီး အဝဲ ကယဲၢ်နၤ က့ၤအီၣ်ယဲၢ်ဖီညါ ဝံၣ်ဝံၣ်ဆၢဆၢ က့ၤဖီဒိၣ်ထံအီၣ်အီၣ် က့ၤအီၣ်သရိာ်ဟးကွံာ်အ့ၣ်ကွံာ်နၤ. ဘျီန့ၣ် တၢ်ဟဲက့ၤလီၤကယီကယီဘျီန့ၣ် တဲဝဲဒၣ် ဖးထးတ့ၢ်န့ၣ် ကွၢ်ဟီလၢတၢ်ကပၤနၤ တၢ်ထံၣ်လၢၢ်တဖျၢၣ်နၤ, လၢၢ်တဖျၢၣ်န့ၣ် ကပီၤညီမျးမျး, ကပီၤဝဲခံထံၣ်သၢထံၣ်ဘျီန့ၣ် ဖးထးတ့ၢ်န့ၣ် ပာ်လီၤဝဲဒၣ်ကုဃဲ တၢ်ဖီၣ်ထီၣ်ကျိတခိၣ်န့ၣ်ဘျီ တၢ်ကွၢ်ထံဒီးလၢၢ်ကပီၤဒီးတဖျၢၣ်နၤ. လၢၢ်တဖျၢၣ်န့ၣ် တဲဝဲမုၢ်မ့ၢ်ဆဲးလီၤဘၣ်န့ၣ် ကပီၤညီကတြ့ၣ်ကတြိၣ်, လၢၢ်တဖျၢၣ်န့ၣ်ဒုးတမ့ၢ်လၢၢ်ကလီကလၤဘၣ်နၤ, ကပီၤညီကတြ့ၣ်ကတြိၣ်တဲဝဲ. ဖးထးတ့ၢ်ကွၢ်ထံဒီးထံၣ်လီၤဒ်နၤ, အါ ဖးထးတ့ၢ်ကွၢ် လၢၢ်တဖျၢၣ်ဒီးတမ့ၢ်လၢၢ်ကလီကလၤဘၣ်, လၢၢ်တဖျၢၣ်ဒီးဒိးန့ၢ်ခိၣ်သၣ်ဃံတစဲးဒံး, အိၣ်ညီကရံၣ်ဒံၣ်န့ၣ်, ကွၢ်ဝဲကယီယီ လဲၤကွၢ်ဖးထးတ့ၢ်လဲၤကွၢ်ထံဘျီန့ၣ် တဲဝဲ အလၢၢ်တဖျၢၣ်န့ၣ်ဒုးလၢဝဲတကပၤန့ၣ် အိၣ်ညါလါဘီဟံၣ်လါကရံၣ်ကနၤန့ၣ်, ဒီးအဝဲတခီန့ၣ် အိၣ်ညါဂီၤကရံၣ်ကနၤန့ၣ် တဲဝဲ. ပှၤ ဖးထးတ့ၢ်ကွၢ်လဲၤကၠီထီၣ်အ့ၣ်လၢၢ်တဖျၢၣ်ဃၢရၤလံနၤ, လၢၢ်တဖျၢၣ်ဒုးကဘၣ်မ့ၢ်လၢၢ်ဂ့ၤလၢၢ်ဝါလီၤတံၢ်လံနၤ, ဖးထးတ့ၢ်လဲၤထံၣ်ဝဲဒၣ်လၢၢ်တဖျၢၣ်ဘျီန့ၣ်, ဖးထးတ့ၢ်ကိးထီၣ်ဝဲဒၣ်ဖးတံၢ်တဂၤဃီ လၢအတၢ်ကွၢ်လုၢ်ဒိၣ်ထီၣ်က့ၤဖးထးတ့ၢ်ဒီးန့ၣ် တဲဝဲ, တံၤဧၢ, ဟဲလံတကဲး, ယထံၣ်လၢၢ်တဖျၢၣ်ဒုးလီၤဆီနၤ, နီၢ်ဧၢ ကၠီဧၢ ဟဲလံတကဲးနၤ, လၢၢ်တဖျၢၣ်ဒုးလီၤဆီနၤ. ပှၤ တၢ်ဒီဖိမိၢ်ဒီဖိပၢ်သၢ တၢ်ဒီဖိပၢ်သၢန့ၣ် တၢ်လဲၤစံၣ်ဂီၤရူၤရူၤရူၤ တၢ်လဲၤကွၢ်, အါ ဖးတံၢ်တဂၤန့ၣ် အသ့ၣ်ညါဝဲဒၣ်လၢၢ်ဂ့ၢ်ကျိၤအံၤနၤ, ဘၣ်ဃးလၢလၢၢ်ဒ်သိးလၢလၢၢ်ထိးလၢၢ်ဂ့ၤလၢၢ်ဝါလၢၢ်ဂီၤလၢၢ်ဘီလၢၢ်လါထီၣ်န့ၣ် ဖးတံၢ်တဂၤန့ၣ် သ့ၣ်ညါဝဲလၢၢ်ဂ့ၢ်ကျိၤအံၤနၤ. ဖါတံၢ်န့ၣ်တဲဝဲ အၢ ဖါထါတံၢ်ဧၢ လၢတဖျၢၣ်ဒုး နမ့ၢ်ဘၣ်ပှ့ၤဒုး နပှ့ၤတန့ၢ်ဘၣ်တဲဝဲ, ပှၤကလဲၤဆါတဲဝဲ, ပှၤက့ၤပာ်လီၤန့ၣ် ပှၤကလဲၤဆါတဲဝဲ ဖိဒိၣ်ခွါဧၢ, လၢတဖျၢၣ်ဒုးဘၣ် ကမ့ၢ်လၢတၢ်ထီးဒိၣ်ထီးထီထီၣ်နၤလီၤနၤ ဖိဒိၣ်ခွါဧၢ, လၢကျါအံၤဒုး ဟီၣ်ခိၣ်တချၢဒီဖျၢၣ်န့ၣ် ပှၤဟးဃုတဘၣ်ကြီကြီဘၣ်လၢယၤန့ၣ်, ပှၤဃုဘၣ်တဖျၢၣ်န့ၣ် က့န့ၣ် နကွၢ်ပှဲၤဒၢးဝဲဒၣ်လွံၢ်ဖျၢၣ်ယဲၢ်ဖျၢၣ်နာ်က့သ့ၣ်န့ၣ် အပှၤပှ့ၤတန့ၢ်ဒံးဘၣ်တဲဝဲလၢကျါအံၤန့ၣ်, ပှၤကန့ၣ်ဟီ ဖါထါတံၢ်တဲဝဲဒီး အၢ တံၢ်မ့ၢ်ကန့ၣ်န့ၣ် တလိၣ်ဘၣ် ဆွံနုာ်လၢယကုၢ်ပူၤန့ၣ် ပက့ၤလီၤနၤ ဖဲလီၤန့ၣ် ဖါတံၢ်န့ၣ်တၢ်ဆွံနုာ်လၢ ဖါထါတံၢ်အကုၢ်ဘျီန့ၣ် ဖါထါတံၢ်ဝံညါခိၣ်ဆၢကျါလၢတဖျၢၣ်ဒုးတဲဝဲ, ဃၢယုၢ်နၤ, ဖဲဝံလၢတဖျၢၣ် ဝံထီၣ်လၢတဖျၢၣ်န့ၣ် ဝံလီၤန့ၣ် တဲဝဲတၢ်လီၢ်ခံန့ၣ် ပှၤဂုၢ်တကျးဒုး ဟဲလံနၤ ဟဲကစီၤညါခိၣ်တဘိတဘိတဘိ ဟဲလီၤညါရူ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 န့ၣ်, ဟဲလူၤညါဝဲဖါထါတံၢ်ဒီး ဖါတံၢ်တဂၤန့ၣ်ဒီး အဖိအလံၤခံဂၤသၢဂၤန့ၣ် ဂုၢ်တရၢၢ်န့ၣ်ဒုး ပှၤဂုၢ်သီဧါ ဂုၢ်အၢဂုၢ်သီလဲၤလဲၤလီၤနၤ, ဂုၢ်လၢ ပှၤမ့ၢ်ဖျးဘၣ်နၤတထံၣ်ဒုး နကိးမိၢ်ကိးပၢ်တချုးဒုးဘၣ်ရၢၢ်န့ၣ်န့ၣ် တဲဝဲ, တၢ်ဟဲလူၤဝဲဒၣ်ဝဲဖါထါတံၢ်လံနၤ, ဖါထါတံၢ်တဲဝဲတလိၣ်ဘၣ်, မ့ၢ်အ့ၣ်သံယၤမ့ၢ်ဘူၣ်န့ၣ် အ့ၣ်ဒၣ်ဝဲတဲဝဲတလိၣ်ဘၣ်, တံၢ်ဧၢ သုဝဲဒၣ်န့ၣ် ကံၣ်မုၢ်ဆူၣ်အီၤလိၣ်ဘၣ်, ယက့ၤဝံတုၤလၢနဟံၣ်တဲဝဲလၢတဖျၢၣ်ဒုး, ဒ်သိးနတဲယၤအသိးန့ၣ်ဒုး ယက့ၤဝံနၤ, ဖါထါတံၢ်န့ၣ် ပှၤကွၢ်တၢ်ပှၤတၢ်ကျီန့ၢ်နီၣ်တီတဘိနၤ တၢ်ကွၢ်လီၤန့ၢ်နီၣ်တီတဘိန့ၣ်ဝံၤဘျီန့ၣ် တဲဝဲဒၣ်တၢ်ကွၢ်လီၢ်ခံန့ၣ် ဂုၢ်တရၢၢ်န့ၣ်န့ၣ် တဟဲနီတဘိလၢၤဘၣ်နၤ, ဖါထါတံၢ်ပာ်လီၤဝဲဒၣ်ကုဒုန့ၣ်ဃဲဘျီန့ၣ် ဂုၢ်တရၢၢ်န့ၣ် အိၣ်ဃိဒိဃဲလီၤနၤ တဟဲနီတဘိလၢၤဘၣ်, ဖါထါတံၢ်ဝံထီၣ်ဝဲဒၣ်ဒီးအဝဲလၢတဖျၢၣ်န့ၣ်ဒီး ဂုၢ်တရၢၢ်န့ၣ် လူၤပိာ်ဒီးခံလီၤနၤ, ပှၤတကၠိဖိလီၤန့ၣ် ဖါထါတံၢ်ဆိကမိၣ်, ကွၢ်လၢတဖျၢၣ်ဒုး ကဘၣ်မ့ၢ်ဂုၢ်အကစၢ်သု, တၢ်အဃိန့ၣ်ဒုး ပှၤတကြၢးယက့ၤကၠီလၢသဝီပှၤလဲၣ်နၤ, ခဲကဒီးဂုၢ်ကလဲၤနုာ်လၢသဝီပူၤဒီး ဂုၢ်ကလဲၤအ့ၣ်သံပှၤဒူဖိသဝီဖိနၤ, ဘၣ်ဆၣ်ဖဲန့ၣ်တကၠိဖိန့ၣ် တဲဝဲ, ဖါထါတံၢ်ကွၢ်ကဒါလၢအထၢၣ်ပူၤဘျီန့ၣ် လၢအိၣ်ခံဖျၢၣ်နၤ, အဆွံနုာ်ခီၣ်ထံးန့ၣ် ပှၤဖါတံၢ်တဂၤန့ၣ် တၢ်ဆွံနုာ်ဝဲတဖျၢၣ်လီၤ, ဘၣ်ဃးဘၣ်, ကွၢ်ကဒါဝဲထံထံလၢအိၣ်ခံဖျၢၣ်နၤ အိၣ်ဝဲဒၣ်ဒိၣ်တဖျၢၣ်ဆံးတဖျၢၣ်နၤ ဖဲဘျီန့ၣ် ဖါထါတံၢ်န့ၣ် ဆိကမိၣ်ဝဲအီၤ လၢလၢအဆံးတဖျၢၣ် ယကပာ်တ့ၢ်လီၤစးဝဲလၢလၢလၢအဆံးတဖျၢၣ်နၤ, မ့ၢ်ဂုၢ်ကျါမ့ၢ်ကလူၤဝဲလၢဖျဲၣ်တဖျၢၣ်လဲၣ်, အၢ လၢလၢအဆံးတဖျၢၣ်န့ၣ်ဒီး ကွၢ်လၢဖါထါတံၢ်ကွၢ်လီၤလၢလၢအဆံးတဖျၢၣ်န့ၣ် ကပိာ်ညီမျး မျး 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 မျးလၢအစုလိၤန့ၣ်, ဝံလၢတဖျၢၣ်ဒုး အၢ အၢ လီၤဘီလီၤမုၢ်လီၤလးလဲၣ်နၤ, ဖါထါတံၢ်ပာ်လီၤဝဲဒၣ်လၢလၢကပိာ်မျး မျး မျးတဖျၢၣ်န့ၣ်ဝံၤဘျီန့ၣ်, တဲဝဲဖါထါတံၢ်ဝံထီၣ်ဒီး မ့မ့ၢ်လၢဖါထါတံၢ်ဝံထီၣ်လၢ လၢလးလၢဂီၤလၢလၢအလုၢ်ဒိၣ်ပှ့ၤဒိၣ်အဖးဒိၣ်တဖျၢၣ်န့ၣ်ဒုး, ဖါထါတံၢ်ဝံထီၣ်လၢကုၢ်လိၤန့ၣ် တၢ်က့ၤလီၤနၤ, တၢ်က့ၤလီၤန့ၣ် ဂုၢ်တရၢၢ်န့ၣ်တဟဲနီတဘိလၢၤဘၣ်, ဝံလီၤန့ၣ် ဂုၢ်တရၢၢ်န့ၣ်န့ၣ် တကၠိဖိန့ၣ် ဖါထါတံၢ်ကွၢ်စူၣ်လၢတၢ်ကပၤန့ၣ်တဲဝဲ, ဂုၢ်တရၢၢ်န့ၣ်န့ၣ် အၢ တကၠိဖိလီၤနၤ တၢ်ထိၣ်ကဲထီၣ်သးလၢတၢ်ဖးသူတဒုတပြဲဘၣ်နၤ, တၢ်ကၠီထီၣ်က့ၤလၢကပိာ်မျး မျး မျးတဖျၢၣ်ဘျီန့ၣ်တဲဝဲ, ကွၢ်လၢတၢ်ကပၤဂုၢ်တရၢၢ်န့ၣ်ဒုး ဟဲကိးလိၣ်ဒီးဟဲပာ်ဆဲညီဖဲန့ၣ် ဒီဒူၣ်ဒီထၢန့ၣ်, ဟဲတတုၤတဘၣ်အိၣ်တနီၤဒီး ဟဲတုၤဖိညါဒီဒူၣ်န့ၣ် ဂုၢ်မးဂုၢ်န့ၣ်, တၢ်က့ၤကၠီထီၣ် တၢ်လိၣ်ကဲထီၣ်လၢတၢ်သူသူတဒုန့ၣ်ဘျီန့ၣ် တၢ်ကၠီထီၣ်လၢကပိာ်မျး မျး မျးတဖျၢၣ်လီၤန့ၣ်, တၢ်က့ၤထီၣ်က့ၤလၢထံခံဖးလီၤ, ဒီးဂုၢ်တကျးန့ၣ်က့ၤဘျိၣ်ထီၣ်က့ၤလၢတဲဝဲ, အိ ဖါထါတံၢ်ဆိကမိၣ်နၤ အါ တၢ်ခးဒုးတၢ်လီၤဆီနၤလၢ ယဟဲက့ၤဝံလၢဒီး ထံၣ်တဖျၢၣ်ဒီး အိၣ်ဒီးခံဖျၢၣ်ယၤလဲၣ်, ဘျီန့ၣ် တဲဝဲဖါထါတံၢ်ကွၢ်လီၤအကုၢ်ပူၤနာ်က့လၢတဖျၢၣ်န့ၣ်ဒုး တပြဲဘၣ်ဖျၢၣ်လၢဒိၣ်န့ၢ်ခိၣ်သၣ်ဃံတဖျၢၣ်န့ၣ်ဒုး တၢ်အိၣ်လီၢ်လီၤလီၤနၤ ဃၢယုၢ်တၢ်လီၢ်လီၤလီၤ, တၢ်က့ၤတုၤလၢသဝီဘျီန့ၣ် တၢ်ကွၢ်ထီၣ်ဖါတံၢ်န့ၣ် မဲာ်တံၢ်ဧၢ တဲဝဲ ယထံၣ်တၢ်လီၤဆီတခါနၤ, တၢ်နံၤညါအံၤန့ၣ် ယဟဲက့ၤနဆွံနုာ်လၢတဖျၢၣ်လီၤမ့ၢ်ယၤ, အါ ဖါတံၢ်တဲဝဲ အၢ ယဆွံနုာ်လၢတဖျၢၣ်လီၤ, ဘျီန့ၣ် တဲဝဲ ယထံၣ်လၢခံဖျၢၣ်နၤ, အိၣ်အလၢဖိ ယဘ့ၣ်လီၤယထၢၣ်ဘျီန့ၣ် ယဘ့ၣ်လီၤယကုၢ်တဒုဘျီန့ၣ် တဲဝဲ ဂုၢ်တကျးန့ၣ်အိၣ်ပတုာ်လီၤ, အဃိန့ၣ် ယကွၢ်ထံလီၤန့ၣ် ယထံၣ်ဝဲဒၣ်လၢဖိအိၣ်ဒံးတဖျၢၣ်ဒံး, ကပိာ်ညီမျး မျး မျး မျးန့ၣ်တဲဝဲ တၢ်တတိၢ်န့ၣ်ဒုး သးကွံာ်တ့ၢ်လီၤဝဲလီၤန့ၣ် ဂုၢ်တကျၢၢ်န့ၣ် တၢ်တဟဲနီတဘိလၢၤဘၣ်. ဖဲလီၤန့ၣ် ဂုၢ်တရၢၢ်န့ၣ် တၢ်တကၠိဖိန့ၣ် တၢ်ထိၣ်ကဲထီၣ်သးတၢ်ဖးသူတခါတဲဝဲ, တၢ်ကၠီထီၣ်လၢဘျီန့ၣ် တၢ်က့ၤဘျီန့ၣ် တဲဝဲဂုၢ်ဖးညါန့ၣ် အိၣ်လၢပှၢ်ပူၤ အိၣ်လၢထံခံကျါန့ၣ် ဟဲလီၤညါကွ့ၢ်လ့ကွၢ်လီၤ, ဂုၢ်တရၢၢ်န့ၣ် တၢ်ဟဲတကၠိဖိလီၤ တၢ်က့ၤထီၣ်ကၠီဒီးလၢဘျီန့ၣ် တၢ်က့ၤလၢကၠီတဲဝဲ အါ ဖါတံၢ်တဲဝဲ, အါ လၢတဖျၢၣ်န့ၣ်ဒုးကဘၣ်မ့ၢ်လၢ ဂုၢ်တရၢၢ်န့ၣ် အကစၢ်လီၤတဲဝဲ လၢတဖျၢၣ်န့ၣ်ဒုး, ပှၤလၢတဖျၢၣ်န့ၣ်ဒုး ဖိဒိၣ်ဧၢ, လိၣ်မၤဘူးဘၣ် နမၤဘူးနသံတဲဝဲ မ့ၢ်လၢတဖျၢၣ်န့ၣ်ဒုး, ဘၣ်ဆၣ်လၢနန့ၢ်ဘၣ်တဖျၢၣ်အံၤဒုး လိၣ်နတဲယ့ၢ်ဘၣ် မ့ၢ်နန့ၢ်ဘၣ်တဖျၢၣ်အံၤဒုး, ပဝဲဟံၣ်ဖိဃီဖိတဒူၣ်အံၤဒုး ပကကဲဒိၣ်ကဲပှၢ်ထီၣ်သပှၢ်ကတၢၢ်လီၤနၤဝဲအံၤဒုး အါ ဖါထါတံၢ်ဖဲန့ၣ်န့ၣ် တၢ်ကွၢ်ထီၣ်ဝဲဒၣ်ဖါတံၢ်တၢ်န့ၣ် မဲာ်တဲဝဲတံၢ်ဧၢ, ပမ့ၢ်ကဲဒိၣ်ကဲထီထီၣ်ဒုးဝဲဒၣ်ဒုး ပကမၤစၢၤပှၤမုၣ်မဲဖိဃဲ ပှၤတပာ်ဒိၣ်ပာ်ထီသးဘၣ်နီၤဝဲဒၣ်အံၤဒုးနီၤ. ဖဲန့ၣ်ဒုး တဲဝဲဒၣ်ဖါတံၢ်တဂၤန့ၣ်ဒီး ဖါထါတံၢ်မ့ၢ်ဂ့ၤဒီး အဝဲဒၣ်အဖိအလံၤအဖိမါထီၣ်န့ၣ်နီၤ, ပှၤ အိၣ်ဝဲတနံၤဘျီန့ၣ် တၢ်ဆိကမိၣ်ကဘၣ်လဲၤဆါန့ၢ်ဝဲဒၣ်လၢပျၢၤလၢတၢ်လီၢ်လၢအဂၤတတီၤလၢခူပူၤဝ့ၢ်ပူၤလၢ သထ့လၢအဂုၤအဂၤ သထ့လၢတၢ်လီၢ်လၢအဂၤတတီၤန့ၣ်, တမ့ၢ်ဝဲဒၣ်လၢဖးပၢၤဟၢအဝဲ သထ့ ကွၢ်လုၢ်ဒိၣ်ထီၣ်က့ၤဖးပၢၤဟၢတဂၤန့ၣ်အိၣ်ဘၣ်နၤ, ဘျီန့ၣ်မ့ၢ်လၢတၢ်လီၢ်လၢအဂၤတတီၤတဝဲ, ဖဲလီၤန့ၣ် ဖးထးတ့ၢ်ဒီးအဝဲဒီးဖးတံၢ်တဂၤန့ၣ်ဒီး အဖိမုၣ်ဒီးအဖိခွါဒီးအမါန့ၣ် တၢ်ပီလိာ်သးခံတၢ်ဝံၤထီၣ်လၢပျၢၤလၢတၢ်လဲၤနၤ လဲၤလံတဝဲ, ပီလိာ်သးခံတကျါန့ၣ် လဲၤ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 တုၤလၢဝ့ၢ်အသီတဖျၢၣ်နၤတဝဲ, တၢ်လဲၤလၢဝ့ၢ်အသီတဖျၢၣ်ဘျီန့ၣ် တၢ်လဲၤမၤကွၢ်ဒၣ်ဝဲဒၣ်လၢတဖျၢၣ်ဃီလၢဖးထးတ့ၢ်ထံၣ်ဝဲတဖျၢၣ်န့ၣ်န့ၣ်တဝဲ, တၢ်လဲၤမၤကွၢ်ဒၣ်လၢ အဝဲဒၣ်ပှၤမၤကွၢ်လၢလ့အလီၢ်န့ၣ်တဝဲ, ပှၤတုၤမ့ၢ်လၢပှၤလဲၤထံၣ်ထီၣ်လၢတဖျၢၣ်န့ၣ်ဘျီန့ၣ် တဝဲဒၣ်သထ့န့ၣ်အိၣ်တဂၤန့ၣ်တအါဘၣ်တဝဲ, တၢ်ဟဲအါထီၣ်ခံဂၤ သထ့ဟဲအါထီၣ်ခံဂၤတကးဘၣ် သထ့ဟဲအါထီၣ်သၢဂၤ, သထ့သၢဂၤတကးဘၣ် ဟဲအါထီၣ်လွံၢ်ဂၤတဝဲ, သထ့ဟဲအါထီၣ်ယဲၢ်ဂၤ ဃုဂၤ နွံဂၤ ဃိးဂၤ ဂၤ 10 ဘျီန့ၣ်တဝဲ, ပှၤသထ့ကိးဂၤဒဲးန့ၣ် ပာ်ဖှိၣ်ထီၣ်လိာ်သးဘျီန့ၣ် တဲဝဲဒၣ်လၢကပှ့ၤဝဲဒၣ်ဖးထးတ့ၢ်အလၢတဖျၢၣ်လီၤ. ပှၤဖဲန့ၣ်န့ၣ် ကျိၣ်စ့ဖးညါန့ၣ်ဒီး တဲဝဲဒၣ် ပှၤဟဲတီညါလၢကသ့ၣ် ပှၤဟဲတီညါလၢကဆီ ပှၤဟဲတီညါလၢလ့ၣ်န့ၣ်တဝဲ, စ့ကျါန့ၣ်ဒုး ရဲၣ်လီၤညါသးတပူၤတပူၤတပူၤန့ၣ် သီသီဖိဒီကတြ့ ဒီကတြ့လဲၤလဲၤနၤ ဖးထးတ့ၢ်ဖဲန့ၣ်ဘျီ ဖးထးတ့ၢ်ဒုး ပှၤ ဆိကမိၣ်လိာ်သးဃဲနၤ တဘျီညါဒုး ယကဲထီၣ်လၢသထ့လံ တဘျီညါဒုး, အဃိန့ၣ်ဒုး ပှၤတၢ်ဖီၣ်ဟုဃီၤဝဲဒၣ်ဖါတံၢ်တဂၤန့ၣ် တဝဲတံၢ်ဧၢ, တလိၣ်ဘၣ်, စ့တရၢၢ်န့ၣ် ကဲထီၣ်ပတၢ်ကိးဂၤဒဲးလီၤ. တမ့ၢ်နထ့ယၤတဂၤယစ့ဘၣ် တဝဲ ပဝဲကိးဂၤဒဲးပစ့လီၤ. ပဝဲဟံၣ်ဖိဃီဖိသၢဂၤလွံၢ်ဂၤယဲၢ်ဂၤအံၤန့ၣ် ပစ့ကိးဂၤဒဲးလီၤ. တမ့ၢ်နထ့ယစ့တဂၤဘၣ်, တမ့ၢ်နထ့နစ့တဂၤဘၣ်, တမ့ၢ်နထ့နီဒီးကၠီခံဂၤန့ၣ် အစ့ခံဂၤဘၣ်, တမ့ၢ်နထ့ဒီးမိၢ်အစ့ယဲၢ်ဘၣ်နၤ. ပှၤဝဲဒၣ်ဒုးပဟံၣ်ဖိဃီဖိတဒူၣ်န့ၣ် ပဃူမးအဃိန့ၣ်န့ၣ်, အဝဲတၢ်သူၣ်ကညီၤသးကညီၤပှၤအဃိန့ၣ်ဒီး ပှၤနကွၢ်န့ၣ် စ့ဖးညါန့ၣ် ဒီးဒူၣ်နၤ ဖဲလီၤန့ၣ် ဖးထးတ့ၢ်ဒီးအဝဲဒၣ်ဖါတံၢ်တဂၤန့ၣ် တဲဝဲဒၣ်ဖဲန့ၣ်ဘျီန့ၣ် သထ့ရၢၢ်န့ၣ်တၢ်တဲအီၤ, မ့ၢ်ကန့ၣ်န့ၣ် ပဟ့ၣ်သုစ့ဒုးတဝါဒံးလီၤ. အိၣ်ဒံးတဝါဒံး ပဟ့ၣ်သုတန့ၢ်လၢၤဘၣ်. နာ်က့န့ၣ် ခူဝ့ၢ်တဖျၢၣ်အံၤန့ၣ် ပကအးလီၤက့ၤလၢသုစုပူၤတဲဝဲ, သုကကဲထီၣ်ဝဲဒၣ်က့ၤဝဲဒၣ်သထ့ဖးဒိၣ်ဖဲန့ၣ် သုကွၢ်ထွဲဒၣ် တၢ်လီၢ်တၢ်ကျဲဖဲဝ့ၢ်တဖျၢၣ်န့ၣ်အပူၤန့ၣ် သုကဲထီၣ်က့ၤသထ့ဖးဒိၣ်တဲဝဲ, ကယဲၢ်မ့ၢ်ဆဲးအိၣ်ဖဲတၢ်တကျါအံၤန့ၣ် ကဲထီၣ်က့ၤလၢသုဆဲးခဲလၢာ်လီၤတဲဝဲ. နကွၢ်ကွၢ်ထံၣ်အံၤတဲဝဲ, အံၤ သုခီလဲကဲဧါဒီးလၢဖိ သုဒီးနလၢတဖျၢၣ်န့ၣ်, ပှၤသထ့ဂၤ 10 န့ၣ် ဟ့ၣ်လီၤစ့မး ဟ့ၣ်လီၤစ့တအိၣ်လၢၤဘၣ်နၤ, ကပှ့ၤဝဲဒၣ်လၢတဖျၢၣ်န့ၣ်အဂီၢ်န့ၣ်န့ၣ်, တၢ်ဟ့ၣ်လီၤဝဲဒၣ်ဟီၣ်ခိၣ်ဒီးဝ့ၢ်ဖဲန့ၣ်တဝါန့ၣ်တဲဝဲ. ဖဲန့ၣ်ဘျီဒုး ဖးထးတ့ၢ်ကွၢ်ထီၣ်ဝဲဒၣ်အဝဲဖါတံၢ်တဂၤန့ၣ် မ့ၢ်ဒီးတံၢ်ဧၢတဲဝဲ, မ့ၢ်ကန့ၣ်ဒုးပယါလီၤယၤ, ဖါတံၢ်တဂၤန့ၣ် ယါဝဲသ့တဲဝဲ, ဆဲးဒီဒူၣ်ဝဲအံၤ နကွၢ်လၢန့ၣ်န့ၣ် ဟံၣ်ဖးညါန့ၣ် တဖျၢၣ်ဂ့ၤ တဖျၢၣ်ဂ့ၤတဲဝဲ. မ့ၢ်ကန့ၣ်န့ၣ် ဖးထးတ့ၢ်ကွၢ်ထီၣ်ဝဲဒၣ်လၢသထ့ဂၤ 10 န့ၣ်မ့ၢ်တဲဝဲ, မ့ၢ်ကဲအီၤဒုးလၢပဟံၣ်ပဃီမး ပဟံၣ်မး ပဟံၣ်မး သုကပာ်န့ၢ်ပဟံၣ်ဖျဲၣ်တတီၤလီၤအံၤ, ဟဲပီယခံ, အံၤယကဟ့ၣ်လီၤလိာ်ကွံာ်သုဒီးယဟံၣ်ဖဲတဖျၢၣ်တဲဝဲ သထ့ဖးဒိၣ်တဂၤန့ၣ်, တၢ်တဲအီၤပကဟ့ၣ်လီၤဝဲသုဒီးပဟံၣ်ဖဲတဖျၢၣ်နၤ, ကဲဝဲဒၣ်သထ့ ပသထ့ဟံၣ်လီၤမး ကဲဝဲဒၣ်တမ့ၢ်ပှၤကလီကလၤဟံၣ်ဘၣ်, ဟံၣ်တဖျၢၣ်နာ်က့ဒုးပတပြဲဘၣ်အဃိန့ၣ်ဒုး ပကဟ့ၣ်လီၤဝဲသုဒီးဟံၣ်တဖျၢၣ်အံၤဒီး ခူဝ့ၢ်တဝါလီၤန့ၣ် ပကဟံးဝဲသုလၢတဖျၢၣ်အံၤတဲဝဲ. ဖဲန့ၣ်ဖးထးတ့ၢ်တဲဝဲ ကဲလံယၤန့ၣ်န့ၣ်, ဒီးဖးထးတ့ၢ်န့ၣ် လဲၤကွၢ်ဒၣ်သထ့ဟံၣ်တဖျၢၣ်န့ၣ်ဒုး လီၤဘီလီၤမုၢ်န့ၣ်တဲဝဲ, ကွၢ်ထီၣ်ပူၤဒံးဂီၢ်န့ၣ် နယူၤပူၤတၢၢ်လၢၤဝဲလဲၣ်တဲဝဲ, နကွၢ်လၢန့ၣ် တၢ်လုၢ်ထံလီၤ နကွၢ်လၢန့ၣ် ဖီကရၢ နကွၢ်လၢန့ၣ် သဲးထူၣ်ဖိဧါ မတၤထူၣ်ဖိဧါ, ပှၢ်ဖိဧါန့ၣ် အိၣ်လၢကရၢၢ်ပူၤခဲလၢာ်ဒီး တၢ်ဒိးတၢ်လၣ်မ့ၢ်ဂ့ၢ်သူဒုၣ်ဂ့ၢ်ခါပျိၢ်ရဲၣ်လီၤသးပြိပာ်တဲဝဲ. ဖဲလီၤန့ၣ် ဖးထးတ့ၢ်ဒုးတဲဝဲဒၣ် ယၤလံ ဘျီညါန့ၣ် တုၤဝဲလီၤန့ၣ် အဝဲသ့ၣ်န့ၣ် စဲမံၤစဲသၣ်လီၤန့ၣ် ဖးထးတ့ၢ်အိၣ်ဝဲလၢ ဝ့ၢ်ပူၤလံနၤ ဘျီညါန့ၣ်ဒုး, ဒီးဖါတံၢ်လၢ အဝဲကွၢ်လုၢ်ဒိၣ်ထီၣ်က့ၤဖးထးတ့ၢ်တဂၤန့ၣ်န့ၣ် ဒီးဟံၣ်ဖိဃီဖိကျါန့ၣ် အိၣ်ဘၣ်လၢဝဲသထ့ဟံၣ်ဖးဒိၣ်ပူၤလံ ဘျီညါန့ၣ်ဒုး, ဖဲမီန့ၣ် ဖးထးတ့ၢ်နာ်က့ဒုး တၢ်ကွၢ်လီၤဝဲဒၣ်အဖါတံၢ်တဂၤန့ၣ် ဖါတံၢ်တဂၤန့ၣ်မ့ၢ်န့ၣ် တဲဝဲတံၢ်ဧၢ, တဘျီညါန့ၣ် သူၣ်နသးမၤသးယလဲၣ်နၤ, ဖါတံၢ်တဂၤန့ၣ်ဝဲတဲဝဲ တဘျီညါဒုးကဲထီၣ်လံနၤ ဖိဒိၣ်ခွါဧၢ, တဲဝဲတၢ်ဘျုးတၢ်ဖှိၣ်ကီးလီၤနၤ. ဖဲန့ၣ်ဒုးန့ၣ် တဲဝဲဒၣ်ဖးထးတ့ၢ်နာ်က့ အိၣ်လၢဝ့ၢ်ပူၤဘျီန့ၣ်န့ၣ် ပှၤတဘျီညါန့ၣ်ဒုး အဝဲဒၣ်န့ၣ်ဒုး ကျိၣ်စ့ဒီဒူၣ်ဒီထၢရၢၢ်န့ၣ်ဒုး တၢ်ဒွးဝဲ ကဘၣ်ဆှၢထီၣ်လၢကစၢၢ်ခိၣ် ကဘၣ်လဲၤမၤစၢၤပှၤကစၢၢ်ခိၣ် ကစၢၢ်ပှၤကစၢၢ်ခိၣ်လၢ နးနးကျ့ကျ့, တအီၣ်ဘၣ်ဘုမုၢ်ဘုသး ဘုဘ့ၣ်ဘုသးဘၣ်ရၢၢ်န့ၣ်ဒုး ဘၣ်ပှ့ၤန့ၢ်ဟုဘ့ၣ်ဟုသးတဝဲ, ဘၣ်ဆှၢထီၣ်ဘၣ်မၤစၢၤပှၤကစၢၢ်ခိၣ်တဝဲ. ဖဲလီၤန့ၣ် ဖးထးတ့ၢ်န့ၣ် ပှ့ၤဘုဘ့ၣ်ဟုသးဖးညါန့ၣ်န့ၣ်တဝဲ နကွၢ်လီၤဒုးန့ၣ် ဘုသးမးဘုသး တီလၢကဆီန့ၣ် ပှၤတီညါလၢကဆီန့ၣ် အဒုလၢအကယၤန့ၣ်ဖဲန့ၣ်န့ၣ် ပ ပှၤလဲၤထီၣ်ဒုးအီၣ်ဒုးအီပှၤကစၢၢ်ခိၣ်ဘုဘ့ၣ်ဟုသးန့ၣ် ပှၤတဲဝဲဒၣ်လၢ ဖးထးတ့ကဲထီၣ်သထ့လံ, သထ့ဖးထးတ့, သထ့ဖးထးတ့ယၤတဘျီညါန့ၣ်ဒုး ဖးထးတ့မံၤဒိၣ်ထီၣ်ဟုဟုနၤ, ဖးထးတ့န့ၣ် ဆှၢထီၣ်ဝဲဒၣ်ဘုဘ့ၣ်ဟုသးမ့ၢ်ဂ့ၤ ညၣ်မုၢ်ညၣ်ဒၢမ့ၢ်ဂ့ၤ တၢ်ဝံတၢ်ဆၢန့ၣ် ဒုးအီၣ်ဝဲပှၤသူၣ်က့သးပှၢ်လၢကစၢၢ်ခံကလိကျါလၢ ဟးတပ့ၢ်ဟးတပီမၤတပ့ၢ်မၤတပီလၢၤဘၣ်ရၢန့ၣ် ဖးထးတ့မၤစၢၤဝဲပြးပြးနၤ. အါတဘျီန့ၣ် တၢ်ဟူထီၣ်ဝဲဒၣ်လၢ ဖးထးတ့အကၠီဖးပၢၤဟၢနၢ်ပူၤလံနၤ. ဖးပၢၤဟၢတဘျီညါန့ၣ်န့ၣ် ဖးပၢၤဟၢအဝ့ၢ်ပူၤန့ၣ် တဝဲဖးပၢၤဟၢ အဟံၣ်အဃီဒၣ်န့ၣ်န့ၣ် အပျဲၢ်ဖိပျဲၢ်လံၤတရၢနာ်က့ဒုး လဲၤကူၣ်လဲၤမၤကၤက့ၤဒၣ်လၢ ဖးထးတ့အခူအဝ့ၢ်လံနၤ. အတၢ်လီၢ်တၢ်ကျဲလံနၤ. ဖဲလီၤန့ၣ် ဖးပၢၤဟၢန့ၣ်နီၤ ပှၤဆိကမိၣ်လိာ်သးလံနၤ. တဘျီညါဒုး ဖးပၢၤဟၢန့ၣ် ပှၤလူၤဘၣ်သးမၤတၢ်တၢ်လီၤ. တဘျီညါန့ၣ်န့ၣ် ကျိၣ်အိၣ်စ့အိၣ်လၢပှၤသထ့ဖးဒိၣ်လၢကွၢ်လုၢ်ဒိၣ်ထီၣ်က့ၤအီၤကျါန့ၣ် ပှၤသထ့ဒီမိၢ်ဝၤခံဂၤန့ၣ်သံ သူၣ်ပှၢ်သးပှၢ်လီၤသံတဲဝဲ. မ့မ့ၢ်လၢဖးပၢၤဟၢတၢ်န့ၣ်ဒုး ပှၤအီၣ်လီၤကျိၣ်အီၣ်လီၤစ့ လဲၤလိာ်ယါန့ၣ်ဘျီယံာ်ယံာ်လီၤဒီး အကျိၣ်အစ့န့ၣ် လီၤစှၤလီၤစှၤလီၤစှၤလီၤန့ၣ် အကျိၣ်အစ့လၢကၠီလံ တဲဝဲ. မ့မ့ၢ်လၢဖးပၢၤဟၢတၢ်န့ၣ်ဒုး အကျိၣ်တအိၣ်အစ့တအိၣ်လၢၤဘၣ်. အိၣ်ဂ့ၤလီၤလၢကဆါလီၤဝဲဒၣ်ဟံၣ်ဖးဒိၣ်တဖျၢၣ်န့ၣ်လီၤနၤ. ဖးပၢၤဟၢန့ၣ် ဆါလီၤဝဲအဟံၣ်လီၤ တဘျီညါန့ၣ် ဖးပၢၤဟၢဆါလီၤဝဲအဟံၣ် ဘျီဒီးတၢ်ဟးဂဲၤလိာ်ကွဲဒိဖဲအီသံး တၢ်ဟးလၢတၢ်မုာ်တၢ်ပျီအလီၢ်န့ၣ် လဲၤဝဲဒၣ်တဆီတဆီလီၤဒီး အကျိၣ်အစ့ဒၣ်န့ၣ် လၢလီၤမးလၢကၠီနၤ. ဖဲဘျီန့ၣ် ဖးပၢၤဟၢန့ၣ် ပှၤဒွးဒုးကဘၣ်လဲၤဃုဖံးဃုမၤကဒါလၢတၢ်လီၢ်ဂၤအံၤလီၤနၤ. နာ်က့န့ၣ် ဖးပၢၤဟၢန့ၣ် ကူၣ်ဘၣ်ကူၣ်သ့ယ့တဲဝဲ ပှၤတဂၤန့ၣ် ဖျိထီၣ်ကၠိဖျိထီၣ်ကီၢ်ကူၣ်ဘၣ်ကူၣ်သ့ ဘၣ်ဆၣ်နာ်က့န့ၣ် အဝဲဒၣ်န့ၣ် တၢ်သူၣ်ဆးသးဆးတအိၣ်ဘၣ်နၤ. ဖးထးတ့အကၠီဖးပၢၤဟၢန့ၣ် ဖိၣ်ဃဲဖးပၢၤဟၢတဂၤန့ၣ်န့ၣ် တၢ်တနံၤန့ၣ်န့ၣ် တၢ်လဲၤဖံးတၢ်မၤတၢ်လၢ ဖးထးတ့အခူအဝ့ၢ်နၤ. ဖးထးတ့တၢ်လီၢ်တၢ်ကျဲနၤ. ဖးထးတ့တၢ်လီၢ်န့ၣ် တဲဝဲဒၣ်အိၣ်ဝဲတၢ်လီၢ်ဝဲတစှၤတီၤဘၣ်. ပှၤဆါလၢဆါလ့ ပှၤဆါထူဆါလွဲအလီၢ်တတီၤတဲဝဲ. ဒီးပှၤမၤဘုဘ့ၣ်ဟုသး ပှၤရ့ဘုဘ့ၣ်ဟုသး ပှၤဆါဝဲဒၣ်ဘုဘ့ၣ်ဟုသးတၢ်လီၢ်တၢ်ကျဲဒီး ပှၤဆါဝဲဒၣ် တၢ်အီၣ်တၢ်အီကိၣ်ဖိနီဖိအလီၢ်ကျဲသ့ၣ်တဖၣ်န့ၣ်န့ၣ် လၢဒၣ်ပှၤကညီဒီဒူၣ်ဒီထၢညါတဲဝဲ. အဃိန့ၣ်န့ၣ် တဲဝဲဖးပၢၤဟၢန့ၣ် တၢ်တနံၤန့ၣ် ဖးပၢၤဟၢန့ၣ် လဲၤဝဲဒၣ်လၢ ဖးထးတ့အဟံၣ်ခီၣ်ထံးန့ၣ် တၢ်လဲၤလၢဖးထးတ့ဟံၣ်ခီၣ်ထံးဘျီန့ၣ် တၢ်ကွၢ်စူၣ်ထီၣ်ဝဲဒၣ်ဖးထးတ့န့ၣ် အိၣ်ညါလၢဟံၣ်ပူၤန့ၣ် ပှၤ ဒိၣ်ပိာ်ခွါဒုး စှၤကြီကျါတဘျီညါဒုး ဒိၣ်ပိာ်ခွါဂ့ၤဂ့ၤဝါဝါ တ့ထီၣ်ကိၣ်တ့ထီၣ်အနၢ်ကဆီဒီလီၤအဲၣ်လီၤကွံနၤ မ့ၢ်ဖးထးတ့တဘျီညါန့ၣ်ဒုး ဖးပၢၤဟၢတဂၤန့ၣ်ဒုး ကွၢ်ထီၣ်လၢတၢ်ခီၣ်ထံးန့ၣ်ဒုး တၢ်တဂၤဒုး ယဒ့ဖိလီၤတံၢ်လံ တဲဝဲ. တၢ်ဆိကမိၣ်လၢသးပူၤနာ်က့ဒုး လဲၤကလဲၤကိးဝဲဒၣ်လၢအဒ့ဖိဒုး ကကိးဝဲဒုး လဲၤကိးဝဲတဘူၣ်လၢၤဘၣ်နၤ. ဘၣ်မနုၤဃိလဲၣ်န့ၣ် ဖးပၢၤဟၢန့ၣ် နီၢ်ဟး နီၢ်စံၣ်နီၢ်ဖျိးဝဲအဒ့ဖိတဘျီအဃိန့ၣ်န့ၣ် ပှၤ ဖဲန့ၣ်ဘျီန့ၣ် ဖးထးတ့ဒုးတထံၣ်ဝဲဒၣ်အကၠီဒံးဘၣ် ဖဲန့ၣ်ဆၢကတီၢ်ဒုး ဖးပၢၤဟၢန့ၣ် လဲၤမၤတၢ်လၢ ဖးထးတ့အဝဲအပျဲၢ်ဖိပျဲၢ်လံၤ ပှၤမၤတၢ်ဖိအကျါန့ၣ် တၢ်လဲၤမၤတၢ်ဖဲန့ၣ် တၢ်လဲၤမၤတၢ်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 ဖဲန့ၣ်ဒီး တၢ်လုၢ်အီၣ်သးသမူတၢ်မူဝဲဒၣ်တနံၤဂီၢ်တသီဂီၢ် တၢ်လဲၤငါအိၣ်ဝဲဒၣ်လီၤလၢဖးထးတ့အခူအဝ့ၢ်ပူၤ အဝ့ၢ်ပူၤအဟံၣ်လၢဒိးငါလီၤဝဲသးထီၣ်န့ၣ်န့ၣ် ဖးပၢၤဟၢန့ၣ် လဲၤငါအိၣ်ဝဲဒၣ်ဖးထးတ့အဟံၣ်ယၤန့ၣ်လီၤနၤ. ဒီးတၢ်မၤတၢ်ဖံးတၢ်မၤတၢ် တၢ်အီလီၤဒီးသံး တၢ်အီလီၤဒီးမ့ၤ တၢ်ဟးဒိဒီးဖဲ တၢ်ဟးဂဲၤလိာ်ကွဲဒီးတၢ်တၤကျးတၤကျိၣ်တၢ်တၤစ့န့ၣ် ဖးပၢၤဟၢတဂၤန့ၣ် ကျိၣ်တအိၣ်စ့တအိၣ်လၢၤဘၣ်လၢန့ၣ် တၢ်ဖံးတၢ်မၤတၢ်န့ၣ် ယံာ်ထီၣ်ယံာ်ထီၣ်လၢတၢ်မၤတၢ်တမုာ်လၢၤဘၣ်နၤ. ဘၣ်တနံၤန့ၣ် တဲဝဲဖးပၢၤဟၢန့ၣ် ဆိးက့ထီၣ်ညါဖးဆါတဲဝဲ. ဖးပၢၤဟၢန့ၣ် ဆိးက့ထီၣ်ဖးနးဘျီန့ၣ် တၢ်တဲဝဲဒၣ်တၢ်ကွၢ်ထီၣ်ပှၤအသကိးဖိမ့ၢ်တဲဝဲဒၣ်ဒ်အံၤနၤ တဲဝဲဝံသးစူၤ လဲၤတဲန့ၢ်မးယညါလၢ သထ့ဖးထးတ့တဂၤန့ၣ် တဲဝဲ မၢဟဲဝဲဒၣ်လၢယအိၣ်တစဲးနၤ. တဲအီၤ ပှၤမၢဟဲလၢနအိၣ်တဂၤ တဲဝဲ ပှၤကိးနၤတဂၤ တၢ်သ့ၣ်ညါနၤ တဲဝဲ တၢ်သ့ၣ်ညါနၤ တၢ်ကိးနၤ တဲဝဲ တၢ်မၢနဟဲလၢအအိၣ်တဘျီ. အဃိန့ၣ် ဝံသးစူၤလဲၤတဲန့ၢ်ဘၣ်ယၤနီၤ. ဖဲလီၤန့ၣ် တဲဝဲဒၣ် ဖးထးတ့အပျဲၢ်ဖိအိၣ်တဂၤယဲနၤ အပှၤမၤတၢ်ဖိန့ၣ်အိၣ်တဂၤလီၤ တၢ်ဟဲတဲ တၢ်ဟဲတုၤလၢအအိၣ်လီၤ တၢ်တဲဝဲဒၣ် တၢ်ကွၢ်ထီၣ်အဝဲဖးထးတ့မ့ၢ်တဲဝဲသထ့ဧၢ တဲဝဲ ပှၤအိၣ်တဂၤ တၢ်ဆိးက့ဖးနးညါနၤ. ပှၤ တၢ်ဃိၣ်လီၤဃဲၤလီၤလံ တၢ်အိၣ်ဝဲတၢ်မၤတပ့ၢ်လၢၤဘၣ်နၤ. တၢ်ဟဲတၢ်မၢတၢ်နလဲၤလၢအအိၣ်တဘျီ တဲဝဲ တၢ်သ့ၣ်ညါနၤ တဲဝဲ နတၢ်မၢလီၤနလဲၤလၢအအိၣ်တဘျီလီၤဝံၤလီၤ တဲဝဲ တလိၣ်ယ့လိၣ် တလိၣ်လဲၤအိၣ်ယ့ တလိၣ်လဲၤအိၣ်ထၢဘၣ် တဲဝဲ နလဲၤမ့ၢ်ထံၣ်အီၤတဘျီလီၤန့ၣ် တၢ်သးတဲဒၣ်နၤတစဲးဖိလီၤဒီး အဝဲဝံၤလီၤမး. ဘျီန့ၣ် ဖးထးတ့န့ၣ် ကၢထီၣ်အခံလီၤန့ၣ် လဲၤယ့လီၤ. ဖးထးတ့လဲၤဒီးဖါတံၢ်တဂၤန့ၣ် ဒီးဖါတံၢ်အဖိမုၣ်ဖိခွါဒီး ဖါတံၢ်တဂၤန့ၣ်အမါန့ၣ် သၢဂၤလွံၢ်ဂၤယဲၢ်ဂၤန့ၣ် လဲၤပိာ်လိာ်သးခံန့ၣ် လဲၤလီၤန့ၣ် လဲၤကွၢ်လီၤဝဲဒၣ် ဖးပၢၤဟၢမၢ ဖးထးတ့ကွၢ်လီၤဒၣ်ဃါဒီးယကၠီမၢ ဖးထးတ့တတဲတကိးလၢကၠီဒံးဘၣ်နၤ. ဖးထးတ့နာ်က့တပာ်သ့ၣ်ညါသးလၢအီၤလၢၤဘၣ်. ဖဲန့ၣ်ဆၢကတီၢ်န့ၣ် ဖါပၢၤဟၢန့ၣ် ကွၢ်ထီၣ်ဝဲဒၣ်ဖါတၢ်တ့မဲန့ၣ် တဲဝဲဒ့ဖိဧၢ, နကၠီဒုးမၤတပ့ၢ်လၢၤဘၣ်နၤ, နကၠီဒုးဆိကမိၣ်ဒုးတကၠိဖိဒုး နကၠီဒုးကသံလီၤမး. အဃိန့ၣ်ဒုး ကၠီအဲၣ်ဒိးဃ့ဝံသးစူၤကီးနၤတကဲးနၤ, ဝံသးစူၤ, ကၠီပျၢ်ဘၣ်ကိးကၠီတၢ်ကမၣ်, ကၠီဒီး နီၢ်ဟးလီၤဘၣ်နၤလၢဟံၣ်ပူၤက့, နလဲၤတုၤလၢကၠီအိၣ်န့ၣ်နာ်က့ဒီး ကၠီတပာ်သ့ၣ်ညါသးလၢနၤလၢၤဘၣ်. ဒီးကၠီနာ်က့ဒီး ပှၤကဲဒိၣ်ကဲထီဆၢကတီၢ်ဒီး ပာ်ဒိၣ်ပာ်ထီကၠီသးဒိၣ်မး, အဃိန့ၣ်ဒီး ပှၤကၠီဃ့ဝံသးစူၤနၤလၢ အဝဲပျၢ်ဝဲကိးနကၠီတၢ်ကမၣ်တဲဝဲ, နကၠီမ့ၢ်သံဒီး နကၠီကသံဒၣ်ဝဲတဘၣ်နီတမံၤဘၣ်, တဘၣ်ကိၢ်ဘၣ်ဂီၤလၢနကၠီအဂီၢ်လၢၤတဂ့ၤ, တဘၣ်ဆိကမိၣ်ဆိကမးနကၠီလၢၤတဂ့ၤ, တယံာ်ဘၣ်ဒီးဆိကမိၣ်နာ်က့ဒီး နကၠီဒီးကသံယ့ၢ်လီၤ. အဃိန့ၣ်ဒုးဝံသးစူၤ ပျၢ်ဘၣ်ကိးကၠီတၢ်ကမၣ်နၤ, ဖါတၢ်တ့ပၢၤမဲာ်ထံတန့ၢ်လၢၤဘၣ်. ဖဲန့ၣ်ဘျီန့ၣ် ဖါတၢ်တ့တဲထီၣ်လၢတၢ်ကလုၢ် အကလုၢ်လၢဆူၣ်ဆူၣ်တထံၣ်တဲဝဲ, ပှၤတဂၤအံၤန့ၣ် နီၢ်ဟးလီၤဝဲလၢဟံၣ်ပူၤန့ၣ်တဲဝဲ, နီၢ်ဟးလီၤဝဲလၢယကရၢပူၤတဲဝဲ, နီၢ်ဟးထီၣ်ဝဲလၢယကရၢပူၤတဲဝဲ, နီၢ်ဟးထီၣ်လၢန့ၣ် ဟဲပာ်န့ၣ် ဟဲပာ်ဝဲဒၣ်ပှၤတဂၤန့ၣ်, တဘၣ်ပျဲအိၣ်ဖဲဟံၣ်ပူၤလၢၤတဂ့ၤ, ဖဲဟံၣ်တဖျၢၣ်အပူၤတဂ့ၤ. နီၢ်ဟးစံၣ်လီၤဝဲတဲဝဲ, ယတသ့ၣ်ညါသ့ၣ်ခီယဘၣ်, လဲၤပာ်ဝဲဒၣ်လၢကါဆဲးဖဲန့ၣ်န့ၣ်တဲဝဲ, ကါလၢပှၤလဲၤပာ်ကါ, ပှၤလဲၤဆဲး ပှၤလဲၤဆဲးဖိကါလီၢ်ဖဲန့ၣ်န့ၣ်တဲဝဲ, လဲၤလီၤပာ်ဖဲန့ၣ်, အိၣ်ဒီးကါဖးဂီၤဖဲန့ၣ်တခိၣ်တဲဝဲ, လဲၤပာ်လီၤလၢကါဖးဂီၤတခိၣ်န့ၣ်အပူၤန့ၣ်တဲဝဲ. ဖါတၢ်တ့န့ၣ် ပၢၤမဲာ်ထံတန့ၢ်လၢၤဘၣ်ဘျီန့ၣ် ဖါတၢ်တ့န့ၣ် ကၢထီၣ်ခံဘျီန့ၣ် တၢ်ကိးထီၣ်ဝဲဒၣ် အဝဲအပၢ်ဝဲဒၣ်လၢအနီၢ်အကၠီဒီး မုၢ်အဖါတံၢ်ခံဂၤသၢဂၤလွံၢ်ဂၤယဲၢ်န့ၣ် ပိာ်လိာ်သးခံန့ၣ် ကၢထီၣ်ခံဘျီန့ၣ် ဖါတၢ်တ့န့ၣ် မၢဝဲဒၣ်ပျဲၢ်ဖိန့ၣ် တဲဝဲ ပှၤလဲၤပာ်လီၤဝဲဒၣ်အဝဲဖါပၢၤဟၢယဲၢ်လီၤနၤ. ဖါပၢၤဟၢဟီၣ်ဟ့သးယၤဝဲန့ၣ်ဒုး ဖါပၢၤဟၢဆိကမိၣ်ဝဲဒၣ်လၢ ပှၤကနီၢ်စံၣ်လီၤဝဲအီၤလၢ ဖါတၢ်တ့ဒုးကနီၢ်စံၣ်လီၤဝဲအီၤလီၤနၤ. တုၤမ့ၢ်လၢဖါတၢ်တ့တဲယၤန့ၣ် လၢန့ၣ် ဖါတၢ်တ့အပျဲၢ်ဖိပျဲၢ်လံၤလၢအဂၤတကျါန့ၣ်ဒုး တၢ်လဲၤကၠီထီၣ်ဝဲဒၣ်ဖါပၢၤဟၢတၢ်န့ၣ် တၢ်လဲၤပာ်ဝဲဒၣ်လၢ ကါဖးဂီၤဖးဒိၣ်တခိၣ်န့ၣ်အပူၤန့ၣ် ဆွ့ကနၤ. ဖဲဘျီန့ၣ် ဖါပၢၤဟၢဒုးဒွးတၢ်တဘျီညါဒုး ပှၤဆှၢက့ၤသးလၢသးတၢ်လီၢ်တၢ်ကျဲလီၤတံၢ်လံ တဘျီညါဒုး ပှၤ တၢ်ဆ့ၣ်နီၤဟီၣ်ဟ့သးညါနၤ, တၢ်ကျိၣ်တအိၣ်စ့တအိၣ်နီတဘၣ်လၢၤဘၣ်တဘျီန့ၣ်န့ၣ် ဖါတၢ်တ့ဒုး တူၢ်ခီၣ်ပာ်သးတသ့လၢၤဘၣ်, အိၣ်တသ့အိၣ်တဘၣ်လၢၤဘၣ်နၤ, တုၤလၢထံၣ်ထီၣ်အကၠီဆိးက့ နးနးကျ့ၤကျ့ၤအိၣ်ဂ့ၤဃံဒီးဘ့ၣ်ယါဘျီန့ၣ်န့ၣ် ဖါတၢ်တ့န့ၣ် နီၣ်ထီၣ်ကါလၢအကစၢ်လီၤတဲဝဲ, တၢ်ဝၣ်လီၤလၢကါဖးဒိၣ်ဖးဂီၤတခိၣ်န့ၣ်အပူၤလီၤန့ၣ် နီၣ်ထီၣ်ကါလၢအကစၢ် ဘျီန့ၣ် တဲဝဲဒၣ်ဖါတၢ်တ့န့ၣ် တၢ်ကိးထီၣ်ဝဲဒီးအဝဲဖါတံၢ်တဂၤန့ၣ် ဟံၣ်ဖိဃီဖိသၢဂၤလွံၢ်ဂၤ ပိာ်လိာ်သးခံသၢဂၤလွံၢ်ဂၤန့ၣ် တၢ်လဲၤလီၤနၤ. တၢ်တီထီၣ်ဒီးဖါပၢၤဟၢန့ၣ် ဖါတၢ်တ့လဲၤလၢတၢ်ဆါဟံၣ်ဖးဒိၣ်ပူၤန့ၣ်, ဖါတၢ်တ့လဲၤလၢတၢ်ဆါဟံၣ်ဖးဒိၣ်ပူၤလီၤန့ၣ် ဖါတၢ်တ့န့ၣ် ဝၣ်ထီၣ်ဆိကတၢၢ်လီၤ တၢ်တဲဝဲဒၣ် ကသံၣ်သရၣ် ပှၤကွၢ်ထွဲပှၤဆူးပှၤဆါသ့ၣ်ဧၢ တဲဝဲ, ကွၢ်ထွဲန့ၢ်ယၤပှၤတဂၤအံၤမူမူနီၢ်တဲဝဲ, သုကလၢကျိၣ်လၢစ့ဆံးကလဲၣ် အကလီၢ်ပှဲၤကယၤလဲၣ် အကကွဲၢ်ပှဲၤကဘီလဲၣ်တဲဝဲ, ကွၢ်ထွဲန့ၢ်ယၤလၢအဂ့ၤကတၢၢ် ကသံၣ်သရၣ်လၢအဃ့စုလဲလၢအဒိၣ်ကတၢၢ်န့ၣ် မဆံးအါလဲၣ်, ယကစဲလီၤမံၤ ယကဟ့ၣ်လီၤဒၣ်ဝဲကျိၣ် ယကဟ့ၣ်လီၤဒၣ်ဝဲစ့နၤ. ဖဲဘျီန့ၣ် အဝဲကသံၣ်သရၣ်ဖးဒိၣ်မ့ၢ်ဂ့ၤ ပှၤလၢကွၢ်ထွဲပှၤဆူးပှၤဆါန့ၣ် တၢ်လဲၤထုးထီၣ် တၢ်လဲၤယူၤထီၣ်ညါဝဲဒၣ်ဖါပၢၤဟၢတၢ်န့ၣ်န့ၣ်, တၢ်လဲၤကိးထီၣ် တၢ်လဲၤတီထီၣ်ဖါပၢၤဟၢတၢ်န့ၣ် တၢ်လဲၤကၠီထီၣ်ဖါပၢၤဟၢတၢ်န့ၣ် ဝဲကသံၣ်ကသီဟဲလီၤဂ့ၤတံၢ်နၤတဘျီညါန့ၣ်ဒုး ဖါပၢၤဟၢဒုးဖဲန့ၣ်ခါဒုး ပှၤတသးပ့ၤနီၣ်သးတဝၢ်ဒံးဘၣ်နၤ, တၢ်ကွၢ်လၢ ကသံၣ်ကသီရၢနၤဂ့ၤရၤလ့နၤ ကသံၣ်သရၣ်ကျါဟဲလီၤအါရၤလ့, ဖါပၢၤဟၢကၠီၣ်ထံလီၤသးလံ ဖဲန့ၣ်ဆၢကတီၢ်န့ၣ် ဘၣ်လၢဖါပၢၤဟၢန့ၣ်အဂံၢ်ဘါတအိၣ်လၢၤဘၣ်, ဖါပၢၤဟၢန့ၣ်သးပ့ၤနီၣ်ဘၣ်သးလံနၤ တဘျီညါန့ၣ်ဒုး မ့ၢ်ဖါတၢ်တ့ဒုးကွၢ်လီၤကၠီတၢ်ဒီး ပှၤကိးတဟူလၢၤန့ၣ် ဖါတၢ်တ့န့ၣ် ဆ့ၣ်ထီၣ်လၢတၢ်ကပၤန့ၣ် ဆ့ၣ်နီၤဟီၣ်လံနၤ, ဆ့ၣ်နီၤဟီၣ်ဟီၣ်ဟ့သးဟီၣ်ညါတုၤလၢ တဲမဲာ်ထံတလီၤမးတန့ၢ်လၢၤဘၣ်ဘျီန့ၣ်န့ၣ်, တၢ်ဟဲက့ၤဃီၤကွၢ်ကၠူၣ်ဒၣ်ကၠီကယီကယီ တၢ်သံကွၢ်ကသံၣ်သရၣ်ဖးဒိၣ်ကျါန့ၣ် ကသံၣ်သရၣ်ဖးဒိၣ်ကျါန့ၣ် တၢ်တဲအီၤဒ်အံၤ အဝဲပှၤတဂၤအံၤဒုး အအိၣ်မူဒံးလီၤ ဘၣ်လၢအဂံၢ်အလၢာ်ဖုးဆၢကတီၢ်အဃိန့ၣ်ဒီး အဝဲမၤတပ့ၢ်လၢၤဘၣ်မး အဃိန့ၣ်ဒုး ပဆဲးထီၣ်န့ၢ်က့ၤဒီးကသံၣ်ဂံၢ်ဘါဒီး အဝဲတကၠိၢ်ဖိဒုး ပကဒုးအီၣ်ဒုးအီက့ၤ တၢ်အီၣ်တၢ်အီသ့ၣ်တဖၣ်န့ၣ်ဒုး တအါသီဘၣ် တနွံညါန့ၣ်ဒုးဘျါလီၤနၤ. ဖဲလီၤန့ၣ် ဖါတၢ်တ့တဲဝဲအမၤလၢအဂ့ၤကတၢၢ် ပှၤတဂၤမ့ၢ်မူထီၣ်ဂ့ၤန့ၣ် သုတၢ်လၢဘူၣ်လၢစ့လၢထဲလဲၣ်န့ၣ် ယကဟ့ၣ်ပိၢ်ပၠးသုတစးတဲဝဲ. ဖဲန့ၣ်ဘျီန့ၣ် ကသံၣ်သရၣ်ဒိၣ်နာ်က့သူၣ်ခုသးခုကလၢ် ဖဲန့ၣ်န့ၣ် တဲဝဲဖါတၢ်တ့န့ၣ် တၢ်ကွံာ်လီၤညါစ့ဖဲန့ၣ်န့ၣ် တၢ်ဝံန့ၣ် ပှဲၤတဲဝါဖးဒိၣ်တဖျၢၣ်န့ၣ် တဲဝဲသီသီလဲၣ်လဲၣ်န့ၣ် ကွံာ်လီၤညါတၢ်ဆါဟံၣ်တဖျၢၣ်ပူၤန့ၣ် ဖူကနၤဘျီန့ၣ် တဲဝဲ တအါသီဘၣ်နၤ. ဖဲန့ၣ်ဘျီန့ၣ် တုၤလၢဖါပၢၤဟၢနီၣ်ထီၣ်ဘၣ်သးဘျီန့ၣ် ပှၤကိးပှၤတဲကျၢၤဒၣ်ဖါတၢ်တ့လၢ အဝဲပှၤတဂၤအံၤ နပျဲၢ်ဖိတဂၤအံၤနီၣ်ထီၣ်ဘၣ်သးလံအဃိန့ၣ်န့ၣ် နကအဲၣ်ဒိးဟဲလၢအအိၣ်ဧါနၤ. ဖါတၢ်တ့တဲဝဲ တလိၣ်ဘၣ် မ့ၢ်ဘျါလီၤန့ၣ် တဘၣ်ဆှၢလၢတၢ်လီၢ်ဂၤနီတလိၣ်တဂ့ၤ ယကပျဲၢ်ဖိပျဲၢ်လံၤန့ၣ် ကလဲၤအိၣ်ဒၣ်ဝဲအီၤတဲဝဲ. ဖဲန့ၣ်ဘျီန့ၣ် တဲဝဲဒၣ်ဖါပၢၤဟၢနီၣ်ထီၣ်သးလီၤန့ၣ် ကွၢ်လၢတၢ်ဆါဟံၣ်အ့ၣ် ကသံၣ်သရၣ်ဒိၣ်ဒုး ကသံၣ်သရၣ်လၢ သူၣ်ပှၢ်သးပှၢ်လဲၣ်လဲၣ်လၢကသံၣ်သရၣ်လၢအဂ့ၤအဝါလဲၣ်လဲၣ်လီၤနၤ. ဖးပၢဟၢကၠီထံသးလံနၤ ကွၢ်ဝဲဒၣ်ပှၤအဲၣ် အဲၣ် တၢ်ဆါဟံၣ်တဖျၢၣ်ဒုးလီၤဘီလီၤမုၢ်နၤ, ဝ့ၢ် မ့ၢ်မတၤ မ့ၢ်တၢ်ဒုးတၢ်ရဲၣ်တၢ်ကျဲၤက့ၤလံတၢ်တခါဒုး ကၠီထံသးလၢကၠီလဲၣ်နၤ, ဖဲန့ၣ်ဘျီန့ၣ် တဲဝဲမုၢ်တနံၤဝဲဒၣ်လၢဖးပၢဟၢဆိးက့ဆါဘီဘျါဘျီန့ၣ်န့ၣ်, ပှၤ မ့မ့ၢ်လၢဖးထးတ့အပျဲၢ်ဖိန့ၣ် လဲၤအိၣ်ဝဲဒၣ်ရဲၣ်လီၤနၤ ဟဲက့ၤတီကဒါဝဲလၢ အဝဲဖးပၢဟၢအဟံၣ်ခီၣ်ထံးဆွး ဘျီန့ၣ်န့ၣ် တဲဝဲဖးပၢဟၢဟဲက့ၤတုၤလၢဖးထးတ့ဟံၣ်ခီၣ်ထံးဘျီန့ၣ်, ဖးထးတ့ဒီးအပျဲၢ်ဖိပျဲၢ်လံၤမ့ၢ်ဂ့ၤဒီး အပှၤဖိမၤသကိးတၢ်ဖိ အပှၤဖိလၢဆါန့ၢ်အီၤတၢ်ကိးဂၤဒဲးန့ၣ်, ဟဲရဲၣ်လီၤညါသးဒီပုၢ်ဖဲန့ၣ်န့ၣ်, ပှၤဖဲလီၤန့ၣ် ပှၤဒဲန့ၢ်ညါဝဲဒၣ်ဖးပၢဟၢစုန့ၣ် ပြး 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 ပြး, ဖးပၢဟဲက့ၤဃီၤယီၤယီၤလီၤ ဟဲဖီၣ်ဃုာ်ဂီၤဝဲဒၣ်ဖးထးတ့န့ၣ်, ဖးထးတ့တဲအီၤကၠီဧၢ နဒ့ဖိအံၤဒုး တမ့ၢ်လၢသးဒိၣ်သးဟ့နၤဘၣ်. နပုၢ်ဒ့ဖိဒုးသးလီၤကီလီၤလၢ နကသးပီၢ်ယၢ်လီၤက့ၤနသးဒီး နကထံၣ်လီၤက့ၤနဒ်သိးနမ့ၢ်မတၤတဂၤလဲၣ်. နဒိၣ်ထီၣ်အခါန့ၣ် နကဲပှၤဒ်လဲၣ်. နမ့ၢ်ကဲပှၤဒိၣ်ပှၤထီ နကဲပှၤဖှီၣ်ဖိယာ်ဖိ နကဲအဝဲဖိၣ်ဃဲလီၤအပတီၢ်န့ၣ်န့ၣ် တုၤမ့ၢ်ကဲဒိၣ်ကဲထီနာ်က့န့ၣ် တဘၣ်ထံၣ်ဆံးပှၤကညီတဂ့ၤ. ပှၤဖိၣ်ဃဲနာ်က့သ့ၣ်န့ၣ် တဘၣ်ထံၣ်ဆံးတဂ့ၤ နတဘၣ်ထံၣ်ဒိၣ်တဂ့ၤ. ဒ်သိးမ့ၢ်တၢ်အသိးန့ၣ် မ့ၢ်တၢ်အသိးန့ၣ် နကဘၣ်ဆိကမိၣ်ဒိၣ် နတဘၣ်ဆိကမိၣ်ဒိၣ်ပှၤကညီယံၢ်ဘၣ်, နတဘၣ်ဆိကမိၣ်ဆံးပှၤကညီယံၢ်ဘၣ်. အဃိန့ၣ်ဒီးဝံသးစူၤဒီး နဲနာ်က့ဒီးနပီၢ်ယၢ်လီၤက့ၤနသးအဃိန့ၣ်ဒီး နဒ့ဖိနာ်က့တူၢ်လိာ်က့ၤနၤလီၤ. ဖဲလီၤန့ၣ် ပှၤဖီၣ်ဟုလီၤသးဘျီန့ၣ် တဲဝဲဒၣ်မ့မ့ၢ်လၢဖးပၢဟၢအန့ၣ်ဒုး ဆ့ၣ်နီၤဘါလီၤဝဲဒၣ်ဒ့ဖိန့ၣ် လဲၤလိၤနၤ. ဖဲဘျီန့ၣ် အဒ့ဖိတဲဝဲ အၢ ကၠီ တဘၣ်ဘါလီၤနဒ့ဖိတဂ့ၤ, တဘၣ်နီတမံၤဘၣ်, တၢ်ဝံၤန့ၣ်ဝံၤလီၤ, နမ့ၢ်ပီၢ်ယၢ်လီၤက့ၤနသးန့ၣ်ဝံၤလံ. ပှၤဖဲဘျီန့ၣ် တၢ်ဒီပုၢ်ဝဲၢ်ခံဂၤန့ၣ်ဒုး အိၣ်မုာ်အိၣ်ခုၣ်ထီၣ်က့ၤဘျီန့ၣ်ဒီး ပှၤဖးထးတ့လၢဒီးဖးတ့လၢတၢ်အိၣ်တၢ်ကွၢ်လုၢ်ဒိၣ်ထီၣ်ကဂၤန့ၣ်နာ်က့ဒုး ပှၤဟံၣ်ဖိဃီဖိဒၣ်န့ၣ်နာ်က့ဒုး လိၣ်နတဲလၢၤဘၣ်နၤ သူၣ်ခုသးခုပြးပြးန့ၣ် ဒီဖှဲးဒီဖှဲးန့ၣ် ပှၤတၢ်နံၤညါန့ၣ်ဒုး အီၣ်ပျီၤဘှဲအီၣ်ပျီၤဘှါ သ့ၣ်ညါဝဲဝဲန့ၣ်ဒုး သူၣ်ဖှံသးညီ. ဖဲန့ၣ်ဘျီန့ၣ် မ့မ့ၢ်လၢဖးထးတ့ဒုး မ့ၢ်တဲဝဲဒၣ်မ့ၢ်ဖးထးတ့န့ၣ်တဘျီညါန့ၣ်ဒုး ကဲဒိၣ်ကဲထီလီၤဘီလီၤမုၢ် အိၣ်ဒီးခ့အိၣ်ဒီးပှၤ အိၣ်ဒီးပျဲၢ်လၢကလီၢ်လၢကလးတဝဲန့ၣ်ဘျီညါန့ၣ်ဒုးဒီး ပှၤအိၣ်မုာ်အိၣ်ခုၣ်ဘၣ်က့ၤဒီး ကၠီက့ၤအိၣ်ဘၣ်က့ၤလၢ အဟံၣ်ဖးဒိၣ်တဖျၢၣ်န့ၣ်ပူၤလီၤန့ၣ် တဲဝဲ တၢ်တဲဝဲဒၣ်ဖဲဘျီန့ၣ် တၢ်လၢပျၢၤတယုၢ်ကတၢၢ်ဖဲလီၤ. ဒီးစံးဘျုးစံးဖှိၣ်ဘၣ်က့ၤနီၢ်ကၠီဒ့မုၣ်ဒ့ခွါမုၣ်အဖါတံၢ်ဖံဖုလၢကနၣ်အံၤတၢ်လၢပျၢၤသ့ၣ်တဖၣ်ကိးဒ်နီၢ်ဂၤဒဲး, မ်သုကအိၣ်ဆူၣ်အိၣ်ချ့ပှဲၤဂံၢ်ပှဲၤဘါနဒုၣ်နဒါတၢ်သုဝဲကိးဒ်နီၢ်ဂၤဒဲးတက့ၢ်နီၤ. တၢ်ဘျုးတၢ်ဖှိၣ်လီၤ.